ပသးခုစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး, လၢမုၢ်တဂီၤညါအံၤ ကစၢ်ယွၤဒုးဖုသံနီၢ်ပှၤပှဲၤဒီးတၢ်မူအသါ လၢပကဘူၣ်ထီၣ်ဘါထီၣ်ကဒီးအီၤ, ဒီးပကရ့လိာ်ဘၣ်ပသးဒီးအီၤ လၢမုၢ်ဂီၤဒီးဆၢကတီၢ်နၣ်ရံၣ်ဃ့အဃိ တၢ်ဘျုးဒိၣ်မးန့ၣ်လီၤ. ဒီးတကးဘၣ် တချုးလၢပဆၢဂ့ၤဆၢဝါလိာ်ပသးဒံးဘၣ်, ဒီးတၢ်အဆိကတၢၢ်န့ၣ် ပကဆၢဂ့ၤဆၢဝါဝဲဒၣ် ပကစၢ်ယ့ၣ်ၡူးခရံာ်သးဘိ လၢအမ့ၢ်ဝဲဒၣ် နံၤလၢအဂ့ၤလီၤ. ကစၢ်ယ့ၣ်ၡူးအကိးဒံကိးနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤက့ၤ ပဒီပုၢ်ဝဲၢ်မိၢ်ပၢ်သရၣ်သမါကိးဂၤဒဲး လၢပအိၣ်လၢတၢ်လီၢ်အပူၤမ့ၢ်ဂ့ၤ, လၢအယံၤလၢထံဂၤကီၢ်ဂၤထံဆၢကီၢ်ဆၢထံလီၢ်ကီၢ်ပူၤ, ဒီးပအိၣ်လၢဖဲအံၤသ့ၣ်တဖၣ်မ့ၢ်ဂ့ၤ, လၢဂီၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤ, ဒီးနံၤလၢအဂ့ၤကိးဂၤဒဲးန့ၣ်တက့ၢ်. မ်ယွၤလၢအမူဝဲတဂၤအဘျုးထူးဖှိၣ်ဒီးတၢ်ဆိၣ်ဂ့ၤကလီၤဘၣ်လၢ သုလၢကိးဒံကိးနီၢ်ဂၤဒဲးထူထူတီၤတီၤန့ၣ်တက့ၢ်. ယကဖးထီၣ်လံာ်စီဆှံတတီၤ ဒီးဘါထုကဖၣ် ဒီးကွဲမုာ်ကစၢ်ယွၤန့ၣ်လီၤ. ဟ့ၣ်ယွၤလၢတၢ်လၤကပီၤ, ကြၢးဒီးအမံၤ, ဘါထီၣ်ယွၤလၢတၢ်စီဆှံအဃံအလၤန့ၣ်တက့ၢ်. ယကစံးထီၣ်ပတြၢၤနၤကိးမုၢ်နံၤမုၢ်နၤဒဲး, ဒီးယကသးဝံၣ်နမံၤလီၤစိၤလီၤထီလီၤ. ဃ့ဘါထုကဖၣ်ယွၤ လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤသ့တၢ်လၢာ် ပၢ်သးဘိစီဆှံကစၢ်ဧၢ, ပသးအံၤပှဲၤဒီးတၢ်စံးဘျုးနၤဒိၣ်နီၢ်မးလီၤ. တၢ်ဘူးကတၢၢ်တနၤညါဒီး ကစၢ်ယွၤအဲၣ်ပှၤ, ကစၢ်ယွၤပူၤမံပှၤ, ပမံဘၣ်မုာ်မုာ်ခုၣ်ခုၣ် ပူၤဖျဲးဒီးမုၣ်ကီၤလံၢ်ဒုၣ်ဒါတၢ်ကူၣ်အၢကူၣ်သီ, ပူၤဖျဲးဒီးတၢ်သီၣ်တၢ်သဲ ဒီးကျိချံမျိာ်သးသ့ၣ်တဖၣ် အကလုာ်ကလုာ်မျိုးမျိုး ဒီးပၢၢ်ထီၣ်ဘၣ်က့ၤလၢအဂီၢ်, ပပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ အဃိသတးတၢ်ဘျုးဒိၣ်မးန့ၣ်လီၤ. မ်ကစၢ်ယွၤအမံၤကဘၣ်တၢ်စံးထီၣ်ပတြၢၤန့ၣ်တက့ၢ်. လၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤ, တချုးပလဲၤဒံးဆူပတၢ်ဖံးတၢ်မၤ တၢ်လဲၤတၢ်က့ၤ တၢ်အိၣ်တၢ်ဆိး တၢ်မၤလိမၤဒိး တဂၤလၢပလီၢ်ပကျဲန့ၣ် ပသုးဘူးဆိပသးလၢကစၢ်ယွၤအခီၣ်ထံးမဲာ်ညါ, ဒီးပဟဲဒီးပာ်ဖှိၣ်ထီၣ်ပသးလၢမုၢ်တဂီၤညါအံၤ, ဒ်သိးဒီးပကနၢ်ဟူဘၣ်ကစၢ်ယွၤအကလုၢ်ကထါန့ၣ်လီၤ. ပၢ်ဧၢ, ဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတဂီၤညါအံၤ, အခီၣ်ထံးခၢၣ်သးကတၢၢ်ကလဲာ်သးဂ့ၤဂ့ၤဘၣ်ဘၣ်, ဆိၣ်ဂ့ၤက့ၤနဖိမုၣ် သရၣ်မုၣ်လၢကဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါဖိအလၢနသးမုၣ်စီဆှံ အိၣ်ဒီးအီၤလၢတၢ်ဒီးအီၤန့ၣ်တက့ၢ်. ဟ့ၣ်အီၤတၢ်ဂံၢ်တၢ်ဘါလၢပှဲၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤတၢ်ထုကဖၣ်လၢကဘၣ်တၢ်စိာ်ထီၣ်အီၤ, ကမ့ၢ်တၢ်လုၢ်နၢမူစီဆှံလၢထုးထီၣ်ထီၣ်ဘၣ်ဆူကစၢ်အအိၣ်, ဟဲလီၤစိာ်န့ၢ်ပှၤလၢတၢ်ဘျုးတၢ်ဖှိၣ်န့ၣ်တက့ၢ်. ဆိၣ်ဂ့ၤက့ၤ ထါသးဝံၣ်စံးထီၣ်ပတြၢၤဖျၢၣ်သ့ၣ်တဖၣ်ခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤဖိမုၣ်လၢကဒ့န့ၢ်ပှၤတၢ် ဆိၣ်ဂ့ၤဘၣ်က့ၤဒ်စ့ၢ်ကီး ပစဲးဖီကဟၣ်တၢ်ပီးတၢ်လီ လၢပကသူအီၤဆူအီၤလၢပတၢ်ဘူၣ်ထီၣ်ဘါထီၣ်နၤတကတီၢ်ညါခဲလၢာ်န့ၣ် ပဒိးအးလီၤလၢနစုပူၤလီၤ. ကစၢ်ယွၤကဆိၣ်ဂ့ၤက့ၤ line connection သ့ၣ်တဖၣ်ကဂ့ၤဝဲ ဘၣ်လီၤဘၣ်စးခဲလၢာ်ခဲဆ့, ဆိၣ်ဂ့ၤက့ၤပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖီကဟၣ်အီၤတၢ်ဂံၢ်တၢ်ဘါ လၢလၢပှဲၤပှဲၤ ပုၢ်ဒ့မုၣ်လၢဒိးန့ၢ်ပှၤတၢ်ဂီၤ, ဒီးဆိၣ်ဂ့ၤက့ၤပဝဲယွၤပှၤမုၣ်ကိးဂၤဒဲးလၢပသုးဘူးပသးလၢကစၢ်အခီၣ်ထံးမဲာ်ညါ ကိးဒံကိးနီၢ်ဂၤဒဲးစ့ၢ်ကီး ပျဲနသးမုၣ်စီဆှံအိၣ်ဒီးပှၤ, ပျဲနသးမုၣ်စီဆှံပၢပှၤ လၢပတၢ်ဘူၣ်ထီၣ်ဘါထီၣ်နၤလၢကတီၢ်ဒီးနၣ်ရံၣ်ခဲအံၤ, ကမ့ၢ်ဒၣ်ဝဲလၢသူၣ်လၢသးဒီးတၢ်မ့ၢ်တၢ်တီနီၢ်နီၢ်, သုတမ့ၢ်လၢပဟဲ ဒ်ပမူပဒါဒၣ်ပဝဲအသိးတဂ့ၤ မ့မ့ၢ်တခီ, ကမ့ၢ်ဒၣ်ဝဲလၢတၢ်အဲၣ်ဘၣ်ကစၢ်သးဘိယွၤနီၢ်နီၢ်, ဒီးပသုးဘူးပသးလၢကစၢ်အခီၣ်ထံးမဲာ်ညါအံၤ ကသ့န့ၢ်မၤစၢၤပှၤ, ဒီးအိၣ်လၢ်ဘၣ်ဒီးပှၤန့ၣ်တက့ၢ်. ဒီးကစၢ်သးဘိယွၤဧၢ, ပဃ့ကညးနၤ, ဒီးပကွဲမုာ်နၤလၢပတၢ်ဘူၣ်ထီၣ်ဘါထီၣ်တကတီၢ်အံၤလီၤ. ဟဲလီၤအိၣ်ဒီးပှၤပၢပှၤ, အိၣ်ဒီးပှၤတၢ်ခဲလၢာ်ခဲဆ့, ကဘၣ်လီၢ်ဘၣ်စး တၢ်ခဲလၢာ်ခဲဆ့, ကလဲၤအသးလၢဂ့ၢ်ဝီဘၣ်ဘျီးဘၣ်ဒါခဲလၢာ်ခဲဆ့အီၤန့ၣ် မၤစၢၤပှၤ, ဒီးအိၣ်ဒီးပှၤန့ၣ်တက့ၢ်. ထဲလၢခရံာ်ကစၢ်မံၤပဃ့ကညးနၤ, ပစံးဘျုးစံးထီၣ်ပတြၢၤက့ၤနၤ, ဒီးပဒိးအးလီၤက့ၤပတၢ်ဘူၣ်တၢ်ဘါတကတီၢ်အံၤလၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. မုၢ်တဂီၤညါအံၤန့ၣ် ပကသးဝံၣ်က့ၤဝဲဒၣ် ပထါသးဝံၣ်, ပထါသးဝံၣ်အနီၣ်ဂံၢ်န့ၣ် ကတုၤဝဲဒၣ်လၢ 477, ထါသးဝံၣ်အနီၣ်ဂံၢ် 477, ယကသ့ၣ်ညါအီၤ, ယကသ့ၣ်ညါအီၤ, 477 အိၣ်ဝဲဒၣ် လွံၢ်ဆၢန့ၣ်လီၤ. ပမ့ၢ်ထံၣ်ဒီး ပဝံသးစူၤဂဲၤဆၢထၢၣ်သးဝံၣ်ကိးဆၢဒဲးန့ၣ်တက့ၢ်. ပှၤဂီၢ်မုၢ်ကိးဂၤဒဲးလၢသးဝံၣ်စံးထီၣ်ပတြၢၤယွၤ, ဒီးပဖိမုၣ်လၢဆှၢပှၤလၢတၢ်ဒ့န့ၣ်လီၤ. ဒီးပတၢ်သးဝံၣ်ဖိန့ၣ် ယဲန့ၣ် ယသးဝံၣ်ထီၣ်သီသီခဲလီၤ. အဃိသတးန့ၣ် ပတၢ်လဲၤလီၤတချုးတချၢလီၤ. နာ်က့ဒီး ပသးဝံၣ်သကိးအီၤမ့ၢ် တၢ်အကါဒိၣ်ဒ်မ့ၢ်ဒၣ်လၢတၢ်သးဝံၣ်စံးထီၣ်ပတြၢၤမၤလၤကပီၤယွၤ လၢသူၣ်ဒီဖျၢၣ်သးဒီဖျၢၣ်လီၤ. ဒီးပကဖးဒိကနၣ်ဝဲလံာ်စီဆှံဖိခံတီၤဒ်ပသရၣ်မုၣ်လၢက့ၤပှၤ တၢ်ကစီၣ်ဒ်ဃုထၢပာ်ဝဲဒၣ်အသိးလီၤ. လံာ်အ့းဖ့းစူးအဆၢဒိၣ် 6 အဆၢဖိ 1 ဒီးတုၤလၢ 4 န့ၣ်လီၤ. ဖိသၣ်သ့ၣ်ဧၢ, စူၢ်သုမိၢ်သုပၢ်လၢကစၢ်အပူၤတက့ၢ်. အဂ့ၢ်ဒ်အံၤ, တၢ်န့ၣ်မ့ၢ်အတီအလိၤလီၤ. ယူးယီၣ်နမိၢ်ဒီးနပၢ်တက့ၢ်. တၢ်န့ၣ်မ့ၢ်တၢ်မၤလိာ်အခီၣ်ထံးတဘီလၢအိၣ်ဒီးတၢ်စံးပာ်လီၤ. ဒ်သိးနကဘီၣ်ထီၣ်ညီထီၣ်, ဒီးနသးကကၢကခိၣ်လၢဟီၣ်ခိၣ်ချၢလီၤ. ပၢ်သ့ၣ်ဧၢ, မၤဒိၣ်ထီၣ်သုဖိတဖၣ်အသးတဂ့ၤ. မ့မ့ၢ်လုၢ်အီၣ်အီၤလၢကစၢ်အတၢ်သိၣ်တၢ်သီ, ဒီးအတၢ်သိၣ်ဃီၣ်သီဃီၣ်အပူၤတက့ၢ်. ခံတီၤတတီၤန့ၣ် ဖျါဝဲဒၣ်ဖဲလံာ်ကတိၤဒိ အဆၢဒိၣ် 31 အဆၢဖိ 10 ဒီး အဆၢဖိ 10 န့ၣ်လီၤ. မ့ၢ်မတၤထံၣ်န့ၢ်အမါလၢအမၤတၢ်သ့တဂၤလဲၣ်. အဂ့ၢ်ဒ်အံၤ, အပှဲၤဒိၣ်န့ၢ်တၢ်မျၢ်တက့ၢ်လီၤ. လံာ်ကတိၤဒိ 31 အဆၢဖိ 10, မ့ၢ်မတၤထံၣ်န့ၢ်အမါလၢအမၤတၢ်သ့တဂၤလဲၣ်. အဂ့ၢ်ဒ်အံၤ, အပှဲၤဒိၣ်န့ၢ်တၢ်မျၢ်တက့ၢ်လီၤ. တဂီၤညါအံၤ ပှၤလၢကဟ့ၣ်ခီဟ့ၣ်နီၤပှၤ လၢကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ်ပဝဲၢ်မုၣ် သရၣ်မုၣ်စၢ်လါမုၣ်န့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢအဝဲဒၣ်အစုပူၤလၢပှဲၤန့ၣ်လီၤ. ဂီၤလၢအဂ့ၤကိးဂၤဒဲး, ဒ်န့ၣ်အသိး ခိၣ်နၢ်သရၣ်သမါ မိၢ်ပၢ် ဒီပုၢ်ဒီဝဲၢ် လၢအအိၣ်လၢ Zoom meeting အပူၤမ့ၢ်ဂ့ၤ, လၢ live stream အပူၤမ့ၢ်ဂ့ၤ, ဒ်န့ၣ်အသိးလၢ YouTube အပူၤမ့ၢ်ဂ့ၤ, ကိးဂၤဒဲး, တနီၤကမ့ၢ်ဂီၤလၢအဂ့ၤ, တနီၤကမ့ၢ်နံၤလၢအဂ့ၤ, တနီၤကမ့ၢ်ဟါလၢအဂ့ၤ, နၤလၢအဂ့ၤကိးဂၤဒဲးလီၤ. စံးဘျုးက့ၤကစၢ်ယွၤအဘျုးဖးဒိၣ်မးလီၤ. မၤခါ ပကၠီသကိးတၢ်သးဝံၣ် ဒီးပတီၢ်ခီတီၢ်ခရးဒီကျး, ဒီးတဂီၤညါအံၤဆိကမိၣ်မ့ၢ် ဒီးနၤ ယကူးပသ့ၣ်ဒီနၤကျၢၤ ယမံနီၤတနံၣ်ယဘၣ်ဆ့နီၤ, ဒီးယဆိကမိၣ်သးတဂီၤညါအံၤမ့ၢ်ယကလုၢ်ဘၣ်ကတီၢ်ဂီၤဧါနီၤ, ဘၣ်ဆၣ်သနာ်က့ဒီး ယဂဲၤဆၢထၢၣ်, ယဂဲၤဆၢထၢၣ်ဒီး ယသ့ၣ်ညါလၢယကလုၢ်န့ၣ်ရှဲ, ဖဲန့ၣ်အဆၢကတီၢ်န့ၣ်န့ၣ်ဒီး အန့ၣ်န့ၣ် ဒ်မ့ၢ်ဒၣ်အဝဲအိၣ်လၢအလီၢ်မံခိၣ် တီၢ်ဖြံၣ်တီၢ်ဖြၣ် နါအံၤယွၤတၢ်ယွၤတီၢ်ခီတီၢ်ခရး, ယဆိကမိၣ်မ့ၢ်တဂီၤညါအံၤ ဟဲပၢၢ်လီၤဆ့ၣ်နီၤဘၣ်ကကဲဧါနီၤ, ဘၣ်ဆၣ်သနာ်က့ဒီးပသ့ၣ်ညါလၢ ကစၢ်ယွၤဒုးဖုးသ့ၣ်နီၣ်ထီၣ်ပှၤလၢဂီၤ, ပှဲၤဒီးတၢ်ဂံၢ်တၢ်ဘါက့ၢ်ဂီၤလၢပှဲၤအဃိဒီး ပစံးဘျုးကစၢ်ယွၤ လၢဒုးဖုးသ့ၣ်နီၣ်ထီၣ်က့ၤဒီးပှၤလၢမုၢ်ဂီၤဃံလၤဒ်သိးအံၤ, ဒီးပသ့ၣ်ညါလၢ ပဘၣ်ဟဲပာ်ဖှိၣ်ထီၣ်သကိးပသးလၢကစၢ်ယွၤအခီၣ်ထံးမဲာ်ညါ လၢပကဟ့ၣ်ဆိတၢ်ဆၢကတီၢ်လၢတနံၤအတၢ်မူလၢပကလဲၤခီဖျိအီၤန့ၣ်ဒီး တချုးလၢပလဲၤပက့ၤပဖံးပမၤဒံးဘၣ်ဒီး ပဟ့ၣ်ဆိတၢ်ဆၢကတီၢ်လၢကစၢ်ယွၤလီၤ. ယမိၢ်ဒိၣ် အဝဲအိၣ်လၢမဲာ်ယဲလီၤ. ဒီးအဝဲလဲၤအိၣ်လၢအမဲရကၤ, ဒီးအဝဲဆဲးလီၤယၤ phone ဒီးတဲဒၣ်ဒ်အံၤဒဲး, ဖိမုၣ်ဧၢဒဲး, ခီမ့ၢ်န့ၣ်န့ၣ် တၢ်ဆၢကတီၢ်အဂ့ၤလၢနကဘါထုကဖၣ်န့ၣ်န့ၣ် မ့ၢ်ဝဲဒၣ်လၢဖးဖီမုၢ်ဒဲး, ဖဲလၢနဂဲၤဆၢထၢၣ်လၢဖးဖီမုၢ်အဆၢကတီၢ်န့ၣ်ဒဲး, အဝဲန့ၣ်နမ့ၢ်ဘါထုကဖၣ်န့ၣ်န့ၣ် တၢ်ဘှ့ၣ်တၢ်ဘှီၣ်, ဒီးနဘါထုကဖၣ်န့ၣ်န့ၣ် ဒီးနသးစၢၢ်ဆၢဂ့ၤဒိၣ်မးလီၤဒဲး, အဃိန့ၣ်န့ၣ် မၤကွၢ်, မၤကွၢ်ဒီးနကထံၣ်န့ၢ်တၢ်ဆိၣ်ဂ့ၤလီၤ. ဘၣ်မနုၤလဲၣ်န့ၣ်န့ၣ်ဒီး 12 နၣ်ရံၣ် 1 နၣ်ရံၣ်ဖဲန့ၣ် အါတက့ၢ် လၢပတၢ်အိၣ်ဖှိၣ်အပူၤန့ၣ်န့ၣ် ပမၤဝဲဒၣ် တၢ်ထုကဖၣ်တနွံဘၣ်တနွံန့ၣ် တၢ်ထုကဖၣ်တဲာ်နၤ, ဒီးယဲယၤန့ၣ်န့ၣ်ဒီး ယအိၣ်ဒၣ်လၢ 12 နၣ်ရံၣ် 1 နၣ်ရံၣ်ဖဲန့ၣ်အဘၢၣ်စၢၤ ကိးဘျီဒဲးလီၤ. ယမ့ၢ်မၢဝဲဒၣ်တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် အဝဲတဲဒၣ်ဒီး တၢ်မိၣ်မံသးသး, သးဘါယွၤန့ၣ်န့ၣ် သးမံခ့ဘၣ်သးသး, ယတဲတၢ်ဆၢကတီၢ်အဝဲန့ၣ် မ့ၢ်တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လၢပဂီၢ်လီၤ. အဃိန့ၣ်န့ၣ်ဒီး သုမ့ၢ်ပာ်သူၣ်ပာ်သးန့ၣ်န့ၣ်ဒီး အခီပညီန့ၣ်န့ၣ်ဒီး သုကတိၤတၢ်ဒီးကစၢ်ယွၤန့ၣ်န့ၣ် မ့ၢ်တၢ်ဆၢကတီၢ်လၢအဂ့ၤဝဲလီၤ. အဃိဒီး ယနာ်သပှၢ်ကတၢၢ်စ့ၢ်ကီးလၢ ပဝဲလၢအမ့ၢ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ် လီၤဆီဒၣ်တၢ် ပဝဲလၢအမ့ၢ်မၤတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်န့ၣ်န့ၣ်ဒီး ပဘၣ်ပာ်သူၣ်ပာ်သးစ့ၢ်ကီး တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လၢပဂီၢ် လၢဖးဖီမုၢ်အဆၢကတီၢ်န့ၣ် မ့ၢ်ဝဲဒၣ် တၢ်ဆၢကတီၢ်လၢအဂ့ၤဝဲဒၣ်လၢပကကတိၤတၢ်ဒီးကစၢ်ယွၤန့ၣ်လီၤ. တလါညါအံၤ လါ November ဒီတလါညါန့ၣ်န့ၣ်ဒီး ဘၣ်တၢ်ပာ်ပနီၣ်အီၤဒ်မ့ၢ်ဝဲဒၣ်ခရံာ်ဖိဟံၣ်ဖိဃီဖိအလါ, အဃိဒီးတဂီၤညါအံၤစ့ၢ်ကီးန့ၣ်န့ၣ်ဒီး လၢတၢ်ဟ့ၣ်ဂံၢ်ဘါကစၢ်ယွၤအကလုၢ်ကထါအဂီၢ်စ့ၢ်ကီးန့ၣ်ဒီး ယဃုထၢထီၣ်ယဲဒၣ်လံာ်စီဆှံခံတီၤ, အဃိန့ၣ်န့ၣ်ဒီး တၢ်ဂ့ၢ်လၢတဂီၤညါအံၤလၢပကမၤလိဒီးဟံးန့ၢ်သကိးသးအတၢ်ဂံၢ်တၢ်ဘါန့ၣ် မ့ၢ်ဝဲဒၣ် ဟံၣ်ဖိဃီဖိလၢအစဲးနီၣ်, ဟံၣ်ဖိဃီဖိလၢအစဲးနီၣ်. ပမ့ၢ်ကွၢ်ပှၤပှီၢ်ဝဲဒၣ်ဖျၢၣ်ပှီၢ် ဘီလံဘီတဖုအပူၤန့ၣ်ဒီး ပကထံၣ်ဘၣ်လၢပှၤလိာ်ကွဲအိၣ်ဝဲဒၣ်လွံၢ်ကလုာ် ပှၤလိာ်ကွဲအိၣ်ဝဲဒၣ်လွံၢ်ကလုာ်လီၤ. ဒီးပှၤလွံၢ်ကလုာ်အံၤန့ၣ်န့ၣ်ဒီး လၢအလီၢ်ဒၣ်ဝဲန့ၣ်န့ၣ်ဒီး လိာ်ကွဲမ့ၢ်စဲးနီၤန့ၣ် ပှၤလိာ်ကွဲတၢ်တဖုအံၤန့ၣ်န့ၣ်ဒီး အါတက့ၢ်မၤနၢၤတၢ်, မၤန့ၢ်ခိၣ်ဖး, ဒီးဘၣ်တၢ်မၤလၤကပီၤအဝဲသ့ၣ်ဒီး အဝဲသ့ၣ်တဖၣ်န့ၣ်သူၣ်ခုသးခု, ဒီးတကးဘၣ်န့ၣ်ဒီး ပှၤကိးစ့ၢ်ကီးလၢ ပှၤပှီၢ်ဖျၢၣ်ပှီၢ်စဲးနီၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးန့ၣ်န့ၣ်ဒီး လၢဟံၣ်တဖျၢၣ်အပူၤ ဟံၣ်ဒူၣ်ဃီထၢတဒူၣ်န့ၣ်န့ၣ်ဒီး ပကထံၣ်ဘၣ်လၢပှၤအိၣ်ဝဲဒၣ်သၢကလုာ်, ဒီးပထံၣ်ဘၣ်လၢ ပှၤသၢကလုာ်န့ၣ်မ့ၢ်ဝဲဒၣ် ဖိ ဒီးမိၢ် ဒီးပၢ်စ့ၢ်ကီးန့ၣ်လီၤ. အဃိန့ၣ်န့ၣ်ဒီး ပှၤသၢကလုာ်အံၤန့ၣ်ဒီး လၢအသနၢၣ်တဂၤလၢအလီၢ်ဒၣ်ဝဲန့ၣ်န့ၣ်ဒီး ဒ်ဖိလၢအလီၢ် ပၢ်လၢအလီၢ် မိၢ်လၢအလီၢ်အသိးန့ၣ်ဒီး တၢ်အိၣ်မူအတီၢ်န့ၣ်န့ၣ်ဒီး မ့ၢ်လီၤတံၢ်လီၤဆဲးန့ၣ်ဒီး ဟံၣ်ဒူၣ်ဃီထၢတဒူၣ်အံၤန့ၣ်မ့ၢ်ဟံၣ်ဒူၣ်ဃီထၢလၢအစဲးနီၤန့ၣ်လီၤ. တလါညါအံၤမ့ၢ်ဝဲဒၣ် လါ November ဒ်အမ့ၢ်ဒၣ်ခရံာ်ဖိဟံၣ်ဖိဃီဖိအလါအသိးန့ၣ်ဒီး ပတဲတနွံညါအံၤ ဒီနွံန့ၣ်ပအိၣ်ဒီးပတၢ်ရဲၣ်တၢ်ကျဲၤ, ဒီးဖဲန့ၣ်န့ၣ် ယဖိမုၣ်ဒိၣ်န့ၣ် အဝဲတဲဒၣ်ဒဲး, မိၢ်ဧၢဒဲး, အန့ၣ်န့ၣ် အပၢ်န့ၣ်န့ၣ်မးတအိၣ်အဃိန့ၣ်န့ၣ်ဒီး အန့ၣ်န့ၣ် ပဟံၣ်ဖိဃီဖိန့ၣ်န့ၣ် ဒ်ခရံာ်ဖိဟံၣ်ဖိဃီဖိဒ်န့ၣ်န့ၣ် အက့ၢ်အဂီၤတလၢပှဲၤဘၣ်နီၤ. ယတဲဒီးနပၢ်န့ၣ်န့ၣ် လၢတၢ်ဖံးတၢ်မၤ လၢတၢ်အိၣ်တၢ်ဆိးယံၤဒီးပှၤအဃိန့ၣ်ဒီးတလိၣ်ဘၣ်မး. ယတဲအီၤဒီးပကလဲၤဘါသကိးယွၤနီၤ. အဝဲတဲဒၣ်ဒ်ဒဲး, မိၢ်ဧၢဒဲး ယဘၣ်လဲၤထီၣ် computer ဒဲး. ယတဲဒီးန computer တခါဒီးပာ်တ့ၢ်ဘၣ်စၢၤမီကိမီ, တမ့ၢ်အီၤနဟ့ၣ်ဘၣ်အဘူးအလဲ, ဒီးနလဲၤထီၣ်ဒီးပှၤသိၣ်လိကလီနၤလီၤ ဒီးနမ့ၢ်ဃ့နခွဲးတနွံဒီးကန့ၢ်သု. အဝဲတဲဒၣ်ဒီး ယစဲၤခံတ့ၢ်လံခံသီသၢသီလံနီၤ. ဒီးယတတဲဆူၣ်အီၤဘၣ်. ဒီးမ့ၢ်ဒ်န့ၣ်အသိးန့ၣ် ယဖိမုၣ်ခံဂၤတဂၤ, အဝဲအါတက့ၢ်ဟါခီန့ၣ် လဲၤဘါသကိးယွၤဒီး တၢ်ကဟုကယာ်ကၠိဖိလၢသရၣ်မုၣ်ကဟၣ်ဖီအဟံၣ်, ယတဲဖိမုၣ်ဧၢ ပကလဲၤဘါခရံာ်ဖိဟံၣ်ဖိဃီဖိတၢ်ဘါမးနီၤ. အဝဲတဲဒၣ်ဒ် ယဘၣ်လဲၤဘါယွၤလၢဟံၣ်ဖဲန့ၣ်ဒ်ဒဲး, အန့ၣ်န့ၣ် ခီမ့ၢ်န့ၣ်မ့ၢ်လၢယဘ့ၣ်သးအဃိန့ၣ် ယတလဲၤဘၣ်တဟါခံဟါလံဒဲး. အဝဲန့ၣ်အသးစၢၢ်ဆၢလၢကလဲၤဘါယွၤလၢ တၢ်ကဟုကယာ်ကၠိဖိ လၢပသရၣ်မုၣ်ကဟၣ်ဖီအဟံၣ်ဖဲန့ၣ် ကိးမုၢ်ဟါဒဲး, ဒီးယဖိခွါဒ်န့ၣ်ဒီး အဝဲန့ၣ်န့ၣ်ဒီး ယကွဲအီၤတန့ၢ်ဘၣ်. အဝဲန့ၣ်န့ၣ် အသကိးဒီးတအိၣ်ဘၣ်အိၣ်လီၤတဂၤလီၤ. ဒီးမ့ၢ်ဟဲဘါယွၤန့ၣ်က့ အိၣ်လၢလီၢ်ခံ, ယဃုအီၤတဘၣ်, ယတထံၣ်ကဲၣ်ဆိးဘၣ်. အဃိန့ၣ်န့ၣ်ဒီး ဒ်ခရံာ်ဖိဟံၣ်ဖိဃီဖိတဒူၣ်အသိး, ဟံၣ်ဖိဃီဖိတဒူၣ်အသိးန့ၣ်န့ၣ်ဒီး ပက့ၢ်ပဂီၤသ့ၣ်တဖၣ်န့ၣ်န့ၣ် ကလၢကပှဲၤတမ့ၢ်တၢ်အညီဘၣ်. အိၣ်ဒၣ်ခံဂၤသၢဂၤမးန့ၣ်န့ၣ်ဒီး ပပာ်ဖှိၣ်ဒီးသကိးပသးတန့ၢ်ဘၣ်နီၤ. ဒီးယသံကွၢ်ကဒီးဒ့မုၣ်ဒါ, ယတဲဒ့မုၣ်ဒါဧၢ, ခရံာ်ဖိဟံၣ်ဖိဃီဖိအနွံအဝဲအံၤန့ၣ်န့ၣ် ပကလဲၤဘါသကိးယွၤ. အဝဲတဲမ့ၢ်တုၤလၢခရံာ်ဖိဟံၣ်ဖိဃီဖိအလါအနွံန့ၣ်န့ၣ် တၢ်သးန့ၣ်တမုာ်ဘၣ်မးနီၤ, တၢ်ဘၣ်သးတမုာ်ကဲၣ်ဆိးဘၣ်နီၤ. သးမ့ၢ်ဘၣ် ခီမ့ၢ်သးမ့ၢ်ဘၣ်ကတိၤဝဲဒၣ်ခရံာ်ဖိဟံၣ်ဖိဃီဖိအဂ့ၢ်စ့ၢ်ကီးန့ၣ်န့ၣ်ဒီး ခီမ့ၢ်န့ၣ်န့ၣ် တၢ်သးန့ၣ်န့ၣ် ဘၣ်သးတမုာ်ကဲၣ်ဆိးဘၣ်နီၤ. ဒီးဖိသ့ၣ်တဖၣ်စ့ၢ်ကီးန့ၣ် တချုးတဒၣ်ဘၣ်. မ့ၢ်လဲၤထီၣ်ဆူၡၢၣ်ဧါ, မ့ၢ်လဲၤထီၣ်တၢ်မနုၤဧါ. အဃိန့ၣ် ပဟံၣ်ဖိဃီဖိန့ၣ်န့ၣ် ခံဒူၣ်န့ၣ်န့ၣ် အိၣ်လီၤပှဲၤအံၤလီၤ. နာ်သက့န့ၣ်န့ၣ် ခီမ့ၢ်န့ၣ် ပကပာ်ဖှိၣ်ထီၣ်သကိးပသးလၢတၢ်သးတဖျၢၣ်ဃီန့ၣ်န့ၣ်ဒီး ပပာ်ဖှိၣ်ထီၣ်ပသးတန့ၢ်ဘၣ်. အဃိန့ၣ်ဒီး ပကတဲလၢခရံာ်ဖိဟံၣ်ဖိဃီဖိအစဲးနီၤန့ၣ် ပတဲတသ့စ့ၢ်ကီးဘၣ်မးနီၤ. တမ့ၢ်တၢ်လၢတၢ်ပှဲၤဘၣ်အဃိန့ၣ်န့ၣ်ဒီး ပတကဲထီၣ်စ့ၢ်ကီးဒိထီၣ်ထီဒိဂ့ၤတဲာ်ဘၣ်ဘၣ်. အဃိန့ၣ်န့ၣ်ဒီး ပသ့ၣ်ညါလၢဟံၣ်တဖျၢၣ်အပူၤ မိၢ်လၢအလီၢ် ပၢ်လၢအလီၢ် ဖိလၢအလီၢ် ဒီးပှၤသၢကလုာ်အံၤန့ၣ် ဒ်ဟံၣ်ဒူၣ်ဃီထၢအပူၤစ့ၢ်ကီးန့ၣ်န့ၣ်ဒီး လၢတၢ်မၤသကိးတၢ်န့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢ မ့ၢ်ပာ်ဖှိၣ်ထီၣ်သကိးသးလၢတၢ်သးတဖျၢၣ်ဃီ တၢ်သးဃူဃီၤလီၤပလိာ်န့ၣ်န့ၣ်ဒီး ပနာ်လၢ ကမ့ၢ်ဝဲဒၣ်ဟံၣ်ဖိဃီဖိလၢအစဲးနီၤ လၢပကြၢးမၤလိတၢ်လၢအအိၣ်စ့ၢ်ကီးန့ၣ်လီၤ. ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲ အဝဲဃုထၢဝဲဒၣ် ခရံာ်ဖိဟံၣ်ဖိဃီဖိအနွံန့ၣ်န့ၣ်ဒီး ဟံၣ်ဖိဃီဖိလၢ အိၣ်ဒီးမဲာ်ပှဲၤလီၤနါပှဲၤစး မိၢ်ပၢ်ဖိ အဝဲန့ၣ်န့ၣ်ဒီး ပသ့ၣ်ညါလၢအပူၤကွံာ်တနွံန့ၣ် မ့ၢ်ဝဲဒၣ်ပသရၣ်သးဒ် ဒီးဟံၣ်ဖိဃီဖိဒူၣ်ဖိထၢဖိတဖၣ် ဟဲတဘျီဃီန့ၣ်န့ၣ်ဒီး ဟ့ၣ်ထီၣ်တၢ်အဂ့ၤကတၢၢ် မၤဝဲအဂ့ၤကတၢၢ် မၤလၤကပီၤကစၢ်ယွၤ အန့ၣ်န့ၣ် မဲာ်ပှဲၤလီၤနါပှဲၤစး နကွၢ်တဘျီဃီန့ၣ် ကဲထီၣ်ဒိထီၣ်ထီဒိဂ့ၤတဲာ်ဘၣ်တၢ်ကွၢ်လိအဂ့ၤကတၢၢ်လီၤ. ဒ်န့ၣ်အသိး မဟါတနွံစ့ၢ်ကီးန့ၣ်ဒီး ပသရၣ် Slender ဒီးဟံၣ်ဖိဃီဖိဒူၣ်ဖိထၢဖိတဖၣ် ပာ်ဖှိၣ်ထီၣ်သကိးသး မၤလၤကပီၤကစၢ်ယွၤ နကွၢ်တဘျီဃီန့ၣ်ဒီး ကဲထီၣ်က့ၤတၢ်ဂံၢ်တၢ်ဘါလၢ ပဝဲ လၢဟဲဒီးဘူၣ်သကိးဘါသကိးယွၤသ့ၣ်တဖၣ်အဂီၢ်လီၤ. အဃိန့ၣ်န့ၣ်ဒီး ဒ်သိးပကကဲထီၣ်ခရံာ်ဖိဟံၣ်ဖိဃီဖိစဲးနီအဂီၢ်န့ၣ်န့ၣ်ဒီး လၢပတၢ်ဘၣ်ထွဲလိာ်သကိးသးတဂၤဒီးတဂၤန့ၣ်န့ၣ် တမ့ၢ်တၢ်ညီဘၣ်. အဃိန့ၣ်န့ၣ်ဒီး မ့ၢ်တၢ်အကါဒိၣ်စ့ၢ်ကီးဝဲဒၣ်လၢပတၢ်ဘၣ်ထွဲရ့လိာ်သကိးသးလၢတၢ်ဘၣ်ထွဲလိာ်သကိးသး မိၢ်လၢအလီၢ် ပၢ်လၢအလီၢ် ဖိလၢအလီၢ်, ပမ့ၢ်တဟံးန့ၢ်မူဒါ ဒီးပမ့ၢ်တသ့ၣ်ညါလီၤပမူပဒါတဂၤဘၣ်တဂၤန့ၣ်န့ၣ်ဒီး တမ့ၢ်လၢပကကဲထီၣ်စ့ၢ်ကီး ဒိၣ်ထီၣ်ထီဒိဂ့ၤတဲာ်ဘၣ်, ဒီးတဘျီဃီ ဟံၣ်ဖိဃီဖိလၢအစဲးနီဘၣ်. အဃိဒီး လၢတၢ်မၤလိ ဖိမ့ၢ်ဂ့ၤ, မိၢ်မ့ၢ်ဂ့ၤ, ပၢ်မ့ၢ်ဂ့ၤ, ပှၤသၢကလုာ်အံၤအဂ့ၢ်န့ၣ်ဒီး ပကမၤလိအီၤ တၢတမံၤ တၢတခါန့ၣ်န့ၣ်မ့ၢ်ဝဲဒၣ် ဖိလၢအစဲးနီ, ဖိလၢအစဲးနီန့ၣ်မ့ၢ်ဝဲဒၣ် ဖိလၢအစူၢ်မိၢ်ပၢ်အကလုၢ်, ဒီးယူးယီၣ်စ့ၢ်ကီးမိၢ်ပၢ်န့ၣ်လီၤ. လၢလံာ်စီဆှံအပူၤန့ၣ် ပထံၣ်ဘၣ်စီၤအံၤစဲး, စီၤအံၤစဲးန့ၣ်မ့ၢ်ဝဲဒၣ်ဖိတဂၤလၢအစူၢ်ဝဲဒၣ်အမိၢ်ပၢ်အကလုၢ်လီၤ. ဖဲလၢအပၢ်စီၤအၤဘြၤဟၣ် ကလဲၤလုၢ်ထီၣ်အီၤလၢကစၢ်ယွၤအဆၢကတီၢ်န့ၣ် ဒ်ကစၢ်ယွၤဃ့အီၤအသိးန့ၣ်န့ၣ်ဒီး ဖိခွါအံၤ ဖဲပၢ်ကိးအီၤအလီၢ်န့ၣ်ဒီး အဝဲပိာ်ထီၣ်ဝဲဒၣ်အခံလီၤ. တညီဝဲဒၣ်ဘၣ်, ယတလဲၤဘၣ်, ယလဲၤတမုာ်ဘၣ်န့ၣ်န့ၣ်ဒီး အဝဲတတဲဝဲဘၣ်. အဝဲမ့ၢ်ပှၤတဂၤလၢ ပိာ်ထီၣ်ဝဲဒၣ်အပၢ်အခံ, ဒီးတဘျီဃီန့ၣ်န့ၣ် မၤဂၢၢ်မၤကျၢၤဒၣ်လဲာ်အပၢ်အတၢ်နာ်, ဒီးယွၤအတၢ်ကတဲာ်ကတီၤအတၢ်ဆိၣ်ဂ့ၤအဃိန့ၣ်လီၤ. ပသ့ၣ်ညါလၢအဝဲအံၤမ့ၢ်ဖိလၢအဒိကနၣ်ပၢ်အကလုၢ်, ဒီးတဘျီဃီန့ၣ် တဂ့ၢ်လိာ်ဝဲဒၣ်ပၢ်အတၢ်ကိးထီၣ်အီၤဘၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးလၢတၢ်ယူးယီၣ်မိၢ်ပၢ်တခီန့ၣ်န့ၣ်ဒီး ပကထံၣ်ဘၣ်လၢ ပယီၤဖိသ့ၣ်တဖၣ်န့ၣ် ဖဲလၢသီတင်းကျွတ်အဆၢကတီၢ်န့ၣ် အဝဲသ့ၣ်တဖၣ်န့ၣ်န့ၣ်ဒီး အဝဲသ့ၣ်တဖၣ်န့ၣ် မ့ၢ်ပှၤတဖၣ်လၢပာ်သူၣ်ပာ်သးဝဲလၢမိၢ်ပၢ်, မၤလၤကပီၤဝဲဒၣ်မိၢ်ပၢ်သ့ၣ်တဖၣ်, ဒီးမိၢ်ပၢ်သ့ၣ်တဖၣ်အံၤန့ၣ် ပာ်ဖျါထီၣ်ဝဲဒၣ် ခီပညီန့ၣ် အဝဲသ့ၣ်တဖၣ်ဖိသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်တၢ်ယူးယီၣ်ပာ်ကဲဝဲဒၣ်မိၢ်ပၢ်တဖၣ်, ဒီးဒ်န့ၣ်အသိးန့ၣ် တၢ်အီၣ်တၢ်အီလၢကအီၣ်ဝဲအီဝဲန့ၣ် ပာ်ထီၣ်ဝဲဒၣ်မ့ၢ်ခိၣ်ထံခိၣ်, မ့ၢ်ခိၣ်ထံခိၣ်တဘျီဃီန့ၣ်ဒီး ပာ်န့ၢ်ဝဲဒၣ်လၢမိၢ်ပၢ်သ့ၣ်တဖၣ်အဂီၢ် လၢအဆိဝံၤမးဒီးအဝဲသ့ၣ်တဖၣ်န့ၣ်အီၣ်ဝဲဒၣ်န့ၣ်လီၤ. မ့မ့ၢ်ပှၤတရူးဖိသ့ၣ်တဖၣ်န့ၣ်န့ၣ်ဒီး ပာ်ထီၣ်ဝဲဒၣ်အမိၢ်အပၢ်အဂီၢ်လၢအခိၣ်ထး, ဒီးတဘျီဃီန့ၣ် ဒွဲၣ်ထီၣ်ဝဲဒၣ်ပနဲတၢၣ်ဒီးဘါထီၣ်ဝဲဒၣ်န့ၣ်လီၤ. မိၢ်ပၢ်န့ၣ်မ့ၢ်ကစၢ်ယွၤဟ့ၣ်န့ၢ်သါပှၤ, ဒီးလံာ်စီဆှံတဲဒၣ်ဖဲလံာ်အ့းဖ့းစူးအဆၢဒိၣ် 6 အဆၢဖိ 1 န့ၣ်, ဖိသၣ်သ့ၣ်ဧၢ, စူၢ်သုမိၢ်သုပၢ်လၢကစၢ်အပူၤတက့ၢ်. အဂ့ၢ်ဒ်အံၤ, တၢ်န့ၣ်မ့ၢ်အတီအလိၤလီၤ. အဃိန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢ တၢ်ဒိကနၣ်မိၢ်ပၢ်အကလုၢ်န့ၣ် မ့ၢ်တၢ်လၢအကါဒိၣ်စ့ၢ်ကီးဝဲဒၣ် လၢမုၢ်မဆါတနံၤအံၤစ့ၢ်ကီးန့ၣ်လီၤ. တမ့ၢ်ထဲယဖိဘၣ်, ပှၤဂၤစ့ၢ်ကီးန့ၣ်န့ၣ်ဒီး ကအုကစွါဒီးမိၢ်ပၢ်သ့ၣ်တဖၣ်, ပဖိရၢန့ၣ် မုၢ်မဆါတနံၤအံၤန့ၣ်န့ၣ်ဒီး တၢ်ဒိကနၣ်စှၤဒိၣ်မးလီၤ. တဒိကနူၤဒိကနၣ်ပကလုၢ်ဘၣ်, နသိၣ်အီၤနတဲအီၤတန့ၢ်ဘၣ်နီၤ. အဃိန့ၣ်န့ၣ် ယဲယဖိန့ၣ်အိၣ်သၢဂၤလီၤ. တဘျီဘျီန့ၣ် ယမၤလိန့ၢ်တၢ် လၢဟံၣ်ဖိဃီဖိလၢအအိၣ်ဒီးအဖိဆံးစဲးဂၤ, တဘျီဘျီန့ၣ် ယလဲၤလၢ သရၣ်သးဒ်အမါအိၣ်အံၤဒီး သရၣ်မုၣ်ဧၢ, ဒီးယဖိန့ၣ်အိၣ်လီၤသၢဂၤလီၤ. ဒီးယပၢအီၤဆှၢအီၤ ယဒုးဒိၣ်ထီၣ်အီၤန့ၣ် တမ့ၢ်တၢ်ညီလၢယဂီၢ်ဘၣ်နီၤ. နဲဒၣ်နဖိပသ့ၣ်အဂၤ 10 နမၤဒ်လဲၣ်. အဝဲဒၣ်ဒီး မၤစၢ်ကွၢ်မ့ၢ်တၢ်သိၣ်တၢ်သီမ့ၢ်တလူၤအီၤ, အဝဲဒၣ်မၤဝဲဒၣ်တၢ်သိၣ်တၢ်သီလၢဖိဆံးလံၤလံၤ, အဖိဆံးဆံးခါ, ဒီးမၤဃာ်ဝဲတၢ်သိၣ်တၢ်သီဒီး ခီပညီန့ၣ်န့ၣ်ဒီး ပာ်သူၣ်ပာ်သးစ့ၢ်ကီးလၢဖိသ့ၣ်တဖၣ်အတၢ်ဒိၣ်ထီၣ်, အဃိန့ၣ်ဒီး ပသ့ၣ်ညါလၢဖိသ့ၣ်တဖၣ်န့ၣ် အနၢ်လိၤ, ဒီးမ့ၢ်ပှၤသ့ၣ်တဖၣ်လၢအဲၣ်ထူအဲၣ်ယွၤ ပာ်ဒိၣ်ထူပာ်ဒိၣ်ယွၤ, အဃိဒီးယမၤန့ၢ်က့ၤတၢ်မၤလိ, ဒီးဒ်န့ၣ်အသိးန့ၣ်န့ၣ် ယလဲၤကဒီးလၢပှၤလၢအဖိအါသ့ၣ်တဖၣ် လၢယသဝီလၢယတၢ်အိၣ်ဖှိၣ်န့ၣ် ယတဲအီၤဒီးမ့ၢ်သုဖိတကျါအိၣ်ပသ့ၣ်အဂၤ 10 ဒီးသုပၢအီၤဆှၢအီၤဒ်လဲၣ်, တၢ်ဆိၣ်တၢ်ကိးမုၢ်နံၤလီၤ. ဒီးယတဲနဆိၣ်တၢ်မး ယတနၢ်ဟူတၢ်, ဘၣ်မ့ၢ်အနၢ်မံတီၢ်န့ၣ်န့ၣ် နလူၤအီၤမးတချုးန့ၣ်, မ့ၢ်ဟဲက့ၤလၢခံဆ့ၣ်နီၤကပၤလၢခိၣ်ကပၤလၢတၢ်အီၣ်မ့ၤလီၢ်တဘျီန့ၣ်န့ၣ် သးဝံၣ်တကၢပသ့ၣ်အဘ့ၣ်ဖဲန့ၣ် သးတီၢ်ပသ့ၣ်အီၤဖဲန့ၣ်လီၤ. ဒ်န့ၣ်စ့ၢ် ယတဲသုမၤဒၣ်ဟီဒ်န့ၣ်ဟီဧါ, ယတဲဒ်န့ၣ်, ယဲယၤန့ၣ်န့ၣ်ဒီး လၢယတၢ်ဒုးဒိၣ်ထီၣ်ယဖိရၢန့ၣ်အပူၤန့ၣ် တဘျီန့ၣ်ဒီး ယခီမန့ၣ် ယသးန့ၣ်န့ၣ်လီၤဘှံး, ယတဲဒ်အံၤနီၤ, အန့ၣ်န့ၣ် ယဖိအိၣ်လီၤသၢဂၤလီၤ, ကစၢ်ယွၤဟ့ၣ်န့ၢ်သါယၤ, အဃိန့ၣ်န့ၣ်ဒီး ပှၤမ့ၢ်တဲယၤလၢနဖိခွါန့ၣ်အနၢ်တီၢ်လီၤ, နဖိခွါန့ၣ်ပ့ၢ်လီၤန့ၣ်န့ၣ် မ့ၢ်ဟဲက့ၤဘျီ ယတဲဖိခွါ နပ့ၢ်ဧါ, ဖိခွါနနၢ်တီၢ်ဧါ, တတဲဆၢယၤတၢ်နီတမံၤ, ယဖိခွါန့ၣ်န့ၣ်ပ့ၢ်ဒီးတတဲတဲ, နနၢ်တီၢ်ဧါဒီးတတဲဆၢယၤ, ဒီးတဘျီတဘျီန့ၣ်န့ၣ်ဒီး အဝဲမ့ၢ်မၤတီၢ်အနၢ်ဘျီန့ၣ်န့ၣ်ဒီး ယတတီၢ်ဘၣ်. ယတတီၢ်ဘျီဒ်ဒီး ယမဲာ်ထံန့ၣ်လီၤ, ယတဲဖိခွါ, မိၢ်မိၢ်န့ၣ်အမဲာ်ထံလီၤန့ၣ် မိၢ်မိၢ်တစိာ်ဃီနၤဘၣ်နီၤ, မိၢ်မိၢ်တစိာ်အၢနၤဘၣ်နီၤ, မိၢ်မိၢ်အမဲာ်ထံလီၤန့ၣ်န့ၣ်, အန့ၣ်န့ၣ် မိၢ်မိၢ်ဘါထုကဖၣ်လၢနဂီၢ်, မိၢ်မိၢ်အသးဘၣ်ဒိလၢ ခီပညီန့ၣ် ပှၤတဲလၢနနၢ်တီၢ်န့ၣ် တကနၣ်တၢ်ဘၣ်အဃိန့ၣ်န့ၣ်ဒီး မိၢ်မိၢ်အသးဘၣ်ဒိအဃိန့ၣ်ဒီး မိၢ်မိၢ်အမဲာ်ထံလီၤန့ၣ် မုၢ်တနံၤန့ၣ် မိၢ်မိၢ်ဆၢထၢၣ်လၢနကကဲထီၣ် ပှၤခိၣ်ပှၤနၢ်ပှၤကူၣ်ဘၣ်ကူၣ်သ့ ဘျီယတဲဖိခွါ နမ့ၢ်ဒိၣ်ဒီးနကမၤမနုၤလဲၣ်. အဝဲတဲဒၣ် မိၢ်ယသးမၤ engineer ဒၣ် ဒီးယတၢ်ခါဂၤတလိၤလီၤအသးဒီးယတၢ်တိာ်, ဘၣ်ဆၣ်သနာ်က့ဒီးအိၣ်ဒၣ်ယဘၣ်ဘါထုကဖၣ်လီၤ. ယဘါထုကဖၣ်အဃိန့ၣ် ယနာ်လၢမုၢ်တနံၤန့ၣ် ကစၢ်ယွၤမၤသ့လီၤ. ခီဖျိလၢကစၢ်ယွၤဟ့ၣ်ယၤယဖိသ့ၣ်တဖၣ်အံၤန့ၣ် တဂၤတမံၤအဃိန့ၣ်ဒီး လၢယဂီၢ်နာ်သက့န့ၣ်န့ၣ် မ့ၢ်တၢ်ဆိၣ်ဂ့ၤတခါ လၢယရ့လိာ်ဘၣ်ယသးဒီးကစၢ်ယွၤ, ယဘိၣ်ဘံဘၣ်က့ၤအဝဲသ့ၣ်တဖၣ်လၢတၢ်ထုကဖၣ်တဂၤဘၣ်တဂၤ, အဃိဒီးယစံးဘျုးကစၢ်ယွၤ လၢဟ့ၣ်န့ၢ်သါယဖိသ့ၣ်တဖၣ် မ့ၢ်တဒ်သိးသိးဘၣ်ဆၣ်သနာ်က့ အတၢ်ပာ်သူၣ်ပာ်သးအတၢ်ပညိၣ်မ့ၢ်တဒ်သိးဘၣ်ဆၣ်သနာ်က့ဒီး ခီပညီန့ၣ် မုၢ်တနံၤန့ၣ်န့ၣ်ဒီး ကစၢ်ယွၤန့ၣ်အိၣ်ဒီးအတၢ်တိာ်လၢဖိကိးဂၤဒဲးအဂီၢ်လီၤန့ၣ်ဒီး ယအိၣ်ဒီးတၢ်နာ်လၢလၢပှဲၤပှဲၤစ့ၢ်ကီးန့ၣ်လီၤ. အဃိန့ၣ်န့ၣ်ဒီး ပတၢ်ဘၣ်ထွဲဒီးပဖိသ့ၣ်တဖၣ်, ဒ်ဖိလၢအစဲးနီၤအသိးန့ၣ်ဒီး ပဆၢမုၢ်လၢ်လၢပဖိသ့ၣ်တဖၣ်န့ၣ်ဒီး ကမ့ၢ်ပှၤလၢအဒိကနၣ်တၢ်, ကမ့ၢ်ပှၤလၢအပာ်ကဲတၢ်, ကမ့ၢ်ပှၤလၢအဲၣ်ထူအဲၣ်ယွၤပာ်ဒိၣ်ထူပာ်ဒိၣ်ယွၤအဃိန့ၣ်ဒီး ပမၤတသ့ဘၣ်. ဘၣ်ဆၣ်သနာ်က့ဒီး ယသ့ၣ်နီၣ်လၢသရၣ်သံအိၣ်တအိၣ်မူအခါ, သရၣ်ဒိၣ်သံအိၣ်တအိၣ်မူအခါ, အဝဲဘါထုကဖၣ်တဲ, ကစၢ်ယွၤဧၢ, ယဖိန့ၣ်နဟ့ၣ်ယၤ, ယဖိန့ၣ်နဖိလီၤ. လဲၤဖဲလဲၣ်မၤမနုၤလဲၣ်န့ၣ် ယတသ့ၣ်ညါ, နသ့ၣ်ညါလီၤ. အဃိဒီးယအးလီၤလၢနစုပူၤခဲလၢာ်ခဲဆ့လီၤ. အဝဲဘါထုကဖၣ်ဒီးအးလီၤဝဲဒၣ် အဖိသ့ၣ်တဖၣ်လၢကစၢ်ယွၤအစုပူၤလီၤ. ဒ်န့ၣ်အသိးပသရၣ် အန့ၣ်န့ၣ် ဖဲလၢယလဲၤအိၣ်ကၠိလၢလၢၢ်ဒိၣ်, ယလဲၤအိၣ်လၢအန့ၣ်န့ၣ် သရၣ်မုၣ်နီၣ်ဂ့ၤအဟံၣ်ဖဲန့ၣ်, အဝဲမံသးကဟးတဘျီလၢ်လၢ်န့ၣ် မၢလီၤတ့ၢ်ပှၤ, ဖိမုၣ်ဖိခွါသ့ၣ်, ယတအိၣ်ဒီးသုဘၣ်နီၤ, ယလဲၤလၢတၢ်သးခုကစီၣ်တၢ်ဖံးတၢ်မၤ, အဃိန့ၣ်န့ၣ် သ့ၣ်ညါလၢယဘါထုကဖၣ်လၢသုဂီၢ်ထီဘိနီၤ, အဝဲမၢလီၤတ့ၢ်ပှၤ. အဃိန့ၣ်န့ၣ် ပတၢ်ဒိၣ်ထီၣ်အံၤန့ၣ်န့ၣ်ဒီး ပနာ်လၢမိၢ်ပၢ် သရၣ်သမါခိၣ်နၢ်တဖၣ်အတၢ်ထုကဖၣ်အဃိန့ၣ်ဒီး ပသ့ၣ်ညါလၢ ဒ်အဝဲသ့ၣ်တဖၣ်အိၣ်ဒီးတၢ်မုၢ်လၢ်တၢ်တိာ်ပာ်လၢပကမ့ၢ်ဖိနၢ်လိၤ, ဖိလၢအဲၣ်ယွၤပျံၤယွၤပာ်ဒိၣ်ယွၤအဃိန့ၣ်ဒီး ပတၢ်အိၣ်မူန့ၣ်န့ၣ်ဒီး ပကဲထီၣ်ဘၣ်ပှၤမၤတၢ်သးခုကစီၣ်တၢ်ဖံးတၢ်မၤန့ၣ် ယနာ်လၢအဝဲအံၤမ့ၢ်ဒၣ် မိၢ်ပၢ်သရၣ်သမါခိၣ်နၢ်တဖၣ်အတၢ်ထုကဖၣ်စ့ၢ်ကီးန့ၣ်လီၤ. အဃိဒီး လၢပတၢ်ဘၣ်ထွဲဒီးဖိသ့ၣ်တဖၣ် ဒ်သိးပကထံၣ်ဘၣ်လၢမ့ၢ်ဖိစဲးနီၤအသိးန့ၣ်ဒီး ပကဘၣ်ပာ်သူၣ်ပာ်သးစ့ၢ်ကီးလၢတၢ်ဒုးဒိၣ်ထီၣ်အီၤ လၢပတၢ်ဘၣ်ထွဲစ့ၢ်ကီးဒီးအီၤန့ၣ်လီၤ. အဃိဒီး ဖိလၢအစဲးနီၤန့ၣ် မ့ၢ်ဖိလၢအစူၢ်မိၢ်ပၢ်အကလုၢ်ဒီး ယူးယီၣ်ပာ်ကဲအမိၢ်အပၢ်လီၤ. အဃိဒီး ယနာ်လၢဖိမုၣ်ဖိခွါသ့ၣ်တဖၣ်စ့ၢ်ကီးန့ၣ်ဒီး ပမ့ၢ်ဖိဒ်လဲၣ်တကလုာ်န့ၣ်န့ၣ်ဒီး ပကသ့ၣ်ညါလီၤက့ၤပသး ဒီးပမ့ၢ်အဲၣ်ဒိးအိၣ်မူလၢဖိလၢအစဲးနီၤအလီၢ်န့ၣ်ဒီး ပကအိၣ်မူလၢတၢ်ဒိကနၣ် မိၢ်ပၢ်သရၣ်သမါသူၣ်က့သးပှၢ်အကလုၢ် အဲၣ်ယွၤပျံၤယွၤပာ်ဒိၣ်ယွၤန့ၣ်တက့ၢ်. ဒ်န့ၣ်အသိးပှၤခံကလုာ်တကလုာ်အံၤန့ၣ် မိၢ်လၢအစဲးနီၤ, မိၢ်လၢအစဲးနီၤန့ၣ် တဲဒၣ်တၢ်ပရၢတဘ့ၣ်ကွဲးဝဲဒၣ် မိခင်အဖြစ်မှ စွန့်လွှတ်ခြင်း ဒီးလံာ်အဖီလာ်န့ၣ်န့ၣ်ကွဲးဝဲဒၣ်လၢ ပမိၢ်တဂၤအံၤလၢပဝဲဖိတဖၣ်အဂီၢ်န့ၣ် မၤဝဲအမူအဒါတလၢပှဲၤဘၣ်ဒီးအိၣ်မူဒၣ်လၢအဘျုးအဂီၢ်အဃိ ပစူးကွံာ်တ့ၢ်အီၤလၢမိၢ်အလီၢ်န့ၣ်လီၤ. မ့မ့ၢ်ဒ်န့ၣ်ဒီး မိၢ်ဒ်အံၤတဂၤ, မိၢ်ဒ်သိးအံၤတဂၤ ပကိးလၢမိၢ်စဲးနီၤကသ့ဒ်လဲၣ်. လံာ်စီဆှံအပူၤ ဖဲ 1 ၡမူၤအ့လးအဆၢဒိၣ် 1 ဖဲန့ၣ်န့ၣ် ပကထံၣ်ဘၣ်လၢမိၢ်နီၢ်ဃၤနၤ မ့ၢ်မိၢ်လၢအစဲးနီၤတဂၤန့ၣ်လီၤ. အဝဲဘၣ်ဃ့န့ၢ်ဝဲဒၣ်အဖိခွါတဂၤလၢကစၢ်ယွၤ တချုးလၢအဝဲ ဒၢထီၣ်ဒံးဘၣ်န့ၣ်န့ၣ်ဒီး အဝဲဘၣ်လဲၤဘါထုကဖၣ်, ဘါထုကဖၣ်လၢ တၢ်မဲာ်ထံမဲာ်နိအပူၤ ဃ့ကစၢ်ယွၤ လၢကဒိးန့ၢ်ဘၣ်စ့ၢ်ကီးဝဲဒၣ်ဖိဒီးကဘၣ်မ့ၢ်ဝဲဒၣ်ဖိအပိာ်ခွါ. အဃိန့ၣ် အဝဲအိၣ်ဒီးအတၢ်အၢၣ်လီၤ ဖဲလၢဒိးန့ၢ်ဘၣ်ဖိဝံၤန့ၣ်န့ၣ် ကဟ့ၣ်ဆၢက့ၤဝဲဒၣ်ဆူကစၢ်ယွၤအအိၣ်လီၤ. တုၤမ့ၢ်ဖိတဂၤအံၤအိၣ်ဖျဲၣ်ကဒီးန့ၣ်ဒီး မိၢ်တဂၤအံၤန့ၣ်န့ၣ်ဒီး ဘၣ်လုၢ်အီၣ်ဝဲ, ဒီးဒ်န့ၣ်အသိးန့ၣ် ဒ်သိးအတၢ်အိၣ်မူန့ၣ်ကဒိၣ်ထီၣ်လၢနီၢ်ခိ ဒိၣ်ထီၣ်လၢနီၢ်သး ဒီးလၢတၢ်အိၣ်ဆူၣ်အိၣ်ချ့ အဝဲကဒိးန့ၢ်ဘၣ်ဝဲဒၣ်တၢ်ကူၣ်ဘၣ်ကူၣ်သ့အဂီၢ်န့ၣ်န့ၣ်ဒီး ပသ့ၣ်ညါလၢမိၢ်တဂၤအံၤ ကဘၣ်ဒုးဒိၣ်ထီၣ်အီၤလီၤ. ဘၣ်ဆၣ်သနာ်က့န့ၣ်န့ၣ်ဒီး ဖဲဖိတဂၤအံၤန့ၣ်န့ၣ် ဖှၣ်အနုၢ်အဆၢကတီၢ်န့ၣ် မိၢ်တဂၤအံၤဘၣ်လဲၤဆှၢကဒါက့ၤဝဲဒၣ်ဆူတၢ်လုၢ်ဟံၣ် ဒ်သိးဖိတဂၤအံၤန့ၣ် ကဒိၣ်ထီၣ်လၢ သူၣ်လၢသးအဂီၢ် မိၢ်တဂၤအံၤန့ၣ် ဘၣ်ကျဲးစၢးဝဲဒၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးပသ့ၣ်ညါစ့ၢ်ကီးလၢ ပှၤခံဂၤတဂၤ ဖဲလံာ် 2 မိၤၡ့အဆၢဒိၣ် 2 အဆၢဖိ 1 န့ၣ်န့ၣ် မိၢ်နီၢ်ယိၤကဘ့ၣ် မ့ၢ်စ့ၢ်ကီးမိၢ်လၢအစဲးနီၤတဂၤလီၤ. ပတဲလၢမ့ၢ်မိၢ်လၢအစဲးနီၤလၢဟံၣ်ဖိဃီဖိအဂီၢ်န့ၣ်သ့လီၤ. အဝဲန့ၣ်မ့ၢ်ဝဲဒၣ် ပှၤလ့ၤဝံမုၣ်ဖိတဂၤလီၤ. ဒီးဆီဟံၣ်ဆီဃီဒီး အဝၤလၢအမ့ၢ်ဝဲဒၣ်စီၤအၤမရၣ် ဝံၤန့ၣ် အဝဲဆံးစၢ်ဝဲဒၣ်အဖိခွါ လၢအဒိၣ်တၢ်ဂ့ၤမး, ဒီးတဘျီဃီန့ၣ်န့ၣ် ကွၢ်ဒိၣ်ထီၣ်ဝဲဒၣ် 3 လါဝံၤတဘျီဃီန့ၣ် လၢခံန့ၣ် ကွၢ်ဝဲဒၣ်တသ့လၢအဆၢကတီၢ်န့ၣ် ပာ်ခူသူၣ်ဝဲတဘံၣ်တဘၢလၢၤဘၣ်အဆၢကတီၢ်န့ၣ် အဝဲဟံးန့ၢ်ဝဲဒၣ်စခဲကိမ့ၤ ဒီးထ့ဝဲဒၣ်ဒ်သိးချံဖိ ဒီးဖှူဝဲဒၣ်လၢကျဲတံၢ် ကျဲတံၢ်ကိၢ်လိာ် ဒီးတဘျီဃီန့ၣ်န့ၣ်ဒီး ဆှိအထုးဝံၤဒီးတဘျီဃီန့ၣ် ဖၢနုာ်ဝဲလီၤဝဲဒၣ် အဖိခွါဖိအံၤန့ၣ်န့ၣ် ဆူချံပူၤလီၤ. ဒီးဖဲန့ၣ်န့ၣ် အဝဲလဲၤပာ်ခူသူၣ်ဝဲဒၣ် လၢဆှဲအကျါနီၤ, ဒီးလဲၤပာ်ဝဲဒၣ်လၢထံမိၢ်ပှၢ်အနံၤ, ဖဲန့ၣ်န့ၣ်ဒီး ဒ်သိးဖိသၣ်တဂၤအံၤအတၢ်အိၣ်သး တၢ်မၤအသးဒီးအီၤ မိၢ်တဂၤအံၤကသ့ၣ်ညါဝဲအဂီၢ်န့ၣ် မၢဝဲဒၣ်အဝဲၢ်မုၣ်, အဝဲၢ်မုၣ်နီၢ်မ့ရံယၤ လဲၤကွၢ်ဟုၣ်ကွၢ်စံးအီၤ, ပုၢ်တဂၤအံၤန့ၣ်န့ၣ် ခီမ့ၢ်န့ၣ်န့ၣ် အတၢ်အိၣ်သးကမၤအသးဒ်လဲၣ်နီၤ. ဖဲန့ၣ်န့ၣ်ဒီး ပသ့ၣ်ညါလၢ အဝဲလဲၤအိၣ်ခိးဝဲဒၣ်ပုၢ်တဂၤအဆၢကတီၢ်န့ၣ် ဖၤရိၤအဖိမုၣ်တဂၤ ဒီးအခ့အပှၤသ့ၣ်တဖၣ်န့ၣ်န့ၣ် အကုၢ်အပှၤပိာ်မုၣ်သ့ၣ်တဖၣ်န့ၣ် ဟဲလီၤလုၢ်ထံ လၢထံမိၢ်ပှၢ်အနံၤဒီးတဘျီဃီန့ၣ် ထံၣ်ဘၣ်ဝဲဒၣ်ချံဖိတဘ့ၣ်, ချံဖိတဘ့ၣ်တဘျီဃီန့ၣ် အိၣ်ဝဲဒၣ်လၢဆှဲကျါတဘျီဃီန့ၣ်ဒီး ကုၢ်သ့ၣ်တဖၣ်န့ၣ် ကုၢ်ပိာ်မုၣ်သ့ၣ်တဖၣ်န့ၣ်န့ၣ်ဒီး လဲၤဟံးန့ၢ်ဝဲဒၣ် ဒီးဟဲက့ၤစိာ်ဝဲဒၣ်အဆၢကတီၢ်န့ၣ် ဖိသၣ်ဖိတဂၤန့ၣ် ဟီၣ်သီၣ်တဘျီဃီန့ၣ်န့ၣ် အဝဲၢ်မုၣ်န့ၣ်အိၣ်တသ့အိၣ်တဘၣ်ဘၣ်. ဖဲန့ၣ်တဘျီဃီန့ၣ် လဲၤဝဲဒၣ်ဆူစီၤပၤ အဖိမုၣ် ဖၤရိၤအဖိမုၣ်အအိၣ်တဘျီဃီတဲအီၤနီၤ, ယဘၣ်က့ၤကိးန့ၢ်သု ခီမ့ၢ်န့ၣ် မိၢ်လၢကဒုးအီၣ်နုၢ်ဝဲဒၣ်ဖိတဂၤအံၤဧါနီၤ. ဖဲန့ၣ်န့ၣ်ဒီးဖၤရိၤအဖိမုၣ်န့ၣ်န့ၣ် အဝဲမၢဝဲဒၣ် က့ၤကိးဝဲဒၣ် ပှၤလၢကဒုးအီၣ်ဝဲဒၣ်ဖိသၣ်တဂၤအံၤလၢနုၢ်လီၤ. နီၢ်မ့ရံယၤအဝဲက့ၤဆူအမိၢ်အအိၣ်, ဒီးတဘျီဃီန့ၣ်န့ၣ်ဒီးက့ၤတဲဘၣ်ဝဲဒၣ်အမိၢ်, ဒီးပသ့ၣ်ညါစ့ၢ်ကီးလၢ ဖၤရိၤအဖိမုၣ်န့ၣ်န့ၣ် ဟ့ၣ်လီၤဝဲဒၣ် ဟ့ၣ်လီၤကဒါက့ၤဝဲဒၣ် ဖိသၣ်တဂၤအံၤဆူအမိၢ်န့ၣ်န့ၣ်ဒီး တဲဝဲဒၣ်လၢယကဟ့ၣ်နၤဒီးတၢ်အဘူးအလဲနီၤ, တဟ့ၣ်ကလီဝဲဒၣ် တဒုးကွၢ်ကလီဝဲဒၣ်ဘၣ်, ဟ့ၣ်ဝဲဒၣ်ဒီးတၢ်အဘူးအလဲ. အဃိန့ၣ်န့ၣ်ဒီး ပသ့ၣ်ညါလၢ မိၢ်တဂၤအံၤ ခီဖျိလၢ အဲၣ်ဘၣ်ဝဲဒၣ်ဖိ, ဒီးမ့ၢ်မိၢ်လၢအစဲးနီၣ်တဂၤအဃိန့ၣ်ဒီး ဖိကထံၣ်ဘၣ်တၢ်ကီတၢ်ခဲန့ၣ်န့ၣ်ဒီး မိၢ်အံၤန့ၣ်န့ၣ် ကွၢ်ဝဲဒၣ်တလီၤစ့ၢ်ကီးဘၣ်န့ၣ်လီၤ. အဃိဒီး ပဝဲလၢအမ့ၢ်မိၢ်ကိးဂၤဒဲးန့ၣ် ပမ့ၢ်ပှၤလၢအဲၣ်အဖိသ့ၣ်တဖၣ်လီၤ. အဃိန့ၣ်န့ၣ် ဖိကဘၣ်ကီဘၣ်ခဲ ကဘၣ်ကွၢ်ဆၢၣ်မဲာ် တၢ်ကိၢ်တၢ်ဂီၤန့ၣ်န့ၣ်ဒီး ပကွၢ်အီၤတမုာ်ဘၣ်. အဃိန့ၣ်န့ၣ်ဒီး လၢတၢ်အံးထွဲကွၢ်ထွဲကဟုကယာ်က့ၤဝဲဒၣ် အန့ၣ်န့ၣ် ဖိတဂၤအံၤအဂီၢ်န့ၣ်ဒီး မိၢ်တဂၤန့ၣ်ဘၣ်ဒုးဒိၣ်ထီၣ်ဝဲ ဒုးအီဝဲနုာ် ဒီးတဘျီဃီန့ၣ်န့ၣ်ဒီး လၢတၢ်စံးတၢ်ကတိၤ သိၣ်ဖိသိၣ်လံၤ န့ၣ်န့ၣ်ဒီး အဝဲဘၣ်ကတိၤတၢ်ဒီးအဖိခွါဖိ ဒီးသိၣ်လီၤသီလီၤဝဲဒၣ် ဒ်အဝဲမ့ၢ်ဝဲဒၣ် ဖိတဂၤအသိး, ပတဲလၢဖိတဂၤအံၤတနၢ်ပၢၢ်တၢ်ဘၣ်. ဘၣ်ဆၣ်သနာ်က့န့ၣ်န့ၣ်ဒီး ဒ်ဖိမ့ၢ်အီၣ်နုၢ်ဘၣ်ဆၣ်သနာ်က့ဒီး အိၣ်ဒီးတၢ်သ့ၣ်ညါဖိလၢ ခီမ့ၢ်န့ၣ်န့ၣ် ကစၢ်ယွၤဟ့ၣ်အီၤ. အဃိန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢ ဖိအတၢ် ဖိတဂၤအံၤန့ၣ် မၤန့ၢ်ဝဲဒၣ်တၢ်ကဟုကယာ်, မၤန့ၢ်ဝဲဒၣ်တၢ်ကူၣ်သ့ကူၣ်ဘၣ်လၢမိၢ်တဂၤအံၤ အတၢ်ကဟုကယာ်အဖီခိၣ်စ့ၢ်ကီးန့ၣ်လီၤ. မိၢ်လၢအဃ့န့ၢ်ဖိလၢယွၤ, ဒီးမိၢ်လၢအဒုးဒိၣ်ထီၣ်ဖိလၢနီၢ်ခိနီၢ်သးကျဲမ့ၢ်ကျဲတီအပူၤန့ၣ် ပသ့ၣ်ညါစ့ၢ်ကီးလၢ အဝၤစ့ၢ်ကီးသန့ၤအသးလၢအီၤ, မ့ၢ်စ့ၢ်ကီးအဝၤအလၤကပီၤ, ဒီးမ့ၢ်စ့ၢ်ကီးမိၢ်စဲးနီၣ်လၢဟံၣ်ဖိဃီဖိတဖၣ်အဂီၢ်စ့ၢ်ကီးန့ၣ်လီၤ. ဖဲလံာ်ကတိၤဒိအဆၢဒိၣ် 31 အဆၢဖိ 10 န့ၣ်, မ့ၢ်မတၤထံၣ်န့ၢ်အမါလၢအမၤတၢ်သ့တဂၤလဲၣ်. အဃိန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢ ပဝဲလၢအမ့ၢ်ဖိတဖၣ် ဒ်သိးပကမ့ၢ်ဖိစဲးနီၣ်အဂီၢ်န့ၣ်ဒီး မိၢ်ဘၣ်ပၢဆှၢဒုးဒိၣ်ထီၣ်ပှၤ, ကဟုကယာ်ပှၤ, သိၣ်လိနဲၣ်လိပှၤန့ၣ်မ့ၢ်မိၢ်အမူအဒါစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးပှၤသၢကလုာ်တကလုာ်လၢအမ့ၢ်ဒၣ်ပၢ်လၢအစဲးနီၣ်, ပၢ်လၢအစဲးနီၣ်, ပၢ်အိၣ်ဝဲဒၣ်တနီၤ လၢဖိကကိးလၢပၢ်န့ၣ်န့ၣ်ဒီး မ့ၢ်တၢ်ကီတၢ်ခဲ, ဒီးမ့ၢ်တၢ်လီၤမဲာ်ဆှး မၤဘၣ်ဒိ မၤတမုာ်စ့ၢ်ကီး ဖိအသးအိၣ်စ့ၢ်ကီးန့ၣ်လီၤ. အဃိန့ၣ်န့ၣ်ဒီး ပၢ်လၢအမၤဘၣ်ဒိဟံၣ်ဖိဃီဖိအလၤကပီၤဒ်သိးအံၤတဂၤစ့ၢ်ကီးန့ၣ်န့ၣ်ဒီး ဖိသ့ၣ်တဖၣ်န့ၣ်န့ၣ် တယူးယီၣ်ပာ်ကဲအီၤဘၣ်နီၤ, မါစ့ၢ်ကီး ခီမ့ၢ်န့ၣ်န့ၣ် တပာ်ကဲအီၤဘၣ်နီၤ. အဃိန့ၣ်န့ၣ်ဒီး ပသ့ၣ်ညါလၢပၢ်ဒ်သိးအံၤတဂၤန့ၣ်န့ၣ်ဒီး လၢပမ့ၢ်ဒိၣ်ထီၣ်ဘၣ်လၢအတၢ်ပၢတၢ်ဆှၢအဖီလာ်န့ၣ်ဒီး ဒ်ပမ့ၢ်ဖိအသိးန့ၣ် ပမဲာ်ကအံၤသးကဆံးလီၤနီၤ. အဃိန့ၣ်န့ၣ်ဒီး ပၢ်အိၣ်ဝဲဒၣ်တဂၤ အဝဲအီဝဲဒၣ်သံးဒီနံၤဒီနၤ, ဒီးခီဖျိလၢအဝဲအီသံးအဃိန့ၣ်ဒီး ပှၤထုးထီၣ်အီၤလၢတၢ်ဖံးတၢ်မၤ, အဝဲဘၣ်လဲၤမၤတၢ်ကိးမုၢ်နံၤဒဲး, ဒီးလဲၤမၤတၢ်အဆၢကတီၢ်န့ၣ်လၢ အတၢ်ဖံးတၢ်မၤလီၢ်န့ၣ်န့ၣ်ဒီး အန့ၣ်န့ၣ် တၢ်သိၣ်တၢ်သီအိၣ်ဝဲဒၣ်လၢ တၢ်မၤအဆၢကတီၢ်န့ၣ် ပှၤတဘၣ်အီသံးအီဂာ်ဘၣ်နီၤ. ဒီးပၢ်တဂၤအံၤန့ၣ်န့ၣ် အဝဲလဲၤမၤတၢ်အဆၢကတီၢ်န့ၣ် မ့ၢ်လၢအဝဲအီဘၣ်ဝဲဒၣ် သံးအဃိသတးန့ၣ်န့ၣ်ဒီး ပှၤထုးထီၣ်ကွံာ်အီၤ ပှၤပာ်ပတုာ်ကွံာ်အီၤလၢတၢ်ဖံးတၢ်မၤအလီၢ်န့ၣ်လီၤ. တဘျီတကးဘၣ်ခံဘျီ, ဒီးလၢခံန့ၣ်န့ၣ် အဝဲဘၣ်ဟးထီၣ်ကွံာ်ဝဲဒၣ်လၢတၢ်ဖံးတၢ်မၤလီၢ်စ့ၢ်ကီးန့ၣ်လီၤ. အဃိန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢ ပၢ် အိၣ်ဒီးမူဒါဖးဒိၣ်လၢဟံၣ်ပူၤဃီပူၤ လၢတၢ်ဒုးဒိၣ်ထီၣ်ဖိသ့ၣ်တဖၣ် လၢသူၣ်လၢသး ဒီးလၢတၢ်ဒုးအိၣ်ထီၣ်ဖိသ့ၣ်တဖၣ် လၢကအီၣ်ဘၣ်အီဘၣ်အဂီၢ်န့ၣ်န့ၣ်ဒီး ပၢ်အိၣ်ဒီးမူဒါ လၢဖိလံၤသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ်န့ၣ်ဒီး ပသ့ၣ်ညါလၢ ပၢ်တဂၤအံၤန့ၣ်န့ၣ်ဒီး ခီဖျိလၢအီသံးအီဂာ်အဃိန့ၣ်ဒီး လဲၤဆူတၢ်မၤလီၢ် စ့ၢ်ကီးန့ၣ် ဘၣ်တၢ်ပာ်ပတုာ်အီၤ, ဟဲက့ၤလၢဟံၣ်စ့ၢ်ကီးန့ၣ်ဒီး မ့ၢ်ပှၤတဂၤလၢဝံသူၣ်ဝံသးသူၣ်ဖျိးသးဖျိး, ဆိၣ်တၢ်ထုတၢ်, တဘျီဃီန့ၣ်န့ၣ်ဒီး အဝဲဂဲၤဆၢထၢၣ်ဒ်သိးကမၤအၢမၤဆါအဖိလီၤ. ဘၣ်ဆၣ်သနာ်က့န့ၣ်န့ၣ်ဒီး အဖိသ့ၣ်တဖၣ်အမါ, အဖိဒီးအမါန့ၣ်န့ၣ် တမၤဆၢအီၤတၢ်နီတမံၤဘၣ်, အိၣ်ဒၣ်ကစုဒုလၢအလီၢ်လီၤ. အဃိန့ၣ်န့ၣ်ဒီး ပသ့ၣ်ညါလၢခံန့ၣ်န့ၣ် ဖိသ့ၣ်တဖၣ်န့ၣ်န့ၣ်ဒီး အသးဘၣ်ဒိ ခီဖျိလၢပၢ်တဂၤအံၤအတၢ်အိၣ်မူအဃိန့ၣ်လီၤ. အဃိဒီးပၢ်တဂၤအံၤန့ၣ်ဒီး ကသိၣ်ဖိသိၣ်လံၤ, ကလုၢ်အီၣ်ဖိလၢ ကလုၢ်အီၣ်လုၢ်အီဖိလၢထူကလုၢ်ယွၤကထါဒ်လဲၣ်. အဃိန့ၣ်န့ၣ်ဒီး ဖဲလံာ်အ့းဖ့းစူးအဆၢဒိၣ် 6 အဆၢဖိ 4 တဲဒၣ်ဒ်အံၤ, ပၢ်သ့ၣ်ဧၢ, မၤဒိၣ်ထီၣ်သုဖိတဖၣ်အသးတဂ့ၤ, မ့မ့ၢ်လုၢ်အီၣ်အီၤလၢကစၢ်အတၢ်သိၣ်တၢ်သီဒီးအတၢ်သိၣ်ဃီၣ်သီဃီၣ်အပူၤတက့ၢ်. ပၢ်လၢအစဲးနီၤန့ၣ် တအီသံးအီဂာ်ဘၣ်, တမၤဒိၣ်ထီၣ်အဖိအသးဘၣ်. မ့ၢ်ပှၤလၢအသူၣ်ကညီၤသးကညီၤတၢ်သ့, မ့ၢ်ပှၤလၢအိၣ်ဒီးတၢ်နၢ်ပၢၢ်ဟံၣ်ဖိဃီဖိဒူၣ်ဖိထၢဖိအတၢ်ကီတၢ်ခဲ, မ့ၢ်ပှၤလၢအပျၢ်ဟံၣ်ဖိဃီဖိအတၢ်ဂံၢ်စၢ်ဘါစၢ်န့ၣ်လီၤ. အဝဲန့ၣ်န့ၣ်ပၢ်လၢအစဲးနီၤ. အဃိန့ၣ်န့ၣ်ဒီး ဖိသဒါအပၢ်န့ၣ်န့ၣ် မ့ၢ်စ့ၢ်ကီးပၢ်လၢအစဲးနီၤတဂၤလီၤ. အဝဲမ့ၢ်ပှၤတဂၤလၢဒုးနဲၣ်ဖျါထီၣ်ဝဲဒၣ်ကစၢ်ယွၤအတၢ်အဲၣ်ခီဖျိလၢ ပျၢ်ဝဲဒၣ်အဖိခွါဖိလၢအလူၤဖဲအသးမၤဖဲအတၢ် တဂၤအံၤအတၢ်ကမၣ်, ဒီးဝံသးစူၤဝဲ, ဒီးကွၢ်ကပာ်ဝဲအတၢ်ဂံၢ်စၢ်ဘါစၢ်, ခီဖျိလၢအဲၣ်ဘၣ်အဖိတကးဘၣ်, တူၢ်လိာ်က့ၤဝဲဒၣ် ဖိသဒါတဂၤအံၤ လၢအမၤကမၣ်တၢ်န့ၣ်န့ၣ်ဒီး အဝဲတူၢ်လိာ်က့ၤဝဲဒၣ်လၢတၢ်အဲၣ် တၢ်ကွံ တၢ်ဝံသးစူၤအပူၤအဃိန့ၣ်ဒီး ပသ့ၣ်ညါစ့ၢ်ကီးလၢ မ့ၢ်ပၢ်လၢအစဲးနီၤတဂၤလီၤန့ၣ်န့ၣ် ပတဲသ့စ့ၢ်ကီးန့ၣ်လီၤ. လၢမ့ၢ်တၢ်တမၤ magazine အပူၤန့ၣ်န့ၣ် တၢ်ဂီၤကွံာ်ကွၢ်အိၣ်ဝဲဒၣ်တခါ, အဝဲပာ်ဖျါဝဲဒၣ်ပၢ်တဂၤလဲၤဆူတၢ်အီသံးအကျါဒီး အခီၣ်လီၢ်န့ၣ်ဖျါတ့ၢ်ဒီး အဖိခွါန့ၣ်လဲၤယီၢ်ဝဲဒၣ်, ပိာ်ဝဲဒၣ်အပၢ်ခီၣ်လီၤ. ဖဲန့ၣ်န့ၣ် ထံၣ်ဝဲဒၣ်လၢပၢ်န့ၣ်အီသံးလၢကျါတဖျၢၣ်အပူၤန့ၣ်လီၤ. ဖဲန့ၣ်န့ၣ် အပၢ်သံကွၢ်အီၤ, ဖိခွါဧၢ, နဟဲမၤမနုၤလဲၣ်. ဖဲန့ၣ်န့ၣ် ဖိခွါစံးဆၢအီၤ, ယဟဲယယီၢ်ပၢ်အခီၣ်လီၢ်ဒီးယဟဲန့ၣ်လီၤ. ယယီၢ်ပၢ်အခီၣ်လီၢ်ဒီးယဟဲန့ၣ်လီၤ. ပၢ်လၢအစဲးနီၤ ကဲထီၣ်ဒိဂ့ၤတၢၢ်ဘၣ်, ဘၣ်ဆၣ်သနာ်က့ဒီးပၢ်လၢ လူၤဖဲအသးမၤဖဲအတၢ်, ဒီးတသ့ၣ်ညါလီၤအသးဒ်မ့ၢ်ပၢ်မူဒါသ့ၣ်တဖၣ်န့ၣ်ဒီး ကဲထီၣ်စ့ၢ်ကီးတၢ်ကီတၢ်ခဲ တၢ်သးတမုာ်လၢဟံၣ်ဖိဃီဖိတဖၣ်အဂီၢ်သ့ဝဲစ့ၢ်ကီးန့ၣ်လီၤ. အဃိဒီး ပၢ်လၢအစဲးနီၤန့ၣ် ကဲထီၣ်ဒိဂ့ၤတၢၢ်ဘၣ် လၢဖိတဖၣ်အဂီၢ်ဒီး မ့ၢ်တၢ်ယူးယီၣ်ပာ်ကဲ လၢမါတဂၤအဂီၢ်စ့ၢ်ကီးန့ၣ်လီၤ. လၢခံကတၢၢ်န့ၣ် တဘျီန့ၣ်န့ၣ် ဟံၣ်အိၣ်ဝဲဒၣ်တဖျၢၣ်, ဟံၣ်တဖျၢၣ်န့ၣ်န့ၣ်ဒီး မ့ၢ်ဟံၣ်လီၤပှီၢ် ဟံၣ်ကးပြဲး ဒီးတဖျၢၣ်ညါန့ၣ် တဖျါဃံဖျါလၤလၢၤဘၣ်. ဘၣ်တၢ်ပှ့ၤက့ၤအီၤဒီးဘှီထီၣ်က့ၤအီၤ လၢတၢးအိၣ်ဃုာ်ဒီးထူၣ်စုညါ, ဒီးကဲထီၣ်ဝဲဒၣ် တၢ်ဘါယွၤသရိာ်အဃံအလၤတဖျၢၣ်န့ၣ်လီၤ. ဖဲန့ၣ်န့ၣ်ဒီးဘၣ်တၢ်လဲလိာ်က့ၤဝဲဒၣ်အက့ၢ်အဂီၤသ့ၣ်တဖၣ်, ဒီးတဘျီဃီန့ၣ် ဘၣ်တၢ်ဆီတလဲကွံာ်ဝဲဒၣ် လၢသရိာ်ဃံလၤဖးဒိၣ်တဖျၢၣ်, တဘျီဃီန့ၣ်လၢ န့ၣ်န့ၣ် သရိာ်တဖျၢၣ်အံၤအပူၤန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢ န့ၣ်န့ၣ် ဘၣ်တၢ်မၤကဆှဲကဆှီအီၤ ဘၣ်တၢ်မၤဃံမၤလၤအီၤအဃိန့ၣ်ဒီး ကဲထီၣ်က့ၤဝဲဒၣ် ပှၤလၢအလဲၤဒီးဘူၣ်သကိးဘါသကိးယွၤ ရ့လိာ်မုာ်သကိးသး ဒီးမ့ၢ်တၢ်လၢတၢ်လီၢ်လၢအမုာ်ဝဲဒၣ်န့ၣ်လီၤ. အဃိန့ၣ်ဒီး ပသ့ၣ်ညါစ့ၢ်ကီးလၢ ဟံၣ်ဃီ တၢ်အိၣ်တၢ်ဆိးအလီၢ် လၢမ့ၢ်လီၤပှီၢ် မ့ၢ်တဂ့ၤလၢၤဘၣ်န့ၣ်န့ၣ်ဒီး ပသူက့ၤအီၤ ပမၤဂ့ၤထီၣ်က့ၤအီၤ ပဘှီဂ့ၤထီၣ်က့ၤအီၤ ဒီးပဆိးကါက့ၤအီၤ လၢကကဲဘျုးကဲဖှိၣ်စ့ၢ်ကီးဝဲဒၣ် လၢကကဲဘျုးကဲဖှိၣ်ဝဲဒၣ်အဂီၢ်န့ၣ်သ့စ့ၢ်ကီးန့ၣ်လီၤ. အဃိန့ၣ်ဒီး လၢဟံၣ်တဖျၢၣ်အပူၤန့ၣ်န့ၣ်ဒီး အိၣ်ဒီးဖိ အိၣ်ဒီးမိၢ် အိၣ်ဒီးပၢ် ဒီးအိၣ်ဒီးမူဒါကိးဂၤဒဲးလီၤ. လၢမူဒါအဖီခိၣ်န့ၣ်န့ၣ်ဒီး တၢ်ဘၣ်ထွဲလိာ်သကိးသးန့ၣ်ဒီး တၢ်မ့ၢ်ဘၣ်လီၢ်ဘၣ်စးန့ၣ်န့ၣ်ဒီး ဟံၣ်တဖျၢၣ်အံၤန့ၣ် ကမ့ၢ်ဟံၣ်လၢအမုာ် ဟံၣ်လၢအဘၣ်ဆိၣ်ဂ့ၤစ့ၢ်ကီးန့ၣ်လီၤ. ထါစံးထီၣ်ပတြၢၤ 128 အဆၢဖိ 1, ကယဲၢ်ပှၤလၢအပျံၤယွၤဒီးပိာ်အကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, နကအီၣ်တၢ်လၢနမၤတၢ်လၢနစုလီၢ်, နကအိၣ်မုာ်ဒီးနကဘၣ်တၢ်ဂ့ၤတၢ်ဝါလီၤ. နမါကမၤသးဒ်စပံးမုၢ်လၢအသၣ်ထီၣ်တမုာ်လၢနဟံၣ်ဃၢၤအသိးန့ၣ်, ဒီးနဖိနလံၤကမၤသးဒ်သ့ၣ်စၤယံးအထံးသ့ၣ်တဖၣ်အဝးထရံးနစီၢ်နီၤခိၣ်အသိးလီၤ. ကွၢ်ကွၢ်, ပှၤလၢအပျံၤယွၤကဘၣ်တၢ်ဆိၣ်ဂ့ၤဒ်န့ၣ်အသိးလီၤ. ယွၤကဆိၣ်ဂ့ၤနၤလၢစံယိၣ်, ဒီးနကထံၣ်ဘၣ်ယရူၤၡလ့ၣ်အတၢ်ဂ့ၤန့ၣ်တစိၤဒၣ်နၤ, ဒီးနကထံၣ်ဘၣ်နဖိတဖၣ်အဖိလီၤ. မ်တၢ်ဃူတၢ်ဖိးအိၣ်ဒီးအံၣ်စရ့လးတက့ၢ်. လံာ်ထါစံးထီၣ်ပတြၢၤ 128 အဆၢဖိ 1 တုၤလၢ 5, အဝဲန့ၣ်ပာ်ဖျါဝဲဒၣ်ဟံၣ်ဖိဃီဖိဒူၣ်ဖိထၢဖိလၢ အဲၣ်ယွၤပျံၤယွၤ ဘၣ်ဆိၣ်ဂ့ၤဆိၣ်ဝါ အကျဲအကျိၤကွၢ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိဒီး ပတၢ်အိၣ်မူ ပတၢ်လဲၤခီဖျိဒ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိအလါအသိးန့ၣ်န့ၣ်ဒီး ပမၤလိဒၣ် ဖိလၢအစဲးနီၤ ဒီးမိၢ်လၢအစဲးနီၤ ဒီးပၢ်လၢအစဲးနီၤအဂ့ၢ်န့ၣ်လီၤ. အဃိဒီး လံာ် 1 ကရံၣ်သူး အဆၢဒိၣ် 13 အဆၢဖိ 13 တဲဒၣ်ဒ်အံၤ, ဒီးခဲကနံၣ်အံၤ တၢ်နာ်တၢ်မုၢ်လၢ်တၢ်အဲၣ်တၢ်ကွံသၢမံၤန့ၣ်အိၣ်ဒၣ်တၢ်လီၤ. ဒီးတၢ်ဒိၣ်ကတၢၢ်လၢအကျါန့ၣ်မ့ၢ်တၢ်အဲၣ်တၢ်ကွံလီၤ. လၢဟံၣ်ပူၤဃီပူၤ တၢ်အဲၣ်တၢ်ကွံမ့ၢ်ဒိၣ်စိန့ၣ်ဒီး တၢ်ခဲလၢာ်ခဲဆ့န့ၣ်ဒီး ကဃံလၤဝဲဒီးကမုာ်ဝဲဒၣ်စ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. တၢ်ဘျုး စံးဘျုးဘၣ်က့ၤ တဂီၤညါပဝဲၢ်မုၢ်သရၣ်မုၣ် လၢအဝဲဒၣ် ဟ့ၣ်ခီဟ့ၣ်နီၤဒုးသ့ၣ်နီၣ်ပှၤလၢကစၢ်ယွၤအကလုၢ်ကထါ, ဒီးတနံၤလါညါအံၤန့ၣ်မ့ၢ်ဝဲဒၣ်ခရံာ်ဖိဟံၣ်ဖိဃီဖိအလါ, ယဲန့ၣ်မ့ၢ်တုၤလၢခရံာ်ဖိဟံၣ်ဖိဃီဖိအလါန့ၣ် တၢ်ကၢၣ်တၢ်ကျူယသး, ဒ်သိး ယသူၣ်အံၣ်ယသးဆံးအီၤဒ်န့ၣ် စ့ၢ်မ့ၢ်နီၤ, ပှၤမ့ၢ်မၤတၢ်ရဲၣ်တၢ်ကျဲၤစ့ၢ်ကီး မၤထဲ ဟံၣ်ဖိဃီဖိအလၢအပှဲၤဘၣ်နီၤ, ယဲန့ၣ် ပတၢ်န့ၣ် ဟါမၢ်ကွံာ်တဂၤစူၢ်ဒီး ဒ်န့ၣ်စ့ၢ်မ့ၢ် ကဲထီၣ်သးဒ်န့ၣ်, ဒီးတကးဘၣ်ယတအဲၣ်ဒိး ဟံၣ်ဖိဃီဖိတဂီၤညါဒ်ပသရၣ်မုၣ်တဲဝဲဒၣ်အသိး, ခရံာ်ဖိ ဟံၣ်ဖိဃီဖိလၢအစဲးနီၤ, ဒီးပက့ၤဆိကမိၣ်က့ၤဘၣ်နီၤ, ပတၢ်တစဲးနီၤနီတခါဘၣ် အိၣ်ထဲ လီၤတူာ်လီၤကာ်လီၤ. သရၣ်မုၣ်တဲသးဖိအိၣ်သၢဂၤ, အဝဲဒီးယၤခံဂၤပိာ်လၢဟံၣ်န့ၣ် တဂၤတဘျီလီၤ. အဝဲမ့ၢ်တကလးအဖိ ယဲယကလးအဖိ, ပဖိန့ၣ်တအိၣ်ပသ့ဒီဒူၣ်ဒ်သိးတံၤသရၣ်သးဒံးဘၣ်, မ့ၢ်အိၣ်ဒီဒူၣ်အံၤကနၣ်ကသီၣ်ဒီနံၤလီၤသု, ပတၢ်အိၣ်လီၤခံဂၤဖိလီၤ. တဘျီဘျီန့ၣ် ယဖိမုၣ်ခံဂၤလီၤ. တဘျီန့ၣ် ပဘၣ်စံးဘၣ်ကတိၤတၢ်ဒီးအီၤ, ယဲတၢ်အီၤန့ၣ် အပိာ်မုၣ်စိဒီး ပဘၣ်ကတိၤတၢ်ဒီး အါလၢ ယဖိမုၣ်စံးန့ၣ် အဝဲဂဲၤဝဲဒၣ်က့ၤ, ဂဲၤက့ၤဆူၣ်အဃိသတးန့ၣ် ယကလးအီၤ ယကွၢ်အီၤအဆံးအန့ၣ်, ဒီးမ့ၢ်နာ်ကဲၣ်ဆိးဘီန့ၣ် ယကလုၢ်န့ၣ် ဘၣ်ဟဲဆူၣ်ထီၣ်မး, မ့ၢ်ဆူၣ်ထီၣ် ယတဲ ယဘၣ်လဲၤတီၢ်ထီၣ်နၤ, ယဘၣ်လဲၤတီၢ်ထီၣ်တၢ်ထုကဖၣ်ဂ့ၤလၢသရၣ်ဒိၣ်အိၣ်ဘၣ် ယတဲ, တဲဟုအုန့ၣ် ယမၤအီၤဒ်န့ၣ်, ဒီးယတဲအီၤ ဆံးအံၤမး နသးကဖၠးအီၤ အန့ၣ်မး နသးကပာ်တ့ၢ်ကွံာ်နက့ၤတခါအံၤလဲၣ်, အဝဲတအၢၣ်လီၤယၤဒံးဘၣ်. အဃိသတးန့ၣ် ဖိအစဲးနီၤ တမ့ၢ်တၢ်လၢအညီဘၣ်, ကဘၣ်ဒိကနၣ်မိၢ်ပၢ်အကလုၢ်, မ့ၢ်တၢ်လၢအကီဝဲခဲဝဲလီၤ. အဃိသတးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပဆၢဂ့ၤအီၤလၢတၢ်ထုကဖၣ်လီၤ. ပဘၣ်ဆၢဂ့ၤဆၢဝါပဖိသ့ၣ်တဖၣ်လၢတၢ်ထုကဖၣ်ထီဘိလီၤ. ဒီးတၢ်လၢပသိၣ်အီၤလီၤဒီးပဘၣ်သိၣ်လီၤဘၣ်နီၤ. အဝဲန့ၣ်မ့ၢ်ဝဲဒၣ်ပမိၢ်ပၢ်အမူအဒါလီၤ. ဒီးမိၢ်လၢအစဲးနီၤစ့ၢ်ကီး ယဲနာ်က့ ယတပာ်အီၤလၢမိၢ်အစဲးနီၤအကျါဘၣ်နီၤ. အဃိသတးန့ၣ် တဂီၤညါအံၤန့ၣ် ကစၢ်ယွၤအကလုၢ်ကထါ လၢဒုးသ့ၣ်နီၣ်ထီၣ်က့ၤပှၤ ခီဖျိလၢပသရၣ်မုၣ် လၢအမ့ၢ်ဝဲဒၣ် ဟံၣ်ဖိဃီဖိလၢအစဲးနီၤ, ဖိလၢအစဲးနီၤ, မိၢ်လၢအစဲးနီၤ, ပၢ်လၢအစဲးနီၤ, အဃိသတးန့ၣ် မ့ၢ်ဝဲဒၣ်တၢ်သံကွၢ်ဖိ လၢပကဘၣ် သံကွၢ်လီၤက့ၤပသးလီၤနီၤ. တဂီၤညါအံၤ ယမ့ၢ်မိၢ်လၢအစဲးနီၤကစီဒီဧါ, မ့တမ့ၢ်ယမ့ၢ်ဖိလၢအစဲးနီၤကစီဒီလၢအဒိကနၣ်အီၤယမိၢ်ယပၢ်ဧါ, မ့တမ့ၢ်န့ၣ် ယမ့ၢ်မါလၢအစဲးနီၤကစီဒီဧါန့ၣ် မ့ၢ်ဒၣ်တၢ်သံကွၢ်လၢပဂီၢ်လီၤနီၤ. ပကသံကွၢ်လီၤက့ၤပသးကိးဂၤဒဲး, ပမ့ၢ်တလၢတပှဲၤ ဒီးပကကျဲးစၢးသကိးနီၤ, တဂၤလၢပလီၢ်ပကျဲန့ၣ် ဒီးပကဃ့န့ၢ်တၢ်ဟ့ၣ်ကူၣ်လၢကစၢ်ယွၤ, ဒီးပကပာ်စီဆှံအါထီၣ်ပသးလၢကစၢ်ယွၤအဂီၢ်နီၤ. အဝဲအံၤမ့ၢ်ဝဲဒၣ် ပတၢ်ကတိၤဆီၣ်ထွဲက့ၤပသရၣ်မုၣ် အတၢ်ဟ့ၣ်ဂံၢ်ဟ့ၣ်ဘါလၢမုၢ်တဂီၤညါအံၤ, ဒီးစံးဘျုးဘၣ်က့ၤသရၣ်မုၣ်ဒိၣ်နီၢ်မးန့ၣ်လီၤ. ဒီးတၢ်ထုကဖၣ်အဂ့ၢ်, ဒီးတၢ်ထုကဖၣ်တဂီၤညါအံၤဒုး ပဃ့ကညးဘၣ်က့ၤပတၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲကဆှၢပှၤလၢတၢ်ထုကဖၣ်လီၤ. အဝဲဒၣ်ဒုးသ့ၣ်ညါတၢ်ထုကဖၣ်အဂ့ၢ်အကျိၤခဲလၢာ်လီၤ. ဒီးယတဲတဂီၤညါမ့ၢ်မတၤအိၣ်ဖျဲၣ်အီၤလဲၣ်, အိၣ်ဖျဲၣ်ဆၢက့ၤလဲၣ် ယတသ့ၣ်ညါယဲ, သရၣ်ဒိၣ်ဒ်အဝဲကသ့ၣ်ညါဝဲ, ယဲန့ၣ် ယဟဲပၢၢ်လီၢ်ဆ့ၣ်နီၤသီသီဖိလီၤစ့ၢ်ဒီး ကိးဘျီဒဲးစိာ်ပသရၣ်ဟ့ၣ်သါအဝဲပၢၢ်လီၢ်ဆ့ၣ်နီၤ, အဝဲမၤဝဲဒၣ် တၢ်သးဝံၣ်သ့ၣ်တဖၣ်န့ၣ် မၤဝဲဘၣ်လၢလၢပှဲၤပှဲၤကကနန, ယဲအံၤတၢ်မ့ၢ်တုၤလၢတၢ်သးဝံၣ် အကီဒီး တဂီၤညါအံၤယကၠီၣ်ပသ့လီၤ, ယဖိမုၣ် ဒ့, ဒ့မ့ၢ်ဘၣ်ဒီး ယသးပိာ်နခံ, ယဖိမုၣ်န့ၣ်တဲဒ့, နသးအံၤမ့ၢ်ဘၣ်ယဒ့ဘၣ်, ယတဲအီၤနဒ့မ့ၢ်ဘၣ်ယသးအံၤဘၣ် ယတဲ, မ်ပှၤကၠီၣ်လီၤ တၢ်သးဝံၣ်ခါန့ၣ် လၢမုၢ်ဂီၤ ယတဲ မၤသ့ၣ်နီၣ်အသီတဘျီဂၤ, ဒ်န့ၣ်စ့ၢ်မ့ၢ်ဘၣ်နီၤ, မ့ၢ်တၢ်အသီဖိလၢယဂီၢ်, ဒီးမ့ၢ်စ့ၢ်ကီးတၢ်မၤလိလၢ ယဘၣ်က့ၤသးဝံၣ်က့ၤတၢ်အသီတဘျီအဃိသတး ယစံးဘျုးကစၢ်ယွၤလၢ ကတဲာ်ကတီၤတၢ်ဒ်အံၤ တၢ်ဆိၣ်ဂ့ၤဒ်အံၤအသိးန့ၣ်လီၤ. အဃိသတးဒီးပကလဲၤလၢတၢ်ထုကဖၣ်အလၢပှဲၤ ခီဖျိလၢပသရၣ်ဒိၣ်အနီၢ်ကစၢ်ဒၣ်ဝဲကဘါထုကဖၣ်လီၤ. ပကသးဝံၣ်တၢ်ထုကဖၣ်ထဲတဆၢ မ့ၢ်ဝံၤဒီးပသရၣ်ဒိၣ်ကဘါထုကဖၣ်ဝဲ တၢ်အဆိကတၢၢ်ဒီးပကရူၢ်ဝဲဒၣ် ပမီထိၣ်လၢအမ့ၢ်ဒၣ်ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14 ဝံၤဒီးပကသးဝံၣ်တၢ်ထုကဖၣ်ဒီးပသရၣ်ဒိၣ်ကဘါထုကဖၣ် မ့ၢ်ဝံၤဒီး ပကသးဝံၣ်လၢဆူနၢ်ပသး ပကရူၢ်ကစၢ်ခရံာ်တၢ်ထုကဖၣ်ဒီး ပကသးဝံၣ်လၢဆူနၢ်ပသးခရံာ်ကျ့ထီၣ်မဲာ် ဒီးပသရၣ်ဒိၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်တကပၤ အဆၢကတီၢ် တဖၣ်ကွဲးယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယမဲာ်ညါ မၤဖျါကယဲၢ် ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်ဟ့ၣ်လီၤ တၢ်ထုကဖၣ် အဆၢကတီၢ်. ဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်အစုထွဲ. အၤဘၣ်ပၢ်ဧၢ, ပစံးဘျုး, စံးဘျုး, စံးဘျုးနဘျုးဒိၣ်မးန့ၣ်လီၤ. နမ့ၢ်ကစၢ်လၢအတ့လီၤဟံၣ်ဒူၣ်ဃီထၢသ့ၣ်တဖၣ်အကျါန့ၣ်, နပာ်လီၤန့ၢ်ပှၤခၢၣ်စးသ့ၣ်တဖၣ် လၢမ့ၢ်ဝဲဒၣ်မိၢ်ပၢ် ဒီးအဒိၣ်ကတၢၢ်လၢကထုးစုနဲၣ်ကျဲဖိသ့ၣ်တဖၣ်အဂီၢ်န့ၣ်, နပာ်လီၤန့ၢ်ပဝဲခရံာ်ဖိဟံၣ်ဒူၣ်ဃီထၢသ့ၣ်တဖၣ်, ဒီးနအိၣ်စ့ၢ်ကီးဒီးနတၢ်ရဲၣ်တၢ်ကျဲၤ လၢယွၤမ့ၢ်တမၤဟံၣ်ဘၣ်ဒီး ပှၤလၢအမၤဝဲန့ၣ် မ့ၢ်တၢ်ကလီကလီအဃိဒီးကစၢ်ဧၢ, တနံၤညါအံၤ ပဟံၣ်လၢကစၢ်ယွၤဟ့ၣ်ပှၤအံၤ ကဲထီၣ်ဝဲဒၣ်ဟံၣ်မုၢ်ဃီပၢၤလၢအစဲးနီၤသ့ဝဲဒၣ်ထဲလၢ မိၢ်ပၢ်လၢအလၢပှဲၤပှဲၤလၢကစၢ်ယွၤ, ဒီးဟ့ၣ်ခီဟ့ၣ်နီၤဖိလံၤ လၢကစၢ်ကလုၢ်ကထါ ဒီးတၢ်သူၣ်ဂ့ၤသီဘၣ်အပူၤန့ၣ်လီၤ. ပသးခုလၢပဟံၣ်မ့တမ့ၢ်ဒံး တၢ်လၢပတိာ်ပာ် ဒီးပထံၣ်မှံအီၤအသိးဒံးဘၣ်ဆၣ်, ပကျဲးစၢးဝဲဒၣ် လၢပဟံၣ်ကမ့ၢ်ဟံၣ်မုၢ်ဃီပၢၤအဃိဒီး တနံၤအံၤပနၢ်ဟူဘၣ်ကစၢ်အကလုၢ်ကထါ, နကဆိၣ်ဂ့ၤဘၣ်သရၣ်မုၣ် လၢဟ့ၣ်ခီဟ့ၣ်နီၤကစၢ်အကလုၢ်ကထါအံၤ, ဒ်မ့ၢ်မိၢ်လၢနီၢ်သးလၢ ဟ့ၣ်ခီဟ့ၣ်နီၤတ့ၢ်ကစၢ်ကလုၢ်ကထါတကးဒံးဘၣ်, ကဲထီၣ်တ့ၢ်စ့ၢ်ကီးဝဲဒၣ်တၢ်ကွၢ်လိအဂ့ၤ လၢတၢ်အိၣ်သးခဲလၢာ်အဖီခိၣ်တကးဒံးဘၣ်, ဟံၣ်ဃီလၢကစၢ်ယွၤဟ့ၣ်သါအီၤ, ကဘၣ်ဆိၣ်ဂ့ၤလၢနၤ ဝၤသးဘိလၢတၢ်ဖံးတၢ်မၤအပူၤ, ဖိမုၣ်ဖိခွါသၢဂၤလၢနဟ့ၣ်သါအီၤ, မုၢ်တနံၤကမ့ၢ်ပှၤသ့ၣ်တဖၣ် လၢကဲထီၣ်ဒိၣ်ထီၣ်ထီသ့ၣ်တဖၣ်လၢ ဘၣ်ဆိၣ်ဂ့ၤဆိၣ်ဝါလၢနၤတကးဒံးဘၣ်, သရၣ်မုၣ်လၢပလီၢ်ဆ့ၣ်နီၤ, အဝဲစ့ၢ်ကီး ကစၢ်ယွၤဆိၣ်ဂ့ၤအီၤဒိၣ်မးလီၤ. အိၣ်ဒီးတၢ်စံးသ့ကတိၤမုၣ်တကးဒံးဘၣ်, ကစၢ်အိၣ်ဒီးဖိမုၣ်လၢအနၢ်လိၤခံဂၤလၢကစၢ်ယွၤဟ့ၣ်သါအီၤ, တၢ်လဲၤခီဖျိမ့ၢ်ဘၣ်ဂဲၤဆၢထၢၣ်လၢမိၢ်လီၢ်ပၢ်လီၢ်ဘၣ်ဆၣ်, ပထံၣ်ဘၣ်မ့ၢ်ပှၤ လၢအဒိးပၢဒိးဆှၢသးလၢကစၢ်တံၢ်နီၢ်, ဒီးပထံၣ်ဘၣ်ကစၢ်ယွၤအိၣ်ဒီးအီၤန့ၣ်လီၤ. တကးဒံးဘၣ် တနံၤအံၤကစၢ်ဧၢ, ပစံးဘျုးနၤဒိၣ်မး လၢပဝဲလၢအနၢ်ဟူကစၢ်အကလုၢ်ကထါသ့ၣ်တဖၣ်လီၤ. ပဝဲစ့ၢ်ကီးပတပူၤဘၣ်န့ၣ် ပမ့တမ့ၢ်ဖိဒီးပကမ့ၢ်မိၢ်လီၤ. ပမ့တမ့ၢ်မိၢ်ဒီးပကမ့ၢ်ပၢ်လီၤ. တမံၤမံၤဒ်ပတလိၣ်နီတဂၤဘၣ်. ပှၤလၢအိၣ်လၢတၢ်သၢမံၤအဘၢၣ်စၢၤဒ်တမ့ၢ်ကိၣ်နီတခါဘၣ်. အဃိကစၢ်ဧၢ, တနံၤအံၤပစံးဘျုးနၤဒိၣ်မး လၢနဆိၣ်ဂ့ၤပှၤ ဒီးနကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါအဃိန့ၣ်လီၤ. မ်ယွၤအမံၤဘၣ်တၢ်စံးထီၣ်ပတြၢၤအီၤအစိၤစိၤအဃၣ်ဃၣ် လၢပမ့ၢ်ဘၣ်ဝဲဒၣ် ဖိလၢကစၢ်ယွၤပှ့ၤက့ၤပှၤ, တမ့ၢ်ပှၤဟီၣ်ခိၣ်ဖိဘၣ်, ပှၤန့ၢ်သါမူခိၣ်ဘီမုၢ်ဖိအဃိတၢ်ဘျုးဒိၣ်မးလီၤ. ကစၢ်သးဘိယွၤဧၢ, တနံၤညါအံၤပစံးဘျုးနၤ လၢပအိၣ်ဒီးခိၣ်နၢ်အါဂၤအကျါန့ၣ်, ပအိၣ်ဒီးပဖုသးရဲၣ်ဘီပၢ်, တနံၤညါအံၤအဝဲဒၣ်ပှဲၤထီၣ်ဒၣ်နံၣ် 90 တီတီ, အဃိပဆၢဂ့ၤဘၣ် ဖုသးရဲၣ်ဘီပၢ်ကိၣ်ဆူၣ်ချ့, ကပှဲၤအံၤပှဲၤဘါ, ဘၣ်ဘျုးဘၣ်ဆိၣ်လၢနၤ, မ့ၢ်တ့ၢ်ခိၣ်နၢ်တဂၤ လၢဆၢထၢၣ်ဆ့ၣ်နီၤ ကဲထီၣ်ဖိစၢၤဖးယံာ်ညါတုၤလၢခံကတၢၢ်လဲၣ်လီၤ. ကစၢ်ဧၢ, တၢ်မ့ၢ်ဘှံးအသးလၢဟးထီၣ်က့ၤလီၤဘၣ်ဆၣ်, ဖဲအဝဲဒၣ်အဂံၢ်အဘါအိၣ်န့ၣ် ပထံၣ်ဘၣ်အီၤလၢသရိာ်စိမိၤပူၤလီၤ. အဃိပဆၢဂ့ၤဘၣ်အဖု, ကပှဲၤအံၤပှဲၤဘါ, အိၣ်ဆူၣ်အိၣ်ချ့, ဒီးတနံၤညါအံၤ ဖိသ့ၣ်တဖၣ်အိၣ်ဒီးတၢ်ဘၣ်လၤကပီၤက့ၤကစၢ်ယွၤလၢပၢ်တဂၤအံၤ ကစၢ်ယွၤပာ်ဘူအီၤ, အဃိနကဆိၣ်ဂ့ၤအီၤ, ဒီးတကးဒံးဘၣ်ဖိလံၤလၢအိၣ်လၢအဘူး, အိၣ်လၢအယံၤကိးဂၤဒဲးကသးခုဘၣ်လၢကစၢ်ယွၤဟ့ၣ်ဝဲဒၣ် ပဖုလၢတနံၤအိၣ်ဖျဲၣ်ဆၢက့ၤတနံၤညါအံၤအဃိန့ၣ်လီၤ. တကးဒံးဘၣ်ကစၢ်သးဘိယွၤဧၢ, ပအိၣ်ဒီးဒူၣ်ဖိထၢဖိသ့ၣ်တဖၣ်လၢချုးန့ၢ်နံၣ်သးခု, ကစၢ်သးဘိယွၤဧၢ, ဆိၣ်ဂ့ၤဘၣ်ဒူၣ်ဖိထၢဖိသ့ၣ်တဖၣ်, အဘူးကတၢၢ်ပသရၣ်မုၣ် အဲစတစ့ ဒီးသရၣ်စူၣ်ပြိၣ်တိၣ်သ့ၣ်တဖၣ် မၤကတနံၤ, အဝဲသ့ၣ်ချုးတၢ်တ့တၢ်ဖျီဃီဂီတဂီ, ဒီးအဖိမုၣ်ဖိအဒ့တဲာ်, တကးဒံးဘၣ်ကစၢ်သးဘိယွၤဧၢ, ပဝဲသ့ၣ်တဖၣ် ပနုာ်လီၤဘၣ်လၢခရံာ်ဖိအံၤဃီဖိ တၢတသီ မၤကတနံၤ 13 သီ, ပအိၣ်ဒီးကစၢ်ကလုၢ်ကထါ တၢ်သူၣ်ဂ့ၤသီဘၣ်သ့ၣ်တဖၣ်, တကးဒံးဘၣ်တဟါညါအံၤစ့ၢ်ကီး, ပကအိၣ်ဒံးဒီးကစၢ်ကလုၢ်ကထါလၢပကနၢ်ဟူဘၣ်, ဒီးနကဖှူဘၣ်စ့ၢ်ကီးကစၢ်ဖိမုၣ်ဖိခွါသ့ၣ်တဖၣ်လၢကဟ့ၣ်ခီဟ့ၣ်နီၤတၢ်န့ၣ်တက့ၢ်. အဒိၣ်ကတၢၢ်ပဝဲဒူၣ်ဖိထၢဖိဖးဒူၣ်တဒူၣ်အံၤ, လၢပအိၣ်လၢကစၢ်မဲာ်ညါလၢသရိာ်စိမိၤပူၤ, ကစၢ်ဧၢ, ကိးမုၢ်ဂီၤဒဲး ပထံၣ်ဘၣ်ပမိၢ်ပပၢ်ခိၣ်နၢ်သရၣ်သမါသ့ၣ်တဖၣ်, လၢ Zoom meeting ပူၤ လၢ Facebook live stream လၢ YouTube လၢသရိာ်စိမိၤပူၤသ့ၣ်တဖၣ်လီၤ. ပအနံၣ်တဘိကစၢ်သးဘိယွၤ ကိးမုၢ်ဂီၤဒဲးဟဲဘါယွၤလီၤဘၣ်ဆၣ်ခဲအံၤ, တၢ်ဘၣ်တမုာ်ကဲၣ်ဆိးဘၣ်, ဒီးပထံၣ်ဘၣ်လၢအခဲအံၤန့ၣ် ပှၤပြံပြါအါမး, တနီၤဒၣ်လဲာ်အတၢ်နၢဟါမၢ်အိၣ်ဝဲဒၣ်လီၤ. ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်အနံၣ်တဘိ, ဟ့ၣ်က့ၤအီၤတၢ်ဂံၢ်တၢ်ဘါ, ဒီးတကးဒံးဘၣ် ကစၢ်သးဘိယွၤဧၢ, အိၣ်ဒီးဒူၣ်ဖိထၢဖိအကျါ, ဒူၣ်ဖိထၢဖိတဂၤလၢမဲာ်ညါဖဲန့ၣ်မူမိၢ်, ကစၢ်ယွၤကိးက့ၤအီၤအဃိ ဆိၣ်ဂ့ၤဘၣ်ဒူၣ်ဖိထၢဖိလၢအိၣ်လီၤတဲာ်သ့ၣ်တဖၣ်စ့ၢ်ကီး, ဒီးကစၢ်သးဘိယွၤဧၢ, နကဆိၣ်ဂ့ၤဘၣ်အနံၣ်တဘိ, ပှဲၤအံၤပှဲၤဘါအိၣ်ဆူၣ်ချ့ထီၣ်က့ၤ, ဒီးခဲအံၤပထံၣ်ဘၣ်လၢပှၤအါဂၤကစၢ်သးဘိယွၤ ခီဖျိလၢရာသီဥတုအကူအပြောင်းအီၤဒ်ပတသ့ၣ်ညါဘၣ်, အညါဟဲဟ့ၣ်သီမိၢ်ကူ, တၢ်မၤတံာ်တာ်အီၤ ကစၢ်သးဘိယွၤအဃိ လိၣ်ဘၣ်တၢ်ထုကဖၣ် ပုၢ်ဒ့မုၣ်ဆၢဂ့ၤဝါ အိၣ်လၢလီၢ်မံခိၣ် ကစၢ်သးဘိယွၤဧၢ, အိၣ်ဒီးမဲာ်ထံမဲာ်နိလၢတၢ်ဆူးတၢ်ဆါတၢ်မၤတံာ်တာ်အီၤ, တကးဒံးဘၣ်ပအိၣ်စ့ၢ်ကီးဒီးပဖံဘဲ လၢအိၣ်လၢတၢ်ဆါဟံၣ်, မ့ၢ်ချုးဒ်အဝဲစ့ၢ်ကီး ကိးမုၢ်ဂီၤဒဲးတစဲးခံနီတဘျီဘၣ်, ဘၣ်ဆၣ်အခဲအံၤကစၢ်ဧၢ, နဘျုးနဖှိၣ်လီၤ. အဝဲဒၣ်အသွံၣ်ကၠီခဲလီၤ, ဘၣ်ဆၣ်ကစၢ်သးဘိမ့ၢ်လၢ ကစၢ်ယွၤအဘျုးဖှိၣ်တမ့ၢ်လၢတၢ်ရ့ဒိၣ်အလီၢ်ဘၣ်, ခဲဒုးခဲသးတနီၤသးဂ့ၤလံ, ဘၣ်ဆၣ်ကစၢ်သးဘိတမ့ၢ်တၢ်လၢတၢ်ပှဲၤဒံးဘၣ်. ဒီးတကးဒံးဘၣ် ယွၤပကစၢ်ဧၢ, ပထံၣ်ဘၣ်ပဖံဖံစ့လိာ် လၢမ့ၢ်ဝဲဒၣ်ပတံဒီအမိၢ်သးပှၢ်လီၤ. ကစၢ်သးဘိယွၤဧၢ, အဝဲဒၣ်လၢ 90 ဘျဲၣ်လံ ဘၣ်ဆၣ်မ့ၢ်မိၢ်တဂၤ လၢကဲထီၣ်ဒိထီၣ်ထီဒိၣ်မးလၢပဘၣ်ကွၢ်လိဒီးမၤလိဒံးတၢ်ဒီးအီၤ လၢကစၢ်ယွၤဟ့ၣ်ပှၤအဃိ ဆိၣ်ဂ့ၤဘၣ်ဖံ, ကဘၣ်ဆိၣ်ဂ့ၤလၢနၤဖိမုၣ်လၢအံးထွဲကွၢ်ထွဲအီၤ, ဆိၣ်ဂ့ၤဘၣ်စ့ၢ်ကီးဒံးပတံဒီမံၤပှၤပိာ်မုၣ် ဃုာ်ဒီးဒူၣ်ဖိထၢဖိလၢဘၣ်ထွဲဒီးအီၤ, ပထံၣ်ဘၣ်စ့ၢ်ကီးဝဲဒၣ် ပဖုဖုပီဒီးဖံအံၤစံဒူၣ်ဖိထၢဖိသ့ၣ်တဖၣ်, ကစၢ်ဧၢ, ဆိၣ်ဂ့ၤအီၤ, ဘိၣ်ဘံဝဲသ့ၣ်ဟံၣ်ဃီလၢကစၢ်အလၤကပီၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဖိလံၤသ့ၣ်တဖၣ်လၢအဘၣ်ထွဲဒီးကိးဂၤဒဲး, ဖံဖံပှဲၤဖီဒီးဒူၣ်ဖိထၢဖိသ့ၣ်တဖၣ် ပထံၣ်ဘၣ်လီၤ. အဖံ အဝဲဒၣ်အိၣ်ဒီး cholesterol 10 တက့ၢ်. ကစၢ်ဧၢ, နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဟဲခီဖျိသးလၢနၤစ့ၢ်ကီး, ဆိၣ်ဂ့ၤဘၣ်စ့ၢ်ကီးဒ်ပညါမူလၢၢ်ထူမိၢ်လၢမ့ၢ်ပညါသ့ၣ်ဖီ နကဆိၣ်ဂ့ၤအီၤ, အဝဲစ့ၢ်ကီးအိၣ်လၢသးပှၢ်ဆၢကတီၢ်လံ ဘၣ်ဆၣ်တမ့ၢ်ပှၤအသးပှၢ်လၢနီၢ်သးသ့ၣ်တဖၣ်ဘၣ်, နီၢ်သးသံကစဲးကိးဂၤဒဲးန့ၣ်လီၤ. ကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဖံဖံလီၤအဲၣ်ထူဒီးဒူၣ်ဖိထၢဖိဖံဖုခံဂၤလၢာ်, နဆိၣ်ဂ့ၤအီၤ အဝဲသ့ၣ်ချံးနုာ်ဝဲဒၣ်တၢ်တ့တၢ်ဖျီနံၣ် 50 တကးဒံးဘၣ်, ကလဲၤဘၣ်ဒံးတၢ်ဆူညါ လၢကစၢ်ယွၤအဂံၢ်အဘါဒီးဟံၣ်ကကဲထီၣ်ဒံးဟံၣ်မုၣ်ဃီပၢစိၤအဖိသဒါ လၢတၢ်ဆူးတၢ်ဆါ မၤတံာ်တာ်အီၤတဘျီတဘျီ နကဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဘၣ်စ့ၢ်ကီးဖံဖံသီထူ 80 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤ, ဟ့ၣ်အီၤတၢ်စိတၢ်ကမီၤ ဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပဘါထုကဖၣ်ဆၢဂ့ၤဆၢဝါစ့ၢ်ကီးဒံး ပအိၣ်စ့ၢ်ကီးဒီး အဖံဘဲလၢကစၢ်သးဘိယွၤဧၢ, အိၣ်လၢမဲာ်ချံတထံၣ်တၢ်, အိၣ်လၢလီၢ်မံခိၣ်ဟးတသ့ဘၣ်, ဘၣ်ဆၣ်ပထံၣ်ဘၣ်အဖိမုၣ်သရၣ်မုၣ်န့ၣ် ကိးမုၢ်ဂီၤဒဲး ပထံၣ်ဘၣ်အီၤလၢဘူၣ်သကိးဘါသကိးတၢ်ဒီးပှၤ, ဒီးပနာ်လၢအဖံကဘူၣ်သကိးဘါသကိးတၢ်ဒီးပှၤစ့ၢ်ကီးကိးမုၢ်ဂီၤလီၤ. အန့ၣ်နီၢ်လူ ပထံၣ်ဘၣ်အီၤကိးမုၢ်ဂီၤလီၤ. ကစၢ်သးဘိဆိၣ်ဂ့ၤအီၤ, အိၣ်ဒီးတၢ်ဖံးတၢ်မၤအါမး, ကစၢ်ဧၢ, ဆိၣ်ဂ့ၤဘၣ်မိၢ်သးပှၢ်လၢအဘၣ်ထွဲဒီးလၢမ့ၢ်ဖံဒူ 90 ဘျဲၣ်လံ နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ဖု Reverend စီၤဘီ 80 ဘျဲၣ်လံ, ဘၣ်ဆၣ်အိၣ်လၢကစၢ်မဲာ်ညါဆၢဂ့ၤဆၢဝါပှၤ လၢတၢ်ဆၢဂ့ၤထီဘိလီၤ. အဝဲအိၣ်ဒီးကလံၤတၢ်ဂံၢ်စၢ်ဘါစၢ်ဒၣ်ကယဲၢ်, ဘၣ်ဆဲကသံၣ်တဘျီဘၣ်က့ၤဆဲးက့ၤအသးဒၣ်လဲာ် ကစၢ်ဧၢ, ဟ့ၣ်အီၤတၢ်အိၣ်ဆူၣ်အိၣ်ချ့ဖံထူဂ့ၤ, ပထံၣ်ဘၣ်အီၤကိးမုၢ်ဂီၤလၢတၢ်အိၣ်လၢကစၢ်မဲာ်ညါလီၤ. 86 နံၣ်လံ တမ့ၢ်တၢ်ဘီၣ်တလီၢ်ဘၣ်, ဘၣ်ဆၣ်အဝဲသးဖှံ လၢကစၢ်ယွၤအပူၤထီဘိလၢရ့ဘၣ်ဒီးကစၢ်ဖံဖှံ ဘါသကိးတၢ်ဒီးပှၤလီၤ. ပဆၢဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, နကဟ့ၣ်အီၤတၢ်အိၣ်ဆူၣ်အိၣ်ချ့တကးဒံးဘၣ် ယွၤပကစၢ်ဧၢ. ပဆၢဂ့ၤဘၣ်စ့ၢ်ကီးဒံးညါစၢ်တဖီ ဒူၣ်ဖိထၢဖိလီၤ. ကိးဘျီဒဲးပဘါထုကဖၣ်လၢဖံဂီၢ်လီၤ. ဘၣ်ဆၣ်ဖံဒုးကစၢ်ကိးက့ၤအီၤလံ, တနွံညါမုၢ်ယနံၤဒၣ်လဲာ် ကဘၣ်တၢ်ပာ်လီၤက့ၤအီၤလီၤ. အဃိကစၢ်သးဘိယွၤဆိၣ်ဂ့ၤဘၣ်ဒူၣ်ဖိထၢဖိလၢအိၣ်လီၤတဲာ်သ့ၣ်တဖၣ် ဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ်ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးမးနိ မံၤပှၢ်ပိာ်ခွါ မံၤပှၢ်ပိာ်မနုၤကဆိၣ်ဂ့ၤအီၤ, ဟ့ၣ်စ့ၢ်ကီးမးနိတၢ်ဂံၢ်တၢ်ဘါ, အဝဲဒၣ်လၢအဒၢလီၢ်အပူၤန့ၣ် အိၣ်ဒီးတၢ်ချံသ့ၣ်တဖၣ်လၢမၤတံာ်တာ်အီၤတဆံးတက့ၢ်အံၤ ကစၢ်ဧၢ, လၢပှၤနစၤရ့းဖိယ့ၣ်ၡူးခရံာ်ကစၢ်ကမၤဘျါက့ၤ ဒီပုၢ်ဝဲၢ်မ့ၢ်အဲၣ်တၢ်မုာ်ဒီမါခံဂၤလၢနကဆိၣ်ဂ့ၤအီၤ, ဆိၣ်ဂ့ၤဘၣ်ဒူၣ်ဖိထၢဖိလၢဘၣ်ထွဲဒီးမိၢ်သးပှၢ်, နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပဆၢဂ့ၤဘၣ်စ့ၢ်ကီးဒံး မၤထုကဖၣ်ဒိၣ်အပၢ်လၢသးပှၢ်ဆၢကတီၢ်သးပှၢ်ဒ်နၤကလံၤထီၣ်ဒ်မ့ၢ်တၢ်မၤအသးညီနုၢ်လီၤ. နကဆိၣ်ဂ့ၤဘၣ်အဖု, နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကိးတုလ့ဒီးဒူၣ်ဖိထၢဖိ ဒီးဒူၣ်ဖိထၢဖိလၢဘၣ်ထွဲဒီးမိၢ်ပၢ်သ့ၣ်တဖၣ်စ့ၢ်ကီး နကဆိၣ်ဂ့ၤအီၤ, တကးဒံးဘၣ်ယွၤပကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး သုးက့သးပှၢ်သ့ၣ်တဖၣ်အကျါန့ၣ် ပညါလၢာ်သီ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤ, အိၣ်ဒီးယီၢ်ဒ့ဆါတၢ်ဆူးတၢ်ဆါလီၤ. ဘၣ်ဆၣ်အဝဲမ့ၢ်ပှၤလၢအအးလီၤအသးလၢနစုပူၤလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ်ကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး တံၤပယိၤပာ်ကိးမုၢ်ဂီၤဒဲး ပထံၣ်ဘၣ်လၢကစၢ်မဲာ်ညါ နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤ, တၢ်ဖံးတၢ်မၤလၢစံးထံၣ်န့ၢ်ဝဲသ့ၣ်တဖၣ်ခဲလၢာ် ကစၢ်ကဆိၣ်ဂ့ၤဒီးဒူၣ်ဖိထၢဖိလၢဘၣ်ထွဲဒီးတကးဒံးဘၣ် ယွၤပကစၢ်ဧၢ, ပဆၢဘၣ်အမိၢ်လၢဒ်နပှၤတၢ်ကိးမုၢ်ဂီၤစ့ၢ်ကီး ကစၢ်သးဘိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, နကဟ့ၣ်အီၤတၢ်အိၣ်ဆူၣ်အိၣ်ချ့တကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံးအမိၢ်ပၢ်ခံဂၤလၢကပှဲၤဂံၢ်ပှဲၤဘါ, ဒီးကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပကွၢ်ဒီးတၢ်သးကညီၤဆူနၤ ဒီးပဆၢဂ့ၤဘၣ်အဖုမၤမၤဒီးဖု Isaac သ့ၣ်တဖၣ် နကဆိၣ်ဂ့ၤအီၤ ဖုမၤမၤဒီးသွံတိတၢ်ဆူးတၢ်ဆါလၢမၤတံာ်တာ်အီၤလီၤ. ဘါထုကဖၣ်ကစၢ်ကဟ့ၣ်အီၤတၢ်ဂံၢ်တၢ်ဘါဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒံး သရၣ်စၣ်စံလိအပၢ် ကစၢ်သးဘိယွၤဧၢ, နကဆိၣ်ဂ့ၤအီၤလၢသးပှၢ်ဆၢကတီၢ် အဝဲဒၣ်ဟ့ၣ်အီၤတၢ်ဂံၢ်တၢ်ဘါလၢကလံၤမၤတံာ်တာ်အီၤ ကလံၤတၢ်ဂံၢ်စၢ်ဘါစၢ်အိၣ်တဆံးတက့ၢ် ဘၣ်ဆၣ်ကစၢ်ပထံၣ်ဘၣ်လၢ အဝဲဒၣ်ဖဲအကြၢးဒုးကစၢ်ဟ့ၣ်အီၤတၢ်အိၣ်ဆူၣ်အိၣ်ချ့အဃိ ပသးခုဒိၣ်မးလီၤ. နကဆိၣ်ဂ့ၤအီၤ တကးဒံးဘၣ်ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးသုးက့သးပှၢ်သ့ၣ်တဖၣ်လၢအိၣ်လၢကစၢ်အမဲာ်ညါ လၢပဆၢဂ့ၤအီၤလၢတၢ်ထုကဖၣ် ဒီးအိၣ်ဒိးပဝဲသ့ၣ်တဖၣ် ညါ design ထူမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤ ဘူၣ်သကိးဘါသကိးတၢ်ဒီးပှၤကိးမုၢ်ဂီၤလီၤ. နကဆိၣ်ဂ့ၤအီၤ တကးဒံးဘၣ် ဖုဖိကစၢ်ပၢ်ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ 86 ကနုာ်လီၤလၢ 87 လီၤ. နကဆိၣ်ဂ့ၤအီၤလၢသးပှၢ်ဆၢကတီၢ်ဒၣ်လဲာ် ကထံၣ်ဘၣ်အဖိအလံၤသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီတကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်လၢအဖံဆါအီၤလီၤ. ပတယာ်ထီၣ်က့ၤလီၤကဲအဖံဒ်မ့ၢ်တၢ်ဆိၣ်ဂ့ၤလီၤ 90 ဘျဲၣ်လံ. နကဆိၣ်ဂ့ၤအီၤတကးဒံးဘၣ် ယွၤပကစၢ်ဧၢ ပအိၣ်စ့ၢ်ကီးဒီး ပသုးက့သးပှၢ်သ့ၣ်တဖၣ် ပထံၣ်သရၣ်စီၤဝါအမါ ဘါထုကဖၣ်လၢအဂီၢ်လီၤ. ဖံမ့ၢ်ရံ နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤ, ဒီးတကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး အၣ်ဒ့မူမူ ကိးမုၢ်ဂီၤဒဲး ပထံၣ်ဘၣ်အီၤလၢတၢ်ဘူၣ်တၢ်ဘါလီၤ. အၣ်ဒ့မ့ၢ်ရံ နကဆိၣ်ဂ့ၤအီၤ 80 ဘျဲၣ်လံ. ဆိၣ်ဂ့ၤဘၣ်စ့ၢ်ကီး ပညါသရၣ်မုၣ်အ့ဆိ နကဟ့ၣ်အီၤတၢ်ဂံၢ်တၢ်ဘါ, ဟ့ၣ်အီၤတၢ်အိၣ်ဆူၣ်အိၣ်ချ့တကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ဘါထုကဖၣ် လၢညါသရၣ်မုၣ်ညါဟူမုၢ်မိၢ်အဂီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ လၢသးပှၢ်လံ 79 လံ ကစၢ်သးဘၣ်ဆၣ်ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ်ညါအဲၣ်ထံကီၢ်မိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ သုးထီၣ်တၢ်ဆူးတၢ်ဆါဒ်အိၣ် ဘၣ်ဆၣ်မ့ၢ်မိၢ်တဂၤလၢဘိၣ်ဘံဖိသ့ၣ်တဖၣ်လၢတၢ်ထုကဖၣ်ကျၢၤမးလီၤ နကဆိၣ်ဂ့ၤဘၣ်မိၢ်တဂၤအံၤ, ဃုာ်ဒီးမၤပူၤလ့ၤအပၢ်ဘါထုကဖၣ်လီၤ. လၢသးပှၢ်ဆၢကတီၢ်နၤဒ်ကလံၤထီၣ်လီၤ ဘၣ်ဆၣ်ကစၢ်အိၣ်ဆူၣ်အိၣ်ချ့ ဆိၣ်ဂ့ၤဘၣ်ပိာ်တ့တိာ်အဖုဖံသ့ၣ်တဖၣ်သးပှၢ်လံ ယွၤပကစၢ်ဧၢ, ဘၣ်ဆၣ်ပထံၣ်ဘၣ်လၢအဝဲသ့ၣ်တဖၣ်သးခု လၢကစၢ်ယွၤဆိၣ်ဂ့ၤဒူၣ်ဖိထၢဖိသ့ၣ်တဖၣ်အံၤ, ဒီးတကးဒံးဘၣ် ဆိၣ်ဂ့ၤဘၣ်ပိာ်တ့တိာ်လၢအစုကၢ်ဘျါက့ၤတကးအမိၢ်လၢအိၣ်ဒီးအသူၣ်ဃ့အံၤ ကစၢ်ကမၤဘျါက့ၤတၢ်ဆူးတၢ်ဆါ ဟ့ၣ်က့ၤအီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးတံၤလုၢ်မီၢ်လၢခီၣ်လ့ၢ်ခိၣ်ဆါ ကစၢ်ဧၢ, ဘါထုကဖၣ်လၢအဝဲသ့ၣ်အဂီၢ် တကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢတံၤအ့ၣ်ဒရူပၢ် 81 လံ, နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးညါအ့ၣ်ဒရူမိၢ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်န့ၢ်တၢ်ဂ့ၢ်အဖု 80 ဘျဲၣ်လံ အိၣ်ဒီးဆံးကဲးလီၤ ကစၢ်သးကသံၣ်သရၣ်ဒုးကွဲးတဘူၣ်လၢၤ ဘၣ်ဆၣ်ကစၢ်ဧၢ နမၤသ့လီၤ ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ညါစီၤဖိမိၢ် ဘါထုကဖၣ်လၢအဂီၢ်လီၤ ဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ, ဟ့ၣ်အီၤတၢ်အိၣ်ဆူၣ်အိၣ်ချ့ တၢ်အီၣ်တၢ်အီလၢအဝဲသ့ၣ်တဖၣ်မ့ၢ်ဂ့ၤ, တၢ်မံတၢ်ဂဲၤသ့ၣ်တဖၣ်မ့ၢ်ဂ့ၤ ကဘၣ်လီၢ်ဘၣ်စး ဆိၣ်ဂ့ၤဘၣ်စ့ၢ်ကီးတံၤခ့ၣ်ဆံးပၢ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ တကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီးကၠံမူလၢသးပှၢ်ဆၢကတီၢ် နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ တကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးအမူလၢသးပှၢ်ဆၢကတီၢ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ကစၢ်ဧၢ, ပအိၣ်ဒီးသရၣ်မုၣ်ထံမူအမိၢ်သးပှၢ် လၢသးပှၢ်ဆၢကတီၢ် ပဆၢဂ့ၤအီၤလီၤ. မ့ၢ်တၢ်လၤတၢ်ကပီၤလၢဖိသ့ၣ်တဖၣ် ဒ်တနံၤအံၤကစၢ်အကလုၢ်ကထါ လၢပထံၣ်ဘၣ်ဖိလံၤသ့ၣ်တဖၣ် အံးထွဲကွၢ်ထွဲအီၤဂ့ၤမး အဖံကစၢ်သး 80 ဘျဲၣ်လံ နကဆိၣ်ဂ့ၤအီၤ ဆိၣ်ဂ့ၤအဖံပလဲစ့မိၢ် ဘါထုကဖၣ်လၢအဂီၢ်လီၤ. သးပှၢ်လံကစၢ် ဆိၣ်ဂ့ၤဘၣ်ဖံဖဲဒု ဘၣ်လဲၤခီဖျိဝဲဒၣ်အစုကၢ်မၤကၢၢ်စ့ၢ်ကီး ကစၢ်ဧၢ ကဘျါက့ၤဂ့ၤဘၣ်ဘၣ် ဘါထုကဖၣ်လၢအဖံအဂီၢ် ကအိၣ်ဆူၣ်အိၣ်ချ့ပှဲၤပှဲၤဘါ တကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒ် ဖုစီၤရ့ၣ် ဘါထုကဖၣ်လီၤ. ကစၢ်သးပူၤဒီးပဖုစီၤရ့ၣ်ခံဂၤ တၢတဂၤဒုးအိၣ်ဒီးပသိၣ်ပူၤထံအိၣ်လီၤ. ဘါထုကဖၣ်လၢအဝဲဒၣ်အဂီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဟးထီၣ်က့ၤလီၤက့ၤကန့ၢ်ဒီးကအိၣ်ဆူၣ်အိၣ်ချ့ ပအိၣ်ဒီးဖုစီၤရ့ၣ် လၢအိၣ်လၢကၠိကရၢၢ်တဂၤ 90 ဘျဲၣ်လံ ကစၢ်သးဘိယွၤအဖု နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤပှဲၤပှဲၤဘါအိၣ်ဆူၣ်အိၣ်ချ့ ကစၢ်ဟးမံတသ့ ဘၣ်ဆၣ်ကစၢ်သးဘိယွၤဧၢ နကဟ့ၣ်အီၤတၢ်ဂံၢ်တၢ်ဘါ ဒီးနမၤသ့လီၤအဃိ ကစၢ်ဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤအိၣ်စ့ၢ်ကီးဒီးအလံၤခွါဖိလၢအမ့ၢ်ဒၣ် ဖိခွါဒါလီၤတံၢ်ကိးမုၢ်ဂီၤဒဲး ပထံၣ်ဘၣ်မိၢ်တဂၤအံၤဒုးမ့ၢ်မိၢ်လၢကဲထီၣ်ဒိၣ်ထီၣ်ထီမးလီၤ. ဟဲစိာ်ဝဲဒၣ်အဖိ ဒီးကိးမုၢ်ဂီၤဒဲး ကစၢ်သးဘိယွၤ ဘၣ်ဘါထုကဖၣ်လၢဖိတဂၤအံၤအဂီၢ်ဒီး ပနာ်လၢကစၢ်ယွၤအဆၢကတီၢ်မ့ၢ်ဘၣ်ဒီး ကစၢ်ယွၤကထံၣ်တၢ်နာ်လၢပဝဲသ့ၣ်တဖၣ် ပဟဲစိာ်ဖိတဂၤအံၤဒီး ကစၢ်ယွၤကမၤဘျါက့ၤအီၤဒီး တနံၤညါအံၤတၢ်ထုကဖၣ်အဃိ အဝဲဘျါက့ၤ ပတကမၢကမၣ်ဘၣ်အဂ့ၢ်လၢ ကစၢ်အိၣ်ဒီးတၢ်အၢၣ်လီၤအဃိန့ၣ်လီၤ. ဖိခွါ Bradley ဘါသကိးတၢ်ဒီးပှၤလီၤ. အဝဲစ့ၢ်ကီးတဟးဘူးနီတကးဒံးဘၣ် ကစၢ်နကမၤဘျါက့ၤ တၢ်ဂံၢ်စၢ်ဘါစၢ်ဒီးထုးပျၢ်ခဲလၢာ်စ့ၢ်ကီးန့ၣ်တက့ၢ်. ဒီးပမၤလိာ်လၢမိၢ်ဖိခွါလၢမ့ၢ်ထံကီၢ်ဖျီၣ်စိစ့ၢ်ကီးအိၣ်ဒီးခီၣ်က့ၤဂံၢ်ဘါစၢ် နကဆိၣ်ဂ့ၤန့ၣ်တက့ၢ်. ကစၢ်သးဘိယွၤဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်ဒီးဖံအ့ဖြ့ၣ်ဘိ ပဆၢဂ့ၤအီၤလီၤ. ကစၢ်အဝဲစ့ၢ်ကီး 86 နံၣ်လၢ 87 လီၤ. နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤပတံၤစၣ်ဒံ ကလံၤမၤတံာ်တာ်အီၤ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ် အၣ်ဒံၣ်အါၡါ ဘါထုကဖၣ်လၢအၣ်ဒံၣ်အဂီၢ်လီၤ. ကစၢ်အိၣ်လၢလီၢ်မံခိၣ် 2 နံၣ်လံ ခီဖျိလၢကလံၤမၤတံာ်တာ်အဃိဆိၣ်ဂ့ၤအီၤ ဝၤလၢအံးထွဲကွၢ်ထွဲ နကဆိၣ်ဂ့ၤအီၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဆၢဂ့ၤဘၣ်စ့ၢ်ကီး ညါထံဖီဝဲဒၣ်ဘၣ်ထီဃာ်အသးလၢစဲးဒီးဘၣ်ကွဲးဒၣ်အသးထီဘိလီၤ. နကဆိၣ်ဂ့ၤအီၤ ဆိၣ်ဂ့ၤဘၣ်သရၣ်မုၣ်သီဖီမိၢ် အဝဲစ့ၢ်ကီးအသူၣ်တခါန့ၣ် ကစၢ်သးအိၣ်တဂ့ၤဘၣ်ဒီးဘၣ်ကွဲးသးအိၣ်တဘျုးဘျီလၢကလ့ၢ်လံအဃိ ဘါထုကဖၣ်လၢပညါအံၤ ကစၢ်ဧၢ နမၤဘျါက့ၤအီၤသ့ ကအိၣ်ဆူၣ်အိၣ်ချ့ တကးဒံးဘၣ် ယွၤပကစၢ်သးဘိ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဖံ အမလ့ၣ်ဖံ ဘါထုကဖၣ်လၢဖံဂီၢ် 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒ် တၢ်အဲၣ်ဖိအမိၢ်လၢသးပှၢ်ဆၢကတီၢ် မၤကဒါလဲာ်ဘၣ်ဒိဘၣ်ထံး ဘါထုကဖၣ်လၢအဝဲဒၣ်အဂီၢ် နကဆိၣ်ဂ့ၤအီၤ ဆိၣ်ဂ့ၤတံၤသကိးဖးလ့မံၤဝၤပိာ်မုၣ်ဖံ မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤလီၤ ပဆၢဂ့ၤအီၤလၢတၢ်ထုကဖၣ်လီၤ. ကစၢ်သးဘိယွၤဧၢ ဟးမံတသ့လၢၤဘၣ်ဆၣ်လၢ အဝဲဒၣ်ဟးလၢအခံလီၤ. ဘၣ်ဆၣ်ပမ့ၢ်လဲၤဘါလၢဟံၣ်န့ၣ် မ့ၢ်မိၢ်တဂၤလၢထီဘိပထံၣ်ဘၣ်အီၤတလီၤတူာ်လီၤကာ်နီတဘျီဘၣ် သးဒီးတမ့ၢ်လၢအစှၤလၢၤဘၣ်. ဘၣ်ဆၣ်မ့ၢ်ပှၤတဂၤလၢရ့ဒီးကစၢ်ယွၤဒ်ကစၢ်သးဘိယွၤဧၢ မ့ၢ်တၢ်လၢဒိၣ်ထီၣ်ထီဒိၣ်မးလီၤ. နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်အညါစံးပာ်မိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤတကးဒံးဘၣ် မၤမၤကစၢ်သးဘါထုကဖၣ်လၢ မၤ Jasmine မိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်တံၤတၢ်ကဒု အဝဲဒၣ်အိၣ်လၢကလံၤမၤတံာ်တာ်အဆၢကတီၢ် နကဆိၣ်ဂ့ၤအီၤ တကးဒံးဘၣ် ဖံဖီဂ့ၤ ဘါထုကဖၣ်လၢအဂီၢ်လီၤ. 80 ဘျဲၣ်မး ကလံၤမၤတံာ်တာ်အီၤ နကဆိၣ်ဂ့ၤအီၤ ယွၤပကစၢ်သးဘိ ကွၢ်ဒီးတၢ်သးကညီၤဆူနၤလၢတံၤပုၢ်ကဲပၢ်အဂီၢ်လီၤ. ပဂံၢ်ဘါလဲၤခီဖျိတၢ်ကွဲးတၢ်ကါ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီး TLY နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်ဒီးပတံၤသရၣ်ဒိၣ်စိ, ပထံၣ်ဘၣ်ဘါသကိးတၢ်ဒီးပှၤကိးမုၢ်အလီၢ်ကစၢ် နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤ အဝဲစ့ၢ်ကီးအိၣ်ဒီးတၢ်ဂံၢ်စၢ်ဘါစၢ်သ့ၣ်တဖၣ်လၢဘၣ်အိၣ်ကသံၣ်ကသီသ့ၣ်တဖၣ် နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်ဒီးသူၣ်က့သးပှၢ်သ့ၣ်တဖၣ် လၢကစၢ်သးဝဲအိၣ်လၢကစၢ်အမဲာ်ညါ, ပဝဲပမ့ၢ်တသ့ၣ်ညါခဲလၢာ်ဘၣ်ဆၣ် ကစၢ်ဧၢ နသ့ၣ်ညါခဲလၢာ်ခဲဆ့လီၤ. အဃိဆိၣ်ဂ့ၤဘၣ်အဝဲသ့ၣ်တဖၣ်ကိးဂၤဒဲးလၢသးပှၢ်ဆၢကတီၢ်ဒၣ်လဲာ် ကထံၣ်ဘၣ်အဖိလံၤသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီ ဘါထုကဖၣ်လၢပဒီပုၢ်ခွါအီၣ်ကီၢ်အမိၢ်အပၢ်အဂီၢ်, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်ဆၢကတီၢ်, ဃုာ်ဒီးကစၢ်သးဘိယွၤဧၢ, သူၣ်က့သးပှၢ်သ့ၣ်တဖၣ်လၢကစၢ်ခီၣ်ထံးမဲာ်ညါ လၢပတသ့ၣ်ညါသ့ၣ်တဖၣ်ကအိၣ်စ့ၢ်ကီးလၢအစိၤတံာ်တာ်မျးထူ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဖံဖံခါရံၣ်ဖိ ပဆၢဂ့ၤအီၤလၢတၢ်ထုကဖၣ် အဖံမုၢ်မုၢ်ဝါ နကဆိၣ်ဂ့ၤအီၤ တကးဒံးဘၣ်ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢကစၢ်သးဘိယွၤဧၢ, နကဆိၣ်ဂ့ၤဘၣ်စ့ၢ်ကီးဒံး ဖံခုၣ် ဖံဖီဒိၣ်သ့ၣ်တဖၣ်လၢသးပှၢ်ဆၢကတီၢ်ဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, တၢ်ဘျုးဒိၣ်မး လၢပအိၣ်ဒီးသူၣ်က့သးပှၢ်သ့ၣ်တဖၣ်, ကစၢ်ဧၢ, ပမ့ၢ်ကွၢ်လၢခရံာ်တၢ်အိၣ်ဖှိၣ်တဖုအပူၤဒုး သူၣ်က့သးပှၢ်တအိၣ်အါအါလၢၤဘၣ်. နကဆိၣ်ဂ့ၤဘၣ်တၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤ, နကဟ့ၣ်အီၤတၢ်ဂံၢ်တၢ်ဘါဝဲလၢသးပှၢ်ဒီးတစဲးလံဘၣ်ဆၣ် လဲၤထီၣ်က့ၤလီၤကဲဒံး အိၣ်ဒီး cholesterol တၢ်ဆူးတၢ်ဆါလၢမၤတံာ်တာ် ကစၢ်ကမၤဘျါက့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ဒီးတနံၤအံၤပစံးဘျုးကစၢ်ယွၤဒိၣ်မးလၢ မုၢ်ခံနံၤပအိၣ်ဒီးတၢ်ဘိၣ်ဘံက့ၤဖိသ့ၣ်တဖၣ်လၢတၢ်ထုကဖၣ်, အဃိကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တၢ်အိၣ်ဖှိၣ်ခိၣ်နၢ်ကိးဂၤဒဲးဒီးပှၤလၢကဟဲဒီးပာ်ဖှိၣ်သးကိးဂၤဒဲး နကဆိၣ်ဂ့ၤအီၤတၢ်ထုကဖၣ်အံၤ ကမ့ၢ်တၢ်လၢအဆီတလဲကွံာ်ပျဲၢ်ဘီၣ်သ့ၣ်တဖၣ် ဖိလံၤသ့ၣ်တဖၣ် လၢအိၣ်ယံၤဒီးခရံာ်တၢ်အိၣ်ဖှိၣ်သ့ၣ်တဖၣ်ဒီး တၢ်လုၢ်က့ၤအီၤလၢတၢ်ထုကဖၣ်အံၤန့ၣ် တၢ်ခဲလၢာ်ကမ့ၢ်တၢ်လၢ ယွၤအလၤကပီၤကအိၣ်ဖျါထီၣ်က့ၤအဂီၢ်မၤစၢၤဘၣ်န့ၣ်တက့ၢ်. တကးဒံးဘၣ်ကစၢ်သးဘိယွၤဧၢ, တနံၤညါအံၤပသးခုဒီးပစံးဘျုးက့ၤကစၢ်ယွၤ လၢပစံးဘျုးနၤလၢနဟ့ၣ်ပှၤခိၣ်နၢ်မိၢ်ပၢ်သရၣ်သမါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ ဒီးပဝဲသ့ၣ်တဖၣ် ပာ်ဖှိၣ်ထီၣ်ပသးဒီးပစံးဘျုးက့ၤကစၢ်ဒ်နကလုၢ်ကထါအိၣ်ဝဲဒၣ်အသိးလီၤ. အိၣ်ဒီးတၢ်ယူးယီၣ်ပာ်ကဲလၢသူၣ်က့သးပှၢ်သ့ၣ်တဖၣ်အသိးအဃိန့ၣ် ပဟ့ၣ်တၢ်လၤကပီၤ လၢပကစၢ်ယွၤဒီးပဆၢဂ့ၤဘၣ်သူၣ်က့သးပှၢ်သ့ၣ်တဖၣ်အံၤဝံၤဒီး ပအဲၣ်ဒိးဃ့ပျၢ်ပတၢ်ဂံၢ်စၢ်ဘါစၢ် ကစၢ်ဧၢ, ဆၢမၤတၢ်ဂ့ၤန့ၣ်အိၣ်ဒီးပှၤကိးဂၤဒဲးလီၤ. ဘၣ်ဆၣ်ပကမၤတၢ်ဂ့ၤတခါအံၤန့ၣ် ကစၢ်ဧၢ, တဘျီဘျီပတမၤဘၣ်ဘၣ်အဃိန့ၣ် ကစၢ်ဧၢ, ပကွဲမုာ်နၤလၢပသးပူၤမျးကယၤပှဲၤပှဲၤ မ့မ့ၢ်ပသးပာ်ဒံးဒုးပမၤတန့ၢ်ဘၣ်. အဃိပျဲနသးစီဆှံပၢတၢ်မျးကယၤပှဲၤပှဲၤလၢပပူၤ, ဒီးတနံၤအံၤတၢ်လၢအတြီကစၢ်ယွၤတၢ်ဆိၣ်ဂ့ၤကျဲသ့ၣ်တဖၣ်မ့ၢ်အိၣ်ဒီးတြူာ်ကန့ၢ်ပှၤခဲလၢာ်ခဲဆ့ ဒီးအဒိၣ်ကတၢၢ်ပျဲနသးစီဆှံအိၣ်လၢပပူၤ, လၢနပာ်တ့ၢ်န့ၢ်ပှၤအံၤကဃ့တၢ်, ဒီးကစၢ်ဧၢ နကနၢ်ဟူပတၢ်ဃ့သ့ၣ်ညါဒ်နအိၣ်လၢပၢ်စုထွဲဒီးမၤလၢထီၣ်ပှဲၤထီၣ်ပတၢ်ဃ့သ့ၣ်တဖၣ်, ဒီးကစၢ်ဧၢ တနံၤအံၤတၢ်နာ်လၢကစၢ်ယွၤဆၢထံၣ်ပှၤ ကစၢ်မ့ၢ်တထံၣ်ဘၣ်ဒီးပတၢ်တနာ်အံၤဒၣ်လဲာ် ကစၢ်ကဒုးလၢထီၣ်ပှဲၤထီၣ်, ဒီးတနံၤအံၤတၢ်ထုကဖၣ်တုၤတမ့ၢ်ထဲတၢ်အသီၣ်တဂ့ၤ, မ့ၢ်တခီကမ့ၢ်တၢ်လုၢ်နၢမူစီဆှံလၢအဘၣ်ကစၢ်ယွၤအသးအဂီၢ် တနံၤအံၤပလုၢ်ထီၣ်ပသးလၢနၤ တမ့ၢ်ထဲနီၢ်ခိ တမ့ၢ်ထဲတၢ်ထုကဖၣ်ဘၣ် တမ့ၢ်ထဲနီၢ်သးဘၣ်, ဃုာ်ဒီးနီၢ်ခိနီၢ်သးသးသမူအံၤ လၢကစၢ်ယွၤအမဲာ်ညါ လၢကစၢ်ယွၤကမၤတၢ်မျးကယၤပှဲၤပှဲၤ လၢတနံၤအံၤတၢ်ဃ့သ့ၣ်ညါသ့ၣ်တဖၣ်အဃိန့ၣ်လီၤ. ကစၢ်သးဘိယွၤဧၢ, အဆိကတၢၢ်ပသးအိၣ်ဘါထုကဖၣ် ပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးထံကီၢ်တၢ်ဆီၣ်သနံးသ့ၣ်တဖၣ်လီၤ. ကစၢ်သးဘိယွၤဧၢ, ပအိၣ်ဒီးပဒီပုၢ်ဝဲၢ်မုၣ်နီၢ်ကပီၤ အဖိခွါ အဖိကဘၣ်ဟဲကွဲးဝဲဒၣ်အကိာ်လီၤ. အဝဲဒၣ်တၢ်ဒ့ကလိၣ်လီၤ. ဘၣ်ဆၣ်တုၤခံထံၣ် အဝဲဒၣ်ကဘၣ်ဟးထီၣ်လၢလၢၢ်ဒိၣ်ဒ်လဲၣ်န့ၣ် ကျဲသ့ၣ်တဖၣ်အါကးတံာ်အသး. အဃိန့ၣ် ပဘါထုကဖၣ်လၢဖိတဂၤအံၤ ကဘၣ်ကွဲးဘၣ်ကါသးအဆၢကတီၢ်ဒၣ်လဲာ်ပျံၤကွံာ်လံ. အဃိကစၢ်ဧၢ, အိးထီၣ်ကျဲတဘိဘိလၢအမ့ၢ်ဝဲဒၣ် လၢတၢ်မၤကိၢ်မၤဂီၤအဆၢကတီၢ်န့ၣ် ပကထံၣ်န့ၢ်အီၤ လၢတၢ်မၤစၢၤလီၤဆီဒၣ်တၢ်တကးဒံးဘၣ်. ကစၢ်ဧၢ, ပအိၣ်စ့ၢ်ကီးဒီး ဖိလံၤသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး ထံကီၢ်တၢ်ဆီၣ်သနံးသ့ၣ်တဖၣ် လီၤဆီဒၣ်တၢ် ပကီၢ်ဆီထံးထံကျိမုၢ်ထီၣ်တပၤ အက့ၤကျဲလၢကဟဲထီၣ်လၢတီအူမ့ၢ်ဂ့ၤ ကလဲၤလၢဝ့ၢ်တကူၣ်မ့ၢ်ဂ့ၤ ကီခဲဒိၣ်မးန့ၣ်လီၤ. ဒ်န့ၣ်အသိးပဒီပုၢ်ဝဲၢ်လၢကီၢ်ကယၤသ့ၣ်တဖၣ်, ဒ်န့ၣ်အသိးကစၢ်သးဘိယွၤပဒီပုၢ်ဝဲၢ်လၢကီၢ်ပယီၤထးခီ, ဒ်န့ၣ်အသိးလၢပကညီကီၢ်စဲၣ်သ့ၣ်တဖၣ်, လၢပတီအူကပိာ်ကပၤတၢ်လီၢ်တနီၤဒၣ်လဲာ် ကစၢ်သးဘိယွၤဧၢ, မ့ၢ်တၢ်လၢအကီစ့ၢ်ကီးန့ၣ်လီၤ. ဘၣ်ဆၣ်တနံၤအံၤတမ့ၢ်ပတဲပၠးကစၢ်ယွၤလၢပတၢ်ကီတၢ်ခဲဘၣ်. မ့မ့ၢ်တခီပကစၢ်ယွၤန့ၣ်ဒိၣ်န့ၢ်တၢ်ခဲလၢာ်အဃိန့ၣ်, မ့ၢ်တၢ်လၢပကစၢ်ယွၤကမၤတၢ်အဂီၢ်န့ၣ် ကစၢ်ဧၢ, ပအိၣ်ဒီးသးတမံၤဃီလၢကစၢ်ယွၤကမၤတၢ်, အဃိကစၢ်ယွၤဧၢ ထံကီၢ်လၢအမ့ၢ်ကစၢ်ယွၤတ့အီၤ, ဒီးအိၣ်လၢယွၤအစံညါသးလၢအမ့ၢ်ဟီၣ်ခိၣ်အံၤန့ၣ်, ကစၢ်ဧၢ ပှၤလၢအအဲၣ်ကစၢ်ယွၤ, ဒီးအဒိၣ်ကတၢၢ် ပှၤလၢအသ့ၣ်ညါကစၢ်ယွၤ အဒိၣ်ကတၢၢ်ပၢတၢ်လၢထံကီၢ်တဘ့ၣ်အပူၤန့ၣ်တက့ၢ်. ဒီးဟီၣ်ခိၣ်ဒီတဘ့ၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ တၢ်ဆီၣ်အံၣ်မၤဝဲသ့ၣ်တဖၣ်, ဒီးတၢ်ကီတၢ်ခဲဒ်အိၣ်လီၤ. ဘၣ်ဆၣ်တနံၤအံၤကစၢ်ဧၢ, ပဝဲသ့ၣ်တဖၣ် ပတအိၣ်လၢတၢ်ကီတၢ်ခဲအဖီလာ်နီတဘျီဘၣ်. မ့မ့ၢ်တခီပအိၣ်ဒီးပကစၢ်ခရံာ် လၢအမၤနၢၤတၢ်ခဲလၢာ်အဃိန့ၣ် ပသးခု လၢတနံၤညါအံၤ ပဘိးဘၣ်သ့ၣ်ညါဘၣ်ပှၤလၢအမၤတၢ်ခဲလၢာ်သ့လၢပဝဲသ့ၣ်တဖၣ်ပဂီၢ်အဃိ, မ်ယွၤမ့ၢ်ဘၣ်တၢ်စံးထီၣ်ပတြၢၤအါန့ၢ်ဒံးအလီၢ်လၢပဝဲသ့ၣ်တဖၣ် ပသးပူၤနီၢ်နီၢ်ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ်ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်လီၤ. ဒီပုၢ်ဝဲၢ်မုၢ်ဆၣ်လီၤအဲၣ် တကးဒံးဘၣ် ကစၢ်သးဘိယွၤပအိၣ်ဒီးပဒီပတံၤနၢမၢၢ် ဒီးတကးဒံးဘၣ်ယွၤပကစၢ်ဧၢ, သရၣ်မုၣ်အ့ဘ့န့စၢ် ဘါသကိးတၢ်ဒီးပှၤလီၤ. အဝဲသ့ၣ်ဘၣ်ဆဲးဝဲဒၣ် chemo, တကးဒံးဘၣ်ပတံၤသရၣ် Joseph ဝါ, ပတံၤသရၣ်ဒိၣ်တံၤမသ့း, တကးဒံးဘၣ်ပဒီပုၢ်ဝဲၢ်မုၢ်ဆၢန့ၢ်စ့, သရၣ်မုၣ်ကစၢ်သးဘိနကဆိၣ်ဘၣ်, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးသရၣ်မုၣ်အမုၢ်ဖီ, ဒီးတကးဒံးဘၣ်ကစၢ်သရၣ်မုၣ်ထူ ဘါထုကဖၣ်လၢအဂီၢ်, ဒီးပဒီပုၢ်ဝဲၢ်မုၢ်လၢအမ့ၢ်ဒၣ်လါမ့ၤဆၢ အဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီး breast cancer သ့ၣ်တဖၣ်, ဘါထုကဖၣ်လၢကစၢ်ကမၤဘျါက့ၤဒီးဟ့ၣ်က့ၤအီၤတၢ်စိတၢ်ကမီၤ, တကးဒံးဘၣ်ကစၢ်သးဘိကိၣ်ဆူၣ်ချ့, ဒီးတကးဒံးဘၣ်ယွၤပကစၢ်ပဒီပုၢ်ဝဲၢ်ခွါအဲၣ်ဒိးဝါ, ဘါထုကဖၣ်လၢဝဲဒၣ်အီၤတုၤ 20 လီၤတဆါ ဘၣ်ဆၣ်ပကွၢ်ဃၢၤလီၤဖးဒိၣ်ညါ, ဘၣ်ကွဲးဘၣ်ကါသးဘၣ်တြီတၢ်သွံၣ် ဒီးပနၢ်ဟူလၢဖံဖီ အဝဲဒၣ်စ့ၢ်ကီးဘၣ်တြီဒၣ်တၢ်သွံၣ် နကဆိၣ်ဂ့ၤဒီးမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့ ဒီးတကးဒံးဘၣ်ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ပဖံလၢဘၣ်ကွၢ်ဆၢၣ်မဲာ်ဒီးကီၢ်အံၤ cancer လၢအမ့ၢ်ခူၣ်ထူမိၢ်ဂီၢ် ဘါထုကဖၣ်လီၤ. နကဆိၣ်ဂ့ၤအီၤ, နမၤဘျါက့ၤသ့လီၤ. ဆိၣ်ဂ့ၤဘၣ်ပဒီပုၢ်ဝဲၢ်ပစီထံ, ဒီးတကးဒံးဘၣ်ကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့ ဘါထုကဖၣ် နကဆိၣ်ဂ့ၤဘၣ်ပၢ်ဆၣ် လၢလိၣ်ဘၣ်ဝဲဒၣ်တၢ်ဂံၢ်တၢ်ဘါ, တကးဒံးဘၣ်ဖိခွါအဲၣ်ထူတီၣ်လၢဘၣ်တြီဒၣ်အသွံၣ်တဘျီဘၣ်တဘျီမ့ၢ်ဂ့ၤ, Starshine မ့ၢ်ဒံးဘၣ်ပှၤယဲၢ်နံၣ်ဖိတဂၤလၢဘၣ်တြီဒၣ်အသွံၣ်, ဘၣ်ဆၣ်ပှၤသ့ၣ်တဖၣ်အံၤ ပဘါထုကဖၣ်လၢအဂီၢ်ဒီး လၢခံတတြီဘၣ်က့ၤတၢ်သွံၣ် ကစၢ်ယွၤမၤဝဲသ့လီၤ. အဃိတနံၤအံၤ တမ့ၢ်ပကိးဒီးကစၢ်ယွၤဒ်ပတၢ်ဆိကမိၣ်အသိးဘၣ်. ကစၢ်အကျဲထီန့ၢ်ပကျဲအဃိန့ၣ် တနံၤအံၤပတၢ်ဃ့ဒၣ်လဲာ် မ့ၢ်တတုၤထီၣ်ဘၣ်ကစၢ်အတၢ်တိာ်တၢ်ပညိၣ်န့ၣ် ပဃ့ပျၢ်ကွံာ်ပတၢ်ဂံၢ်စၢ်ဘါစၢ်လီၤ. နအဲၣ်ဒိးမၤတၢ်အါန့ၢ်ဒံးတၢ်လၢပဃ့သ့န့ၣ်ပသ့ၣ်ညါ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးဖိမုၣ်ဆံးဆံး လၢအဝဲဒၣ်ဘၣ်တြီအသွံၣ်မ့ၢ်ဂ့ၤ, ကစၢ်နကဆိၣ်ဂ့ၤဘၣ်စ့ၢ်ကီးဒံးဖိမုၣ်ဆၢန့ၣ်သးမူလၢအသွံၣ်ဝါအါ ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးပအိၣ်ဒီးမၤတၢ်စၢၤ သရၣ်လုၢ်ဒီးအဝဲၢ်မုၣ်, သရၣ်ထံမုၣ်ဖိမုၣ်သဒါလၢအဝဲသ့ၣ်ဘၣ်ကးအသး နကမၤဘျါက့ၤတၢ်ဆူးတၢ်ဆါ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပဝဲၢ်ခွါကိးအူ ဒီပုၢ်ဝဲၢ်လါပှဲၤဖီသ့ၣ်တဖၣ်လၢဘၣ်အိၣ်ဝဲဒၣ် cancer ကသံၣ်ကသီသ့ၣ်တဖၣ် နကဆိၣ်ဂ့ၤအီၤ, ဒီးတကးဒံးဘၣ်ယွၤပကစၢ်ဧၢ, တနံၤအံၤတုၤပတဲလၢ cancer ပှၤအါဂၤသးလီၤဘှါသ့လီၤ. ဘၣ်ဆၣ်တနံၤအံၤကစၢ်ဧၢ, နမ့ၢ်ကစၢ်ယွၤတဂၤလၢအိၣ်ဒီးတၢ်အၢၣ်လီၤလၢပျၢ်ပတၢ်သရူးမးခဲလၢာ်, ဒီးမၤဘျါက့ၤတၢ်ဆူးတၢ်ဆါအဃိ တနံၤအံၤ ပကကနၢ်ဟူဘၣ်က့ၤတၢ်အဆၢသ့ၣ်တဖၣ်လီၤ. တမ့ၢ်လၢပဃိဘၣ်, လၢယွၤအလၤကပီၤလီၤ. အဃိကစၢ်သးဘိယွၤတၢ်ဘျုးဒိၣ်မးလၢတနံၤညါအံၤပအိၣ်ဒီးတၢ်အခွဲး လၢပဘါထုကဖၣ်ဘၣ် တကးဒံးဘၣ်ကစၢ်ဧၢ, ပဘါထုကဖၣ်သကိးခဲန့ၣ် ပအိၣ်စ့ၢ်ကီးဒီးဟီၣ်ခိၣ်ကစၢ်ယွၤဟ့ၣ်သါဝဲသ့ၣ်တဖၣ် လၢမ့ၢ်ကသံၣ်သရၣ်သရၣ်မုၣ်သ့ၣ်တဖၣ် ဘါသကိးတၢ်ဒီးပှၤအါမးလီၤ. လၢ KBC တၢ်ဆါဟံၣ်ခိၣ်နၢ်သရၣ်သရၣ်မုၣ်သ့ၣ်တဖၣ်, တရံးဒီဖဲတၢ်ဆါဟံၣ်ခိၣ်နၢ်သရၣ်သရၣ်မုၣ်သ့ၣ်တဖၣ်, လၢတီအူဘၢၣ်ကီၢ်ဖံသရၣ်သရၣ်မုၣ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤကိးဂၤဒဲး နကဆိၣ်ဂ့ၤအီၤ, တနံၤတနံၤအဝဲသ့ၣ်ဘူၣ်သကိးဘါသကိးတၢ်ဒီးပှၤဝံၤမး စးထီၣ်တၢ်ဖံးတၢ်မၤဒီးလဲၤတၢ်ဖံးတၢ်မၤအံၤ ကစၢ်ကဟ့ၣ်အီၤတၢ်ကူၣ်သ့တၢ်နဲၣ်ကျဲတၢ်ထံၣ် ဒီးအဒိၣ်ကတၢၢ် ပဒီပုၢ်ဝဲၢ်တနီၤလၢမၤပဒိၣ်တၢ်ဖံးတၢ်မၤအိၣ်, တနီၤမၤ NGO တၢ်ဖံးတၢ်မၤသ့ၣ်တဖၣ်စ့ၢ်ကီး အိၣ်ဘၣ်လဲၤဘၣ်က့ၤထီဘိလီၤ. ဒီပုၢ်ဝဲၢ်တနီၤလၢအမၤဝဲဒၣ် တၢ်သးခုကစီၣ်တၢ်ဖံးတၢ်မၤ, ဒီးတနီၤကစၢ်သးဘိယွၤဧၢ, ဖံးတၢ်မၤတၢ်လၢမ့ၢ်တၢ်ကိုယ်ပိုင်စီးပွားရေး ကူၣ်လဲၤမၤကၤခူၣ်ထူခူၣ်လၢာ်သ့ၣ်တဖၣ်, ဒီးတကးဒံးဘၣ်ကစၢ်ဧၢ, တနီၤမၤတၢ်လၢ ပှၤထံဆၢကီၢ်ဆၢသ့ၣ်တဖၣ်မ့ၢ်ဂ့ၤ, လဲၤဖံးလဲၤမၤလၢထံအါကီၢ်အါသ့ၣ်တဖၣ် ဆိၣ်ဂ့ၤဝဲသ့ၣ်, ဒီးတကးဒံးဘၣ်ယွၤပကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်သ့ၣ်တဖၣ်လၢမၤစံာ်သ့ၣ်တဖၣ်အက့ တနီၤဒုးကူၣ်ဘၣ်ဘု ဒီးတနီၤဒုးကူၣ်တသ့ဒံးဘၣ်ခီဖျိထံဒိၣ်အဃိ ဘါထုကဖၣ်စ့ၢ်ကီးပဒီပုၢ်ဝဲၢ်လၢမၤလၢဆီၣ်ကရၢၢ်တၢ်ဖံးတၢ်မၤသ့ၣ်တဖၣ်, နကဆိၣ်ဂ့ၤဘၣ်စ့ၢ်ကီးဒံး အိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢမၤတၢ်လၢသ့ၣ်ပှၢ်ကစီတၢ်ဖံးတၢ်မၤ, ဆၣ်ဖိကီၢ်ဖိသ့ၣ်တဖၣ်ကအိၣ်ဆူၣ်အိၣ်ချ့ ကပူၤဖျဲးဒီးအသိလီၤ, ဒီးအဝဲသ့ၣ်တဖၣ်ကပူၤဖျဲးတလံၣ်တလဲၢ်တၢ်ဘၣ်ဒိဘၣ်ထံး, ဒီး company လၢမၤသကိးတၢ်ဒီးတၢ်ခိၣ်ကတၢ်သူၣ်တီသးရၤ ဒီးတုၤဆၢကတီၢ်အဝဲသ့ၣ်ကဒိးန့ၢ်က့ၤ ဘူးလဲစုဖံးခီၣ်လဲဂ့ၤဂ့ၤကလဲာ်ဒီးခဲက့ၤတုၤဂ့ၤဘၣ်, ဒီးတဒၢအဝဲသ့ၣ်တဖၣ်လၢတၢ်ဆူးတၢ်ဆါမၤတံာ်တာ်အကလုာ်ကလုာ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဘၣ်စ့ၢ်ကီးပတံၤတၢ်ကဒု ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ်ပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ် လၢအိၣ်လၢပသိးပကျါလၢဘူၣ်သကိးဘါသကိးတၢ်ဒီးပှၤအသိး, ပအိၣ်ဒီးပှၤလၢအဖံးတၢ်မၤတၢ်ဒီးစုတံၢ်န့ၢ်တၢ်ဖံးတၢ်မၤသ့ၣ်တဖၣ်လၢတၢ်ဖံးတၢ်မၤအဃိဘၣ်လဲၤဘၣ်က့ၤတၢ် နကဆိၣ်ဂ့ၤအဝဲသ့ၣ်. တနံၤညါအံၤ ကစၢ်ပအိၣ်ဒီးခွ့ဆၢ တၢ်ရဲၣ်တၢ်ကျဲၤလၢအမ့ၢ်ဒၣ်ပၢဆှၢတၢ်ကမံးတံာ် လၢအကျါန့ၣ် ကစၢ်ပသရၣ်ဖျိမူဒီးသရၣ် ဟဲဂ့ၤသ့ၣ်တဖၣ်ကဘၣ်လဲၤလီၤ တနံၤညါအံၤ နကဆိၣ်ဂ့ၤအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤညါအံၤ ပကွၢ်ဒီးတၢ်သးကညီၤဆူနၤ လၢပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါကိးဒံနီၢ်ဂၤဒဲး လၢပှၤနစၤရ့းဖိယ့ၣ်ၡူးခရံာ်အမံၤ ကစၢ်စိာ်ကွံာ်တၢ်ဆူးတၢ်ဆါခဲလၢာ်အံၤန့ၣ် အဝဲသ့ၣ်ကပျၢၤဘၣ်ဝဲဒၣ် မၤစၢၤဘၣ်န့ၣ်တက့ၢ်. ပအိၣ်ဒီးကစၢ်ဖိမုၣ်ခွါလၢဘူၣ်သကိးဘါသကိးတၢ်ဒီးပှၤလီၤ. တနီၤအိၣ်ဝဲဒၣ်ဒီးကလံၤတၢ်မၤတံာ်တာ်အီၤ ဒ်သံသကိးဖးဝ့ၢ်ဖိအိၣ်လၢလီၢ်မံခိၣ် 4 နံၣ်လံ. ဒ်န့ၣ်အသိး ကိၣ်လိာ်အမိၢ်အိၣ်လၢလီၢ်မံခိၣ်ကစၢ်ကိၣ် တနံၣ်ဘျဲၣ်ဘျဲၣ် 2 နံၣ်လံတကးဒံးဘၣ် ကစၢ်သးဘိယွၤဧၢ, ဘၣ်ဆၣ်ခဲဒုးကစၢ်ဘျုးပှၤဝဲဒၣ် ဂုာ်ကျဲးစၢးထွဲဒီးအခီၣ်ဖိ, တၢ်ဘျုးလီၤဆိအမါဘီလ့ၣ် တကးဒံးဘၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး မၤဖီနမူဘါထုကဖၣ်လၢအဂီၢ်လၢကလံၤမၤတံာ်တာ်အနီၢ်ကစၢ်ဒုးဒိၣ် နကဟ့ၣ်ဝဲဒၣ်အံၤတၢ်ဘါဒီးမၤဘျါက့ၤဒီးအိးထီၣ်က့ၤသွံၣ်ကျိၤသ့ၣ်တဖၣ်ခဲလၢာ် ဆိၣ်ဂ့ၤဘၣ်အါန့ၢ်ပံပံ နကဆိၣ်ဂ့ၤဘၣ်ဒီးခွါကဲကဲ တကးဒံးဘၣ်ပဒီးခွါစၢ်လီၤလး ဘါထုကဖၣ်လၢအဂီၢ်လီၤ. စးခီၣ်တခါမၤဘျါက့ၤမံးနံးဒ်ပနာ်လၢဟးက့ၤသ့လီၤ မိၢ်လၢအံးထွဲကွၢ်ထွဲဆိၣ်ဂ့ၤအီၤညါစၢ်လီၤလးမိၢ် နကဟ့ၣ်အီၤတၢ်အံၤတၢ်ဘါ တကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးညါထံဖိအပုၢ် ဒီးတကးဒံးဘၣ် ကစၢ်သးဘါထုကဖၣ်စ့ၢ်ကီး လၢပအိၣ်ဒီးပဒီပုၢ်ဝဲၢ်လၢကလံၤမၤတံာ်တာ်အီၤသ့ၣ်တဖၣ် သရၣ်မုၣ်စၢ်လါမုၣ်အဝဲၢ်ခွါ ပနၢ်ဟူလၢကိညါလီၤတဆဲးလီၤ ဘၣ်ဆၣ်တၢ်ခဲလၢာ်ကဘၣ်လီၤဘၣ်စးက့ၤအသး ဒ်န့ၣ်အသိး အန့ၣ်စၢ်ရူဘါထုကဖၣ်လီၤ. ဟးထီၣ်က့ၤလီၤစုတခီဒုးမၤဟူးတန့ၢ်ဂ့ၤဒံးဘၣ် မၤဘီကစၢ်နကဆိၣ်ဂ့ၤအီၤ တကးဒံးဘၣ် ကစၢ်သးဘိယွၤဘါထုကဖၣ်စ့ၢ်ကီး ဖံဘဲပနၢ်ဟူလၢအစုတခီသံၣ်သးအံၤ ကစၢ်ကမၤဘျါက့ၤ တကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးပဒီပုၢ်ဝဲၢ်လၢကလံၤမၤတံာ်တာ်အီၤသ့ၣ်တဖၣ်လၢပတသ့ၣ်ညါကအိၣ်ဒံး ဂီၤမုၢ်ဂီၤပာ်လီၤကစၢ်လၢပှၤနစၤရ့းဖိယ့ၣ်ၡူးခရံာ်အမံၤ နမ့ၢ်ကစၢ်တဂၤလၢအၢၣ်လီၤတၢ်ဒီးပှၤ ယမၤန့ၢ်သုဝံၤလံအဃိ ကစၢ်ဧၢ တနံၤညါအံၤ ပဒီပုၢ်ဝဲၢ်လၢစူၢ်က့ၤနာ်က့ၤအီၤကိးဂၤဒဲးအဂီၢ် ယွၤမၤန့ၢ်အီၤဝံၤလံ နကဆိၣ်ဂ့ၤမၤဘျါက့ၤအဝဲသ့ၣ်ဒီးကစံးဝဲဒၣ် ပှၤဂံၢ်စၢ်ဘါစၢ်စံးလၢယဂံၢ်ဆူၣ်ဘါဆူၣ်ကသ့ဒ်ကစၢ်အကလုၢ်ကထါအသိးကသ့အီၤ မၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ် တမ့ၢ်တၢ်ဘီၣ်စၢ်ဘၣ်. ပကွၢ်ဝဲဒၣ်ပဒီပုၢ်ခွါကိၣ်ဆူၣ် ဒီပုၢ်ဝဲၢ်ဒိၣ်နစ့ၣ်သ့ၣ်တဖၣ်လၢတနွံဘၣ်သ့ကလံၤခံဘျီဒီးပဒိသူၣ်ဒိသးအဝဲသ့ၣ်လီၤ. မ့ၢ်တသ့ဒီးညီၣ်ထီၣ်လီၤ. အဃိဘါထုကဖၣ်လၢအဝဲသ့ၣ်အဂီၢ်, နကဆိၣ်ဂ့ၤဘၣ်တံၤသရၣ်ဒိၣ်တပၢပၢၢ်ထီစ့ၢ်ကီး ပနၢ်ဟူလၢအိၣ်တစူၢ်ကဲၤဆီဘၣ်. နကဆိၣ်ဂ့ၤအဝဲစ့ၢ်ကီးအိၣ်ဒီးကလံၤတၢ်ဂံၢ်စၢ်ဘါစၢ် အန့ၣ်ရီတီ ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤဆိၣ်ဂ့ၤဒီးမၤစၢၤမၤဘျါက့ၤတၢ်ဆူးတၢ်ဆါ တကးဒံးဘၣ် ပအိၣ်စ့ၢ်ကီးဒီးပတံၤအဲၣ်စတၢၤစ့ပၤ ကစၢ်သးဘိယွၤ အဝဲဒၣ်အိၣ်တမုာ်ကဲၤဆီဘၣ် ကွဲးအသးဒ်ဝံၤလံ ဘၣ်ဆၣ်ကစၢ်တမ့ၢ်ပှၤလၢအသးဖှံဒံးဘၣ်. နကဆိၣ်ဂ့ၤဘၣ်စ့ၢ်ကီးလၢအဝဲဟံၣ်အိၣ်ဒီးဖုသးပှၢ်တဂၤအိၣ် 95 နံၣ်လံ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, နကဆိၣ်ဂ့ၤဘၣ်ညါဖီဘျုးသုးမီၤအမိၢ် 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ဘၣ်ဆၣ်ဖံဒုးအိၣ်ဆူၣ်အိၣ်ချ့ဖဲအကြၢးတၢ်ဆိၣ်ဂ့ၤလီၤ. ဆိၣ်ဂ့ၤဒီးမၤစၢၤသရၣ်ဘံယါမ့ၢ်အမိၢ် 100 ဘျဲၣ်လံ, ဖံသရၣ်မုၢ်န့ယံာ် 106 နံၣ်လံ နကဆိၣ်ဂ့ၤအီၤတၢ်ဝါမိၢ်ပၢ်သ့ၣ်တဖၣ် 94, 95 အဖံသ့ၣ်တဖၣ်အံၤ နကဟ့ၣ်အီၤတၢ်ဂံၢ်တၢ်ဘါတကးဒံးဘၣ် ကစၢ်ဒုးဘျၢတၢ်ဆူးတၢ်ဆါလၢမၤတံာ်တာ်အီၤ လၢအမ့ၢ်ဒၣ်ကလံၤတၢ်မၤတံာ်တာ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် လီၤဆီဒၣ်တၢ် ကူမးဖိပၢ်လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ် ဒီပုၢ်ဝဲၢ်လ့ဒံယၤလၢကလံၤခံကပၤလၢာ် လၢာ်အိၣ်တကးဒံးဘၣ် ညါဘံၣ်လၢကလံၤပူၤလၢာ်အိၣ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးမၤဘျါက့ၤဒီးကလီကလဲကွံာ်ခဲလၢာ်ခဲဆ့ ကစၢ်သးဘိယွၤဧၢ နကဆိၣ်ဂ့ၤမၤစၢၤညါဖီဘျုးသ့မိၢ် နကဟ့ၣ်အီၤတၢ်ဂံၢ်တၢ်ဘါ အဝဲဒၣ်ကလံၤအဂံၢ်ဘါကစူၢ်က့ၤ သရၣ်စၣ်စံလိ ဘါထုကဖၣ်လၢအဝဲဒၣ်အဂီၢ်လီၤ. အဝဲစ့ၢ်ကီးလၢကလံၤပူၤလၢာ်သ့ၣ်တဖၣ်အံၤ ကလီကွံာ်ဝဲဒၣ်ဂ့ၤကလဲာ် ဒီးတကးဒံးဘၣ် ပတံၤသးဒံအိၣ်ဒီးဆံးကဲအံၤ တၢ်ဆူးတၢ်ဆါကစၢ်ကမၤဘျါက့ၤ တကးဒံးဘၣ် ယွၤပကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤခဲလၢာ်လၢပှၤနစၤရ့းဖိယ့ၣ်ၡူးခရံာ်အမံၤ ကစၢ်ကမၤဘျါက့ၤပဒီပုၢ်ဝဲၢ်တနီၤဒ်အိၣ်ဒီးဘၣ်သ့ဝဲဒၣ်ကလံၤတနွံတဘျီဒ်ပူၤဒ်မုၢ်ဆံးစၢ်ဖီ ပတံၤသကိးမူဒံးတံၤဒံကိး တဂ့ၤတဖၣ်အိၣ်ဝဲဒၣ် ပဒီပုၢ်ဝဲၢ်ဂ့ၤန့ၣ်ဖီဘၣ်လဲဒၣ်လဲာ်ကလံၤအိၣ်လီၤ. ကစၢ်နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်အံၤစ့ၢ်ကီးညါ မးနီၢ်အဲ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဘါသကိးတၢ်ဒီးပှၤကိးပူၤလီၤ. နကဆိၣ်ဂ့ၤအီၤန့ၣ်တက့ၢ်. မၤဘျါက့ၤတၢ်ဆူးတၢ်ဆါစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးတံၤပီၤပီၤ ဖုသရၣ်ဒိၣ်စိ ဖု Reverend စီၤဘီတကးဒံးဘၣ် ယွၤပကစၢ်ဧၢ, ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒ် မၤဝါစၢ်သ့ၣ်တဖၣ် လၢအဝဲသ့ၣ်ဘၣ်အိၣ်ဝဲဒၣ်ကလံၤကသံၣ်သီထီဘိ နကဟ့ၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ် လၢညါမိၢ်အဂီၢ်လီၤ. ဘူၣ်သကိးဘါသကိးတၢ်ဒီးပှၤကိးမုၢ်လီၤ. ပဆၢဂ့ၤအီၤ အအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ တကးဒံးဘၣ် ပဆၢဂ့ၤဘၣ်စ့ၢ်ကီး ပတုၤသရၣ်ဒိၣ်ပနၢ်တိၢ် ပသရၣ်မုၣ်ဒိၣ် တကးဒံးဘၣ် ကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးညါသရၣ်မုၣ်ဖီလူလူ တကးဒံးဘၣ်သရၣ်မုၣ်ဖဲစ့ နကဆိၣ်ဂ့ၤအဝဲသ့ၣ်အိၣ်ဒီးစံးဆၢသူၣ်ဆၢဘၣ်အိၣ်ကသံၣ် တကၠီၤတကၠီၤလီၤ. တကးဒံးဘၣ် ကစၢ်သးဘါထုကဖၣ်လၢနကမၤဘျါက့ၤတၢ်ဆူးတၢ်ဆါ ဒီးတကးဒံးဘၣ် ကစၢ်သးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးညါအဲၣ်ထူ ညါမဲာ်ယၢၢ် တကးဒံးဘၣ် ညါစူၤလၢဟဲမိၢ် ညါထူမိၢ်သ့ၣ်တဖၣ် အိၣ်ဒီးစံးဆၢသူၣ်ဆၢသွံၣ်ထီၣ်တၢ်ဆူးတၢ်ဆါ တနီၤနလိအါနဲအိၣ်ဝဲဒၣ်စ့ၢ်ကီး စံးဘၣ် Caroline မိၢ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ဧၢ ဟ့ၣ်က့ၤအီၤတၢ်ဂံၢ်တၢ်ဘါ ကအိၣ်ဆူၣ်ချ့လၢတၢ်လဲၤထီၣ်က့ၤလီၤ တၢ်ကူၣ်လီၤဖးလီၤ တၢ်ဖံးတၢ်မၤ စံးဘၣ် Mary ဖိမိၢ်လၢအိၣ်ဒီးစံးဆၢသူၣ်ဆၢ ဘါထုကဖၣ် ကစၢ်ကမၤဘျါက့ၤအီၤ စံးဘၣ်ကပှဲၤခွါန့ၢ်ရူ အိၣ်စ့ၢ်ကီးဒီးစံးဆၢသူၣ်ဆၢ တကးဒံးဘၣ် တံၤသးဝါ ဒီမါဝၤခံဂၤလၢကအိၣ်ဆူၣ်ချ့ တကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒ် တံၤလၢ်ထုကဖၣ် ဒီမါဝၤခံဂၤလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ မိၢ်ထူထူ ဒီမါဝၤခံဂၤလၢအိၣ်ဒီးစံးဆၢသူၣ်ဆၢ ကစၢ်ကမၤဘျါက့ၤန့ၣ်တက့ၢ်. ပအိၣ်ဒီးမၤလ့ၣ်ပတံၤညါစၢ်ယွၤအဲၣ် မၤကဘျၣ်ဖဲသ့ၣ်တဖၣ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ တကးဒံးဘၣ် ယွၤပကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်ဒီးစံးဆၢသူၣ်ဆၢသွံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ် မၤတံာ်တာ်အီၤတဘျုးဒံးတဘျီ ပှဲၤခွါကိၣ်ၡ့ၣ်ကံ အဝဲဒ်ကစၢ်ကဘၣ်ကတီၤက့ၤသးလီၤ. ပထံၣ်ဘၣ်လၢဃဲၤလီၤဖးဒိၣ်ညါအဃိ ကစၢ်နကဆိၣ်ဂ့ၤအီၤ, ဒီးတကးဒံးဘၣ်ကစၢ်ဧၢ အါတက့ၢ်ဒ်သူၣ်က့သးပှၢ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ သရၣ်သမါသ့ၣ်တဖၣ် ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါလၢစံးဆၢသူၣ်ဆၢလီၤ. ဘါထုကဖၣ်ကစၢ်ကမၤဘျါက့ၤဖံမ့ၢ်ရံၣ် ဘါသကိးတၢ်ဒီးပှၤ နကမၤဘျါက့ၤစံးဆၢသူၣ်ဆၢ တကးဒံးဘၣ် ကစၢ်သးဝံၣ်တံၤတဝါလ့ပၢ် နကဆိၣ်ဂ့ၤအီၤ, ဒီးဝဲၢ်မုၣ်မှ့ထူ ဘါသကိးတၢ်ဒီးပှၤအဝၤ ကစၢ်သးအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ အိၣ်ဒီးယံာ်ဖ့တၢ်ဆူးတၢ်ဆါလၢမၤတံာ်တာ် ဘါထုကဖၣ်ကစၢ်ကမၤဘျါက့ၤခဲလၢာ်ခဲဆ့လၢပှၤနစၢ်ဖိယ့ၣ်ၡူးခရံာ်မံၤ ဒီးဝဲၢ်သးမုာ်အမိၢ် နကဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်ဆၢကတီၢ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ လၢအိၣ်ဒီးတၢ်ဆူးတၢ်ဆါတၢ်မၤတံာ်တာ်သ့ၣ်တဖၣ်ခဲလၢာ် တနံၤအံၤ ပမ့ၢ်တသ့ၣ်ညါအဝဲသ့ၣ်လၢအမံၤဘၣ်ဆၣ် ကစၢ်ဧၢ ပှၤလၢအနာ်နၤအဂီၢ် နမ့ၢ်ကစၢ်တဂၤလၢမၤဘျါက့ၤတၢ် တၢ်တသ့တအိၣ်ဘၣ်ဒီးတၢ်နာ်ဘၣ်အဃိန့ၣ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပနၢ်ဟူဘၣ်လၢဖိသးစၢ်တနီၤ လၢကစၢ်သးလူၤဘၣ်အသး ဒီးအိၣ်ဒီးတံၤသကိးသ့ၣ်တဖၣ်လၢအတပူၤကျဲလၢအဘၣ်ဘၣ်အဃိ ဖိသးစၢ်တနီၤသးစၢ်စၢ်ဖိလီၤ ဘၣ်ဆၣ်ဘၣ်အိၣ်လၢရူ ဘၣ်အိၣ်လၢဃိာ်သ့ၣ်တဖၣ် ဒီးတနီၤနီၤကစၢ်သးဘိယွၤဧၢ တၢ်တပာ်လီၤဒံးတၢ်ကလုၢ်ဘၣ် ဘၣ်ဆၣ်ပနာ်လၢတၢ်ခဲလၢာ်ကဘၣ်လီၤဘၣ်စးသး ဒီးအဒိၣ်ကတၢၢ်သုတတူၢ်ဘၣ်စ့ၢ်ကီးတၢ်ယံာ်ထၢထၢတဂ့ၤ ဘါထုကဖၣ်လီၤ. ပအိၣ်ဒီးသူၣ်စၢ်သးဘီၣ်အါမးလၢကဘၣ်အိၣ်မူဒီးကဲထီၣ်ခိၣ်နၢ်သ့ၣ်တဖၣ် ဘၣ်ဆၣ်ပထံၣ်ဘၣ်လၢအဝဲသ့ၣ်အိၣ်မူ လၢတၢ်အီၣ်တၢ်အီတၢ်စၢဃာ်ဒီးပကွၢ်ပလီပသးကညီၤလီၤ. နကွၢ်န့ၣ်အိၣ်ဒၣ်အဃံဒီးအဘ့ၣ်လီၤ. ဘၣ်ဆၣ်တအိၣ်ဘၣ်အိၣ်တသ့ဘၣ် နတဒိဒီးကနီၣ်ဒီးကစၢ်သးဘိယွၤဧၢ မ့ၢ်တၢ်သ့ၣ်တဖၣ်လၢတနံၤအံၤဘၣ်ဘါထုကဖၣ်ဆူၣ်ထီၣ် လၢပတၢ်စိကမီၤအံၤကဘၣ်ဆူၣ်န့ၢ်ဒံးတၢ်စိတၢ်ကမီၤလၢအိၣ်လၢသ့ၣ်အပူၤလီၤ. ဃိဆိၣ်ဘၣ်သူၣ်စၢ်သးဘီၣ်လၢအိၣ်ဒီးတၢ်အီၣ်တၢ်အီတၢ်မၤတံာ်တာ်မုၢ်တနံၤ ကစၢ်သးဘိယွၤဧၢ ဒ်ပှၤမၤဝဲဒၣ် အမိုက်ကင်းစုံအသိးန့ၣ် ပဝဲစ့ၢ်ကီးပကဘၣ်မၤဝဲဒၣ်လၢခရံာ်တၢ်အိၣ်ဖှိၣ်ပူၤ ခရံာ်တၢ်အိၣ်ဖှိၣ် ဟံၣ်ဖိဃီဖိသ့ၣ်တဖၣ်အပူၤ အယဲၢ်ကင်းစုံ ဃိကစၢ်သးဘိယွၤဧၢ မ့ၢ်တၢ်တခါလၢကဘၣ်ကစၢ်ယွၤအသးဒိၣ်နီၢ်မးလီၤ. အဂ့ၢ်ဒ်လဲၣ် ကစၢ်သးဘိယွၤ တမ့ၢ်တၢ်လၢအမၤထီၣ်ထီတၢ်ဘၣ် ဘၣ်ဆၣ်တၢ်အိၣ်ဖှိၣ်ကိးဖုဒဲး နညိၣ်နစုတလိၣ်ဘၣ်အဃိ ကစၢ်ဧၢ တနံၤအံၤ နကဆိၣ်ဂ့ၤဒီးမၤစၢၤဘၣ်ပှၤလၢအိၣ်ဒၣ်အီၣ်တၢ်သ့ၣ်တဖၣ် လၢကဲထီၣ်တၢ်ကီတၢ်ခဲ မၤတမုာ်ဟံၣ်ဃီသ့ၣ်တဖၣ် ဒီးအ့ၣ်လိာ်တိလိာ်သးသ့ၣ်တဖၣ်အံၤ တၢ်သ့ၣ်တဖၣ်အံၤကဟါမၢ်ကွံာ် လၢတနံၤအံၤဒူၣ်ဖိထၢဖိလၢခရံာ်ဖိအံၤဖိဃီဖိဒူၣ်ထၢကသ့အီၤ မၤစၢၤဘၣ်န့ၣ်တက့ၢ်. ကစၢ်ဧၢ အဒိၣ်ကတၢၢ်ဒ်နဘၣ်ပၢတၢ်မးလီၤ. နမ့ၢ်တပၢတၢ် အဝဲသ့ၣ်မၤဝဲတနၢၤဘၣ်. အံၤမ့ၢ်ပတၢ်ဂံၢ်စၢ်ဘါစၢ်တခါလီၤ. အဃိကစၢ်ဧၢ လၢအသွံၣ်လၢအဝဲသ့ၣ်မူလၢသံၣ်မူလၢအသွံၣ်အပူၤန့ၣ် ခရံာ်အသွံၣ်ကမူက့ၤ အဝဲသ့ၣ်ဂဲၤဆၢထၢၣ်က့ၤလၢကစၢ်အဂီၢ်ကသ့တကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဖိတနီၤလၢအိၣ်ဒီး games တၢ်စၢဃာ်သ့ၣ်တဖၣ် ဒ့ၣ်ထီၣ်ကမၤယူၤ ကစၢ်ဘါထုကဖၣ်လၢအဝဲသ့ၣ်အဂီၢ် ဒီးတကးဒံးဘၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဖိတနီၤ ကစၢ်သးဘိယွၤဧၢ အိၣ်လၢတၢ်လဲၤတၢ်လၢကျဲတဘၣ်သ့ၣ်တဖၣ် ဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲး ဒီးကစၢ်ကမ့ၢ်က့ၤ ဟံၣ်ဒူၣ်ဃီထၢသ့ၣ်တဖၣ်လၢကစၢ်ယွၤပၢက့ၤတၢ်ကသ့, ဒီးအဒိၣ်ကတၢၢ်မိၢ်ပၢ်သ့ၣ်တဖၣ်ကသးခုဘၣ်စ့ၢ်ကီးလၢအဝဲသ့ၣ်တဖၣ်အဃိကသ့အီၤမၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတၢ်ဆီၣ်သနံးအါမံၤကျါန့ၣ်, ကစၢ်သးဘိယွၤဧၢ, ဘါထုကဖၣ် ပသရၣ်မုၣ်နၤၡ့မုၣ်အိၣ်ဒီးနလိသွ့ကၠီက့, ပဝဲၢ်ခွါကိၣ်အီဂစတံအိၣ်ဒီးနလိသွ့ကၠီက့, တကးဒံးဘၣ် ကစၢ်သရၣ်မုၣ်စၢ်လါမုၣ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်စီၤဖိဒါမိၢ် လၢအိၣ်ဒီးနလိသွ့, တကးဒံးဘၣ် ဆိၣ်ဂ့ၤဒီးမၤစၢၤသရၣ်ဟ့ၣ်သးမံၤပှၤပိာ်မုၣ်လၢအိၣ်ဒီးနလိသွ့ကၠီက့သ့ၣ်တဖၣ်အံၤ ကစၢ်ဘါထုကဖၣ်လၢကစၢ်သးဘိယွၤဧၢ, ကစၢ်ကမၤဘျါက့ၤဒီးကဟ့ၣ်က့ၤတၢ်ဂံၢ်တၢ်ဘါ သရၣ်မုၣ်ကၠံနစ့ၣ် ကစၢ်အပၢ်လၢကစၢ်သးဘိယွၤအိၣ်ဝဲဒၣ်ဒီးအသွံၣ်ကျိၤအံၤ ကစၢ်သးဘါထုကဖၣ်လၢကစၢ်ကမၤဘျါက့ၤ ဒီးမၤလဲၢ်ထီၣ်က့ၤတၢ်လၢအကြၢးအိၣ်ဒီးအီၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ်, ပကွၢ်ဒီးတၢ်သးကညီၤဆူနၤ ဒီးပသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢတၢ်ဆူးတၢ်ဆါမၤတံာ်တာ်အီၤ လၢသးပှၢ်ဆၢကတီၢ်ကံဘီ, ကစၢ်ဘါထုကဖၣ်လၢကစၢ်ကမၤဘျါက့ၤသရၣ်မုၣ်ဒါဒၣ်လဲာ် ကစၢ်သးဝဲဒၣ်အိၣ်ဒီးကံဘီ တၢ်ဆူးတၢ်ဆါတဆံးတက့ၢ် ကစၢ်ကမၤဘျါက့ၤ ဆူဆၢကီၢ်ဆၢလၢဆါ ကစၢ်ကမၤဘျါက့ၤ ဆိၣ်ဖိမုၣ်သ့ၣ်တၢ်စှုၤ အဝဲဒၣ်အိၣ်ဒီးယံာ်ပျါလံ ပနာ်ဘါထုကဖၣ်လၢအဂီၢ်လီၤ. ဘၣ်လဲၤပျးသးထီဘိလီၤအဃိ တနံၤအံၤပပျးအီၤလၢကစၢ်ယွၤဒီးကစၢ်ကမၤဘျါက့ၤအီၤဒီးကကဲထီၣ်က့ၤဝဲဒၣ် သ့ၣ်တၢ်စှုၤလၢကစၢ်အလၤကပီၤအိၣ်ဖျါထီၣ် ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပအိၣ်ဒီးပဒီပုၢ်ဒီပဖိမုၣ်လၢမ့ၢ်နီၢ်စၢ်ယဲၢ် အဝဲစ့ၢ်ကီးအိၣ်ဒီးယံာ်ပျါလံပနာ်လီၤ. ဘၣ်ဆၣ်ဝဲဒၣ်အတၢ်ခီၣ်ထံးလီၤ အိၣ်ကသံၣ်ဒီးကစၢ်ကမၤဘျါက့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ်လၢကစၢ်သးဘိယွၤအိၣ်ဒီး လံပနာ်တၢ်ဆူးတၢ်ဆါမ့ၢ်ဂ့ၤ တနီၤသွံလံပနာ် ပဒီပုၢ်ဝဲၢ်မုၢ်ရိစံသ့ သရၣ်အံၣ်စဲဝါ တကးပဒီပုၢ် ကစၢ်သးဘိနကဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးသဒါထူလၢအဝဲသ့ၣ်တဖၣ်အိၣ်ဒီးသွံလံပနာ် ဘါထုကဖၣ်လၢကစၢ်ကမၤဘျါက့ၤဒီးကစၢ်ကဟ့ၣ်က့ၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးပဒီပုၢ်ဝဲၢ်မနံၤဒိၣ် လၢအဝဲဒၣ်အိၣ်တၢ်ဘှံးသးဒီးအနလိကံအဃိ ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး ဟဲကူစါဘျါသးယံာ်လံ နကဆိၣ်ဂ့ၤအီၤ နကမၤဘျါက့ၤတၢ်ဆူးတၢ်ဆါအိၣ်ဒီးဖိဆံးသ့ၣ်တဖၣ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် ထံၣ်ဘၣ်စ့ၢ်ကီးဖိဆံးသ့ၣ်တဖၣ် အက့ကစၢ်သးနအံးထံယွၤဒီးတၢ်ဆါသ့ၣ်တဖၣ်ဒ်တမျိုးဝံၤတမျိုးလီၤ. ကစၢ်တနီၤမဲာ်ချံဆါ ဘါထုကဖၣ်လၢကစၢ်ကမၤဘျါက့ၤ ဒီးကဟ့ၣ်က့ၤအဝဲသ့ၣ်တဖၣ်တၢ်ထူၣ်ဖျဲးအီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤပနၢ်ဟူလၢတၢ်လီၢ်တနီၤနီၤ COVID တၢ်ဆူးတၢ်ဆါက့ၤမိၢ်ကဲထီၣ်သးလီၤအဃိ ဘါထုကဖၣ်လၢပှၤနစၤရ့းဖိယ့ၣ်ၡူးခရံာ် ဒီတဒၢကွံာ်တၢ်ဆါတခါလၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်လီၤ. အဂ့ၢ်လၢကစၢ်ဧၢ, နမ့ၢ်ကစၢ်တဂၤလၢမၤဘျါက့ၤတၢ် ဒီးနမ့ၢ်ကစၢ်တဂၤလၢသူၣ်အိၣ်သးအိၣ်တၢ် လၢကစၢ်ပဖိလံၤသ့ၣ်တဖၣ် သန့ၤသးလၢနၤ ကစၢ်သးဝဲယွၤအလၤကပီၤအိၣ်ဖျါထီၣ်ထီဘိန့ၣ်လီၤ. နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်အမဲာ်ညါ ဒီးစီၤသရၣ်မူၡံအါ ပုၢ်ဒ့မုၣ်ခုၣ်မုၣ်ဖီ တကးဒံးဘၣ်ကစၢ်သးဘိယွၤဧၢ သရၣ်ပဒီပုၢ်ဝဲၢ်မုၣ်စိစိ တကးဒံးဘၣ်ပဒီပုၢ်ဝဲၢ်ဖီထူဝါ ဒီးလၢပကၠိကြၢးပဒီပုၢ်ဝဲၢ်တဂၤလၢအိၣ်ဒီးဟုသး ဒီးတကးဒံးဘၣ်ယွၤပကစၢ်ဧၢ, နကဆိၣ်ဂ့ၤမၤစၢၤကစၢ်ဖိမုၣ်ဖိခွါလၢအိၣ်ဒီးဟုသးသ့ၣ်တဖၣ် ဒူၣ်ဖိထၢဖိသ့ၣ်တဖၣ်အံၤ တုၤဆၢကတီၢ်ဘၣ်ကဆံးစၢ်ဂ့ၤ ဘၣ်ဘၣ်ဒီးကစၢ်ကတဲာ်ကတီၤန့ၢ်တၢ်ဆိၣ်ဂ့ၤ ဒီးတကးဒံးဘၣ်ပအိၣ်ဒီးပဒီပုၢ်ဝဲၢ်မုၣ်ဆၢခု ကစၢ်သးဝဲနကဟ့ၣ်အီၤတၢ်ဂံၢ်တၢ်ဘါ ဒီးတကးဒံးဘၣ်တခွါမုၣ်လၢမုၢ်နီၢ်မုၢ်မုၢ်အကၠီအကၠိညါတခါအံၤဟးထီၣ်က့ၤကန့ၢ် ဒီးအဝဲဒီးဖိဖိစ့ၢ်ကီးနကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ တကးဒီးပဒီပုၢ်ဝဲၢ်မုၣ်နိၣ်ရ့ဘါသကိးတၢ်ဒီးပှၤလီၤ လၢဒၢလီၢ်ပူၤအိၣ်ဒီးယံာ်အ့ၣ်သ့ၣ်တဖၣ် ဘါထုကဖၣ်ကစၢ်ကမၤဘျါက့ၤ ဆိၣ်မၤတၢ်မၤလၤပှဲၤမူ လၢအဝဲဒၣ်အပူၤစ့ၢ်ကီးအိၣ်ဒီးယံာ်အ့ၣ်သ့ၣ်တဖၣ် ဘါထုကဖၣ်ကစၢ်ကမၤဘျါက့ၤခဲလၢာ်ခဲဆ့လၢပှၤနစၤရ့းဖိယ့ၣ်ၡူးခရံာ်အမံၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ်လၢနခရံာ်တၢ်အိၣ်ဖှိၣ်တဖုအဂီၢ်လီၤ. ကစၢ်သးဘိယွၤဧၢ, ပဝဲသ့ၣ်တဖၣ် ပတမ့ၢ်တၢ်နီတမံၤဘၣ် ပအိၣ်ဒၣ်လၢတၢ်အသနၢၣ်ဖိလီၤ. ဘၣ်ဆၣ်ကစၢ်ဧၢ, တနံၤအံၤပအိၣ်လၢကစၢ်ယွၤအပူၤမုာ်ဒိၣ်မး လၢကစၢ်ယွၤပၢနုာ်လီၤအကလုၢ်ကထါလၢပဒီပုၢ်ဝဲၢ်တဂၤဘၣ်တဂၤလၢမၤသကိးတၢ်, ဒီးပနၢ်ဟူဘၣ်ကစၢ်အကလုၢ်ကထါအဃိန့ၣ် ကစၢ်သးအိၣ်ခရံာ်တၢ်အိၣ်ဖှိၣ်တဖုအံၤ ကစၢ်ဧၢ, မ်ယွၤအလၤကပီၤကအိၣ်ဖျါထီၣ် ခိၣ်နၢ်တဂၤဘၣ်တဂၤကအိၣ်ဒီးတၢ်ဆီၣ်လီၤသး, ကစၢ်ဧၢ, အဒိၣ်တၢ်လၢယွၤအလၤကပီၤန့ၣ် ပှၤထံၣ်မ့ၢ်ဂ့ၤ ပှၤတထံၣ်မ့ၢ်ဂ့ၤ ပကမၤအဂ့ၤကတၢၢ်, ဒီးတကးဒံးဘၣ် နကဆိၣ်ဂ့ၤဘၣ်စ့ၢ်ကီးဒံး ကစၢ်အကလုၢ်ကထါလၢဘၣ်တၢ်ရၤလီၤသ့ၣ်တဖၣ်စ့ၢ်ကီးဒံး ကစၢ်အကလုၢ်ကထါ ယကလုၢ်ကထါမ့ၢ်ရၤဟီၣ်ခိၣ်ဒီဘ့ၣ် မၤဟီၣ်ခိၣ်ဆိကတၢၢ်အဃိန့ၣ် ကစၢ်ဧၢ, ပနာ်လၢမ့ၢ်ဒၣ်ကစၢ်အတၢ်ရဲၣ်တၢ်ကျဲၤလီၤ. ကစၢ်ကလုၢ်ကထါလၢသီၣ်ထီၣ်သ့ၣ်တဖၣ် ကမ့ၢ်တၢ်လၢအီၣ်ဂီၤပှၤကိးဂၤဒဲးအသးသမူဒီးဒိၣ်ကတၢၢ် ကစၢ်ဧၢ, ပကမ့ၢ်ဖိသ့ၣ်တဖၣ် လၢကစၢ်ယွၤသးခုဘၣ်လၢပအိၣ်ဒီးသးသမူအါမးလၢပက့ၤစိာ်ဘၣ်ဆူကစၢ်အအိၣ်ကသ့အီၤ မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢပဒီပုၢ်ဝဲၢ်ပှၤမၤသကိးတၢ်ကိးဂၤဒဲး စးလၢအဒိၣ်ကတၢၢ် သးပှၢ်ကတၢၢ် ဒီးအသးစၢ်ကတၢၢ် တုၤလၢအဖိသၣ်ဒီးပှၤမၤသကိးတၢ်ကိးဂၤဒဲးလၢသနၢၣ်ကိးဒဲး နကဆိၣ်ဂ့ၤအီၤဒီးဒိၣ်ကတၢၢ် ယွၤအလၤကပီၤကအိၣ်ဖျါထီၣ်က့ၤ ပှၤထံၣ်လီၤမ့ၢ် ပှၤတထံၣ်လီၤမ့ၢ် ပကမၤအဂ့ၤကတၢၢ်, ဒီးကစၢ်ဧၢ နကမၤဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါလၢမၤသကိးတၢ်ဒီးပှၤတနီၤလၢဆံဆဲၣ်ပူ နကဆိၣ်ဂ့ၤဝဲသ့ၣ်ကိးဒံနီၢ်ဂၤဒဲး, တနီၤလၢတၢ်သးဆူသ့ၣ်တဖၣ် နကဆိၣ်ဂ့ၤဝဲသ့ၣ်, တနီၤလါလဲဆူတၢ်ဒၣ်လဲာ်အိၣ်လီၤ, ဆိၣ်ဂ့ၤဝဲသ့ၣ်တဖၣ် ဒ်သိးကဘၣ်ဘျုးဘၣ်ဆိၣ်ဂ့ၤအဂီၢ်န့ၣ်, ပထံၣ်ဘၣ်မ့ၢ်ပှၤလၢအမၤအူမၤတီၢ်တၢ်လီၤ. ဒီပုၢ်ဒီတၢ်ကရၢကရိ, ဒီပုၢ်ဒီခရံာ်တၢ်အိၣ်ဖှိၣ်သ့ၣ်တဖၣ် ဒီးပဒီပုၢ်ဝဲၢ်သ့ၣ်တဖၣ်လၢသ့ၣ်ညါပဒီပုၢ်ဝဲၢ်လၢအအိၣ်ကဒုသ့ၣ်တဖၣ် ဒီးမၤဘူၣ်မၤတီၢ် စ့ဒီးတၢ်ဆၣ်တၢ်လၢအလိၣ်သ့ၣ်တဖၣ်အဃိ ပသးခုဒိၣ်မးလီၤ. ကစၢ်သးမ့ၢ်ဒၣ်ကစၢ်အလုၢ်အီၣ်ကစၢ်ဖိမုၣ်ဖိခွါသ့ၣ်တဖၣ် ခီဖျိလၢပှၤမၤသကိးတၢ်သ့ၣ်တဖၣ်လီၤ. အဃိနကဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲး, တကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒူၣ်ဖိထၢဖိသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ, ကစၢ်သးဘိယွၤ ပစံးဘျုးနၤဒိၣ်မး, မ့တမ့ၢ်လၢကစၢ်သးဘိယွၤ ပမၤတၢ်မနုၤမးတသ့ဘၣ်အဃိ ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပတၢ်အိၣ်လၢကစၢ်အမဲာ်ညါ, မ့ၢ်ဖိသ့ၣ်တဖၣ်လၢဒိးပၢဒိးဆှၢသးလၢနၤဒီးယွၤအလၤကပီၤကအိၣ်ဖျါဒီး ကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ စံးဘျုးနၤလၢတၢ်ခဲလၢာ်အဃိန့ၣ်လီၤ. ကစၢ်ဧၢ ပဒီးတၢ်မၢလီၤသ့ၣ်တဖၣ်ဒီး က့ၤလဲၤတသ့ဘၣ်, ဘၣ်ဆၣ်အဝဲသ့ၣ်ဟဲက့ၤလၢပှ့ၤယွၤအလၤကပီၤကအိၣ်ဖျါဒီး ဒီးပအိၣ်လၢကၠိကရၢၢ်ပူၤသရၣ်သရၣ်မုၣ်သ့ၣ်တဖၣ် ပဒီပုၢ်ဝဲၢ်သ့ၣ်တဖၣ် ကစၢ်တၢ်ဘၣ်ထွဲလိာ်သးအမ့ၢ်ယွၤအလၤကပီၤကအိၣ်ဖျါဒီး အဒိၣ်ဒီးပဝဲသ့ၣ်တဖၣ်ဟဲ ဒီးဟးထီၣ်ကမၤန့ၢ်ကစၢ်ကိးဂၤဒဲးကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးပတၢ်ရဲၣ်တၢ်ကျဲၤဒီတနွံညါအံၤ ဘါထုကဖၣ်လၢကစၢ်ပှၤလၢအမၤသကိးတၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. တကးဒံးဘၣ် ပဆၢဂ့ၤဆၢဝါကရူၢ်ခိၣ်နၢ် ကီၢ်ခိၣ်ကီၢ်နၢ် ခွ့ၡၢၣ်ခိၣ်နၢ် ဒီး MBC MCC ခိၣ်နၢ်သ့ၣ်တဖၣ်ကိးဂၤဒဲး လၢမၤသကိးဘၣ်ကစၢ်ယွၤတၢ်ဖံးတၢ်မၤ ဒီးအဒိၣ်ကတၢၢ် ကစၢ်သးဘိယွၤ တနံၤညါအံၤ ပစံးဘျုးနၤဒိၣ်မး 18 သီ ပအိၣ်စ့ၢ်ကီး ဂိုဏ်းပေါင်းစုံခရစ်ယာန်အိမ်တော် တၢ်ဟဲရ့လိာ်မုာ်လိာ်စ့ၢ်ကီး ဘါထုကဖၣ်အးလီၤဆူ တၢ်ခဲလၢာ်ဆူနၤန့ၣ်လီၤ. ကစၢ်သးဘိယွၤဧၢ, ဃ့သကွံာ်ညါထီၣ်တၢ် ဒီးကွၢ်ထီၣ်တၢ်သးကညီၤဆူနၤ လၢကစၢ်အအိၣ်အံၤန့ၣ် ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢ လိၣ်ဝဲဒၣ်ကစၢ်တၢ်မၤဘျါက့ၤဒီးကစၢ်တၢ်ကဟုကယာ်သ့ၣ်တဖၣ် ကိးဝဲဒၣ်အါမးလၢပတသ့ၣ်ညါလီၤ. ဘၣ်ဆၣ်ပသ့ၣ်ညါလၢပသိၣ်ကျါအိၣ်ဝဲဒၣ် အဃိနကဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, ပအိၣ်ဒီးဖိဆံးသ့ၣ်တဖၣ်လၢအိၣ်ဒီးတၢ်မၤလိမၤဒိးဘၣ် မၤလိမၤဒိးဘၣ်တၢ်အသိးန့ၣ် ပအိၣ်ဒီးဖိတနီၤလၢတမၤလိမၤဒိးဘၣ်တၢ်ဒီးဘၣ်အိၣ်လၢသ့ၣ်ခီၣ်ထံးဝၣ်ခီၣ်ထံးလၢတၢ်ဃ့ၢ်မှံဟးဖျိးအဆၢကတီၢ် ဘါထုကဖၣ်လၢအဝဲသ့ၣ်တဖၣ်အဂီၢ်န့ၣ်လီၤ. ကစၢ်ကတဲာ်ကတီၤန့ၢ်တၢ်ဆိၣ်ဂ့ၤကျဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပစံးဘျုးနၤဒိၣ်မးလၢကစၢ်သးဘိယွၤ မ့တမ့ၢ်လၢကစၢ်ယွၤ မ့တမ့ၢ်လၢကစၢ်အတၢ်ပၢတၢ်ဆှၢအဃိန့ၣ် တနံၤညါအံၤပဝဲသ့ၣ်တဖၣ် ကစၢ်သးဘိယွၤဧၢ, ပကအိၣ်လၢကစၢ်အမဲာ်ညါန့ၣ် တဘၣ်သံတဲလၢပကဃ့ဒၣ်အံၤ ပအိၣ်ဒၣ်လဲာ်တကြၢးဘၣ်. အဂ့ၢ်ဒ်လဲၣ် ကစၢ်ဧၢ, ပဂံၢ်စၢ်ဘါစၢ်ဒိၣ်မး လၢတြီဘၣ်ကစၢ်ယွၤတၢ်ဆိၣ်ဂ့ၤကျဲသ့ၣ်တဖၣ်အိၣ်အါမးန့ၣ်လီၤ. အဃိကစၢ်ဧၢ, ဃ့သကွံာ်ညါထီၣ်တၢ်ဒီးစံးဘျုးက့ၤနၤ, ဒီးကွၢ်ထီၣ်တၢ်သးကညီၤဆူနၤအံၤ လၢနတၢ်ဖံးတၢ်မၤအပူၤန့ၣ် ပသုတပာ်ထီၣ်ထီဘၣ်ပသးလၢပတၢ်မ့ၢ်တၢ်နီတမံၤတဂ့ၤ. တၢ်ထုကဖၣ်လၢဘါထုကဖၣ်က့ၤဒၣ်လဲာ် လၢထီၣ်ပှဲၤထီၣ်ဝဲဒၣ်န့ၣ် မ့ၢ်ဒၣ်လၢပှၤနစၤရ့းဖိယ့ၣ်ၡူးခရံာ်မူခိၣ် တၢ်လၤကပီၤခဲလၢာ်ဟဲလၢကစၢ်, မ့ၢ်ကစၢ်တၢ်ကြၢးဒီးတၢ်လၤကပီၤန့ၣ် ပဟ့ၣ်တၢ်လၤကပီၤခဲလၢာ်လၢကစၢ်ကမၤတၢ်မျးကယၤပှဲၤပှဲၤန့ၣ်လီၤ. ကစၢ်သးဘိယွၤဧၢ, ဃ့သကွံာ်ညါထီၣ်တၢ်ဒီးကွၢ်ထီၣ်တၢ်သးကညီၤဆူနၤ, ပတမ့ၢ်ပှၤလၢပှဲၤသ့ၣ်တဖၣ်ဘၣ်. ကစၢ်ဒုးလၢထီၣ်ပှဲၤထီၣ်က့ၤကစၢ်ဖိမုၣ်ဖိခွါသ့ၣ်တဖၣ်, ဒီးတနံၤအံၤပဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအံၤ, တၢ်တလၢတပှဲၤတၢ်တစီတဆှံသ့ၣ်တဖၣ်မ့ၢ်အိၣ်ဒီးပှၤဒၣ်ကယဲၢ်. ကစၢ်ဧၢ, နမ့ၢ်ကစၢ်တဂၤလၢတကွၢ်ပှၤဒ်ပတၢ်မ့ၢ်တၢ်ဘၣ်, ကွၢ်ပှၤဒ်ကစၢ်တၢ်မ့ၢ်တၢ်ခီဖျိလၢခရံာ်အဃိ ပကလီၤအဲၣ်လၢကစၢ်ယွၤအမဲာ်ညါ, ဒီးကစၢ်ယွၤဧၢ, တၢ်ဃ့သကွံာ်ညါသ့ၣ်တဖၣ်လၢမ့ၢ်တတုၤထီၣ်ထီၣ်ဘးကစၢ်ယွၤအနီၣ်ထိးန့ၣ် ဒုးလၢထီၣ်ပှဲၤထီၣ်န့ၢ်က့ၤပှၤ, ဒီးကစၢ်ဧၢ, နမ့ၢ်ပၢ်လၢအဃ့တၢ်လၢပဂီၢ်အဃိန့ၣ်, တၢ်လၢအလိၣ်ဒီးထံကီၢ်တဘ့ၣ်, တၢ်လၢအလိၣ်ဒီးဟံၣ်ဒူၣ်ဃီထၢဒီးကစၢ်ဖိမုၣ်ဖိခွါလၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲးအံၤန့ၣ်, ဃ့သကွံာ်ညါထီၣ်တၢ်, ဒီးထိၣ်ကဆှၣ်လီၤပသးကစၢ်မဲာ်ညါ ခီဖျိလၢကစၢ်အိၣ်ဒီးတၢ်အဲၣ်လီၤ. သုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်အဃိန့ၣ် ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤ ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်လၢယွၤအလၤကပီၤခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမံၤန့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢအကျဲစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါန့ၣ်တက့ၢ်. ပျၢ်လၢပကမၣ် ဒ်ပျၢ်ပှၤကမၣ်အိၣ်ဒီးပှၤအသိးတက့ၢ်. သုတဒုးလဲၢ်နပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ဆၢကွံာ်လၢပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, မ်မုၢ်ဒီးရစိတၢ်ကမီၤ, ဒီးတလးတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်လီၤ. အၤမ့ၣ်. ဆူနၤပသးခုချ့ထီၣ်မ့ၢ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤ တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ လၢဒိးန့ၢ်ယိာ်န့ၢ်တၢ်လၢပစံးတဲသ့အံၤ, ကလီၤကဒုဘၣ်လၢတနံၤအံၤကစၢ်ဖိမုၣ်ဖိခွါလၢ ထိၣ်ကဆှၣ်လီၤအသး ဒီးစးထီၣ်မုၢ်တနံၤအံၤလၢကစၢ်ကိးဂၤဒဲးအလိၤ, ဒီပုၢ်ဝဲၢ်တနီၤလၢကစၢ်လဲၤတ့ၢ်တၢ်ဒီး ဒီတနံၤဒီးအးလီၤက့ၤအမုၢ်ဟါ လၢကစၢ်စုပူၤကိးဂၤဒဲးအလိၤ, ဃုာ်ဒီးကစၢ်ဖိမုၣ်ဖိခွါလၢတနံၤညါအံၤ ဘူၣ်ထီၣ်ဘါထီၣ်ယွၤဒီးဟံးန့ၢ်သးတၢ်ဂံၢ်တၢ်ဘါလၢကလဲၤသကိးတၢ်ဆူညါ ဒူၣ်ဖိထၢဖိသ့ၣ်တဖၣ်အပူၤ, ကစၢ်ဖိမုၣ်ဖိခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်, လၢအိၣ်ဒီးတၢ်လဲၤတၢ်က့ၤသ့ၣ်တဖၣ်, အဒိၣ်ကတၢၢ်ကစၢ်ဖိမုၣ်ဖိခွါလၢ အိၣ်လၢကစၢ်မဲာ်ညါဒီးဘူၣ်ထီၣ်ဘါထီၣ်ယွၤလၢသရိာ်စိမိပူၤ Zoom meeting, Facebook Live Stream, YouTube, ဒီးထံကီၢ်တဘ့ၣ်အံၤ ဒီးဒိၣ်ဒီးဖိလံၤသ့ၣ်တဖၣ် လၢဘၣ်ဆူးဘၣ်ဆါကိးဒံနီၢ်ဂၤဒဲးအလိၤ, ဒီးမၤတံၤမၤသကိးကိးဒံနီၢ်ဂၤဒဲးအလိၤ အဒိၣ်ကတၢၢ် ကစၢ်သးဘိယွၤတၢ်လၢတၢ်ပှဲၤကလီၤဘၣ်လၢတနံၤအံၤကစၢ်ဖိ လၢတီခိၣ်ရိၣ်မဲဒီးဆှၢပှၤလၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၢ်ဒံးထံအသိးကလဲၤဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ထူးတီၤတီၤန့ၣ်တက့ၢ်. ပထံၣ်လိာ်ပသးလၢကမၤက့ၤဟးကီးလုၢ်